စံးဘျုးကစၢ်ယွၤဒိၣ်မးလၢကစၢ်ယွၤဆိၣ်ဂ့ၤပှၤအဃိန့ၣ်လီၤ. အါန့ၢ်ဒိၣ်န့ၢ်န့ၣ် ပဒီပုၢ်ဒီဝဲၢ်လၢအိၣ်လၢထံဂၤကီၢ်ဂၤမ့ၢ်ဂ့ၤ, လၢတၢ်လီၢ်ဖဲအံၤ, ဒီးတၢ်လီၢ်တတီၤဘၣ်တတီၤမ့ၢ်ဂ့ၤ, လၢသးတဖျၢၣ်ဃီန့ၣ် ယဆၢဂ့ၤဆၢဝါဘၣ်စ့ၢ်ကီးသုကိးဂၤဒဲးလၢဂီၤလၢအဂ့ၤန့ၣ်လီၤ. အဆိန့ၣ် ပကနၢ်ဟူဘၣ်စ့ၢ်ကီး တၢ်ဒ့ဆှၢနုာ်လၢပဖိပလံၤစၢၤသွဲၣ်သီဖိသ့ၣ်တဖၣ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်စ့ၢ်ကီးပဖိပလံၤ စၢၤသွဲၣ်သီဖိသ့ၣ်တဖၣ် ဒီးသရၣ်သရၣ်မုၣ်လၢထုးစုနဲၣ်ကျဲအီၤကိးဒံနီၢ်ဂၤဒဲးန့ၣ်လီၤ. အခဲအံၤ ပကဖးထီၣ်လံာ်စီဆှံတဆၢ ဒီးပကအိးထီၣ်တၢ်ဘါလၢတၢ်ထုကဖၣ်န့ၣ်လီၤ. ဟ့ၣ်ယွၤလၢတၢ်လၤကပီၤကြၢးဒီးအမံၤ, ဘါထီၣ်ယွၤလၢတၢ်စီဆှံအဃံအလၤန့ၣ်တက့ၢ်. ယကစံးထီၣ်ပတြၢၤနၤကိးမုၢ်နံၤမုၢ်နၤဒဲး, ဒီးယကသးဝံၣ်နမံၤလီၤစိၤလီၤထီလီၤ. ပဃ့ဘါထုကဖၣ်. ပၢ်သးဘိစီဆှံယွၤဧၢ, ပစံးဘျုးနၤဒိၣ်မးလၢနဆိၣ်ဂ့ၤပှၤ, နဟ့ၣ်ပှၤတၢ်ခွဲးတၢ်ယာ် ဒီးနပၢဆှၢကဟုကယာ်စ့ၢ်ကီးပဝဲသ့ၣ်တဖၣ် တဂၤလၢပလီၢ်ပကျဲပသနၢၣ်ဒၣ်ဝဲအဃိ တၢ်ဘျုးဒိၣ်မးန့ၣ်လီၤ. အဒိၣ်အအါလၢဂီၤထၢၣ်သၢတၢ်ဘူၣ်တၢ်ဘါစ့ၢ်ကီး ကစၢ်ပၢပဝဲသ့ၣ်တဖၣ်, ဒီးပတၢ်ဘူၣ်တၢ်ဘါလဲၤအသးလၢအဂ့ၢ်ဝီအဃိ ပစံးဘျုးကစၢ်ယွၤဒိၣ်မး, ဒီးလၢဆၢကတီၢ်နၣ်ရံၣ်ဝဲအံၤစ့ၢ်ကီး ပအးလီၤဆိစ့ၢ်ကီး ပတၢ်ဘူၣ်တၢ်ဘါလၢကစၢ်အစုပူၤ, တၢ်ခဲလၢာ်ကလဲၤအသးလၢအဂ့ၢ်ဝီဂီၢ်မၤစၢၤဒီးဆိၣ်ဂ့ၤဘၣ်န့ၣ်တက့ၢ်. ဒီးပဝဲသ့ၣ်တဖၣ်လၢပတၢ်ပာ်ဖှိၣ်ထီၣ်ပသးလၢ သရိာ်စိမိအပူၤမ့ၢ်ဂ့ၤ, လၢဟံၣ်လၢဃီလၢတၢ်လီၢ်တတီၤဘၣ်တတီၤအပူၤမ့ၢ်ဂ့ၤ, ကစၢ်ဧၢ, ပတၢ်ပာ်ဖှိၣ်ထီၣ်ပသး ဒီးပတၢ်စံးဘျုးနၤ ဒီးမၤလၤကပီၤက့ၤနၤအံၤန့ၣ် ပသုတမ့ၢ်ပှၤသ့ၣ်တဖၣ်လၢမၤဝံၤတၢ်မံၤတဂ့ၤအဂီၢ်န့ၣ် မၤစၢၤဘၣ်ပှၤန့ၣ်တက့ၢ်. ပတၢ်ဘူၣ်ထီၣ်ဘါထီၣ်နၤအံၤ ကမ့ၢ်စ့ၢ်ကီးလၢသူၣ်လၢသး, ဒီးကမ့ၢ်စ့ၢ်ကီးတၢ်မ့ၢ်တၢ်တီနီၢ်နီၢ်ကန့ၢ်ကသ့အဂီၢ်န့ၣ် မၤစၢၤပှၤ, ဒီးကစၢ်ကဆိၣ်ဂ့ၤက့ၤ ပစဲးဖီကဟၣ်တၢ်ပီးတၢ်လီ မ့ၣ်အူဖးဆါလၢပကဘၣ်သူအီၤ လၢပတၢ်ဘူၣ်ထီၣ်ဘါထီၣ်တဘျီညါအံၤအပူၤစ့ၢ်ကီး, ကစၢ်ကဆိၣ်ဂ့ၤက့ၤတၢ်ခဲလၢာ် ကဘၣ်လီၢ်ဘၣ်စးအဂီၢ် ဒီးပဒီပုၢ်ဒီဝဲၢ်လၢဘါယွၤလၢ ကလံၤကျါကိးဒံနီၢ်ဂၤဒဲးသ့ၣ်တဖၣ်စ့ၢ်ကီးန့ၣ် ကနၢ်ဟူဘၣ်ကစၢ်ယွၤကလုၢ်ကထါလီၤတံၢ်လီၤဆဲးအဂီၢ်, ကစၢ်ဧၢ, ဆိၣ်ဒီးမၤစၢၤဘၣ်န့ၣ်တက့ၢ်. ဒီးကစၢ်ကဆိၣ်ဂ့ၤက့ၤပသရၣ်မုၣ်လၢကဟ့ၣ်ပှၤလၢတၢ်အုၣ်သး ဒီးတၢ်လဲၤခီဖျိသ့ၣ်တဖၣ်မ့ၢ်ဂ့ၤ, ကစၢ်ယွၤကဆိၣ်ဂ့ၤအီၤ, ဒီးဖံဖံသရၣ်မုၣ်လၢကဆှၢပှၤလၢတၢ်ထုကဖၣ်လၢပှဲၤမ့ၢ်ဂ့ၤ, ကစၢ်ကဆိၣ်ဂ့ၤအီၤ, ဒီးယွၤပှၤဂီၢ်မုၢ်ကိးဒံနီၢ်ဂၤဒဲးစ့ၢ်ကီး ကစၢ်ကပၢၤအီၤန့ၣ်တက့ၢ်. အိၣ်ဒီးပှၤလၢပတၢ်ဘူၣ်ထီၣ်ဘါထီၣ်တဘျီညါအံၤ, ဒီးဆိၣ်ဂ့ၤစ့ၢ်ကီးပတၢ်ဘူၣ်ထီၣ်ဘါထီၣ်အံၤန့ၣ်တက့ၢ်. ကွၢ်ကပၤန့ၢ်ပတၢ်ဂံၢ်စၢ် ဒီးတူၢ်လိာ်စ့ၢ်ကီးပှၤတက့ၢ်. လၢခရံာ်ကစၢ်မံၤပဃ့နၤ, ဒီးပဒိးအးလီၤတၢ်ခဲလၢာ်ဆူနၤန့ၣ်လီၤ ပၢ်ယွၤဧၢ, အၤမ့ၣ်. လၢပဝဲခဲလၢာ်အဂီၢ်န့ၣ် ပကဂဲၤဆၢထၢၣ်ဒီးသးဝံၣ်သကိး ထါသးဝံၣ်အသီန့ၣ် 257, ထါသးဝံၣ်အသီ 257, သးခုလၢစီၤပၤအတၢ်မၤ, သးခုလၢစီၤပၤအတၢ်မၤ, 257, အိၣ်ဝဲဒၣ်လွံၢ်ဆၢ, ပမ့ၢ်ထံၣ်ဒီးပကဝံသးစူၤဂဲၤဆၢထၢၣ်သးဝံၣ်ဘၣ်အီၤကိးဆၢဒဲး, ဒီးပဃ့ကညးစ့ၢ်ကီးလၢပနီၢ်ဟဲဆၢကဆှၢပှၤလၢတၢ်သူၣ်ဝံၣ်သးဆၢန့ၣ်လီၤ. ယသးခုလၢစီၤပၤအတၢ်မၤ စံးဘျုးဘၣ်ပဖံဖံလၢဆှၢပှၤလၢတၢ်ဒ့မ့ၢ်ဂ့ၤ, ဒီးပနီၢ်လၢဆှၢစ့ၢ်ကီးပှၤလၢတၢ်သူၣ်ဝံၣ်သးဆၢစ့ၢ်ကီးန့ၣ်လီၤ. အခဲအံၤ ယကဖးထီၣ်လံာ်စီဆှံတဒ့ဖိဒ်ပသရၣ်မုၣ်လၢကဟ့ၣ်ခီဟ့ၣ်နီၤပှၤလၢတၢ်အုၣ်သးဃုထၢပာ်ဝဲဒၣ်အသိးန့ၣ်လီၤ. ဖျါဖဲဖံလံးပံးအဆၢဒိၣ် 4 အဆၢဖိ 4, သးခုလၢကစၢ်အပူၤတဘိယူၢ်ဃီတက့ၢ်, ယစံးကဒီးသးခုတက့ၢ်. အခဲအံၤ ပကဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်မုၣ်ဖးဒိၣ် သရၣ်မုၣ်ဖီလီၤအဲၣ်အစုပူၤ လၢကဟ့ၣ်ပှၤလၢတၢ်အုၣ်သးန့ၣ်လီၤ. ဂီၤလၢအဂ့ၤကိးဂၤဒဲး, ကစၢ်ဆိၣ်ဂ့ၤသုကိးဂၤဒဲးတက့ၢ်. မုၢ်တဂီၤညါအံၤန့ၣ်ဒီး ယစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်ဒိၣ်အါအါလီၤ. ပသ့ၣ်ညါလၢကစၢ်ယွၤအဘျုးအဖှိၣ်သးတတုာ်ဘၣ်လၢပဂီၢ်သတးဒီး ပာ်မူဒံးပှၤ, ဒီးတနံၤညါအံၤန့ၣ်ဒီး ပဒိးန့ၢ်ဘၣ်ဒံး ပကတဲလဲၣ် တၢ်ခွဲးတၢ်ယာ်လၢလၢပှဲၤပှဲၤ ပအိၣ်ဒီးတၢ်ဂံၢ်တၢ်ဘါတၢ်ဆူၣ်ချ့, ဒီးပထံၣ်လိာ်ဘၣ်သကိးပသး, ဒီးပကအိၣ်ဘၣ်သကိးလၢယွၤအဂၢၢ်ပူၤဒ်သိးအံၤန့ၣ် မ့ၢ်တၢ်ဆိၣ်ဂ့ၤဖးဒိၣ်လၢကစၢ်ယွၤမၤဘၣ်ပှၤ. အဃိသတးဒီး ယစံးဘျုးက့ၤကစၢ်အဘျုးအဖှိၣ်လၢဘၣ်ပှၤအံၤတဒိၣ်ကလဲာ်န့ၣ်လီၤ. တဘျီခီန့ၣ်ဒီး ယစံးဘျုးဘၣ်က့ၤစ့ၢ်ကီး ပတၢ်ဖိသရၣ်သရၣ်ဒိၣ်လီၤ. အဝဲနီၢ်ကစၢ်ဒၣ်ဝဲန့ၣ် ထီဘိဒီးထီဘိန့ၣ် မ့ၢ်ဘၣ်တဲန့ၣ် ဒ်အဝဲဘၣ်ဆိၣ်ဂ့ၤအသိး အဝဲဟ့ၣ်စ့ၢ်ကီးယၤတၢ်ဆိၣ်ဂ့ၤ, ဟ့ၣ်ခွဲးဟ့ၣ်ယာ်ယၤဒ်သိးအံၤ, ဘၣ်ဆၣ်နာ်က့န့ၣ် အါတက့ၢ်အဝဲမံမၢအီၤယၤဒီး ယညဲအီၤ, ဘၣ်မနုၤလၢယညဲအီၤန့ၣ် တမ့ၢ်လၢယတပာ်လုၢ်ပာ်ပှ့ၤအီၤဘၣ်. နီၢ်နီၢ်န့ၣ် ယပာ်လုၢ်ပာ်ပှ့ၤအီၤဒိၣ်, ဒီးမ့ၢ်တဲဒ်သိး သရၣ်တဂၤန့ၣ် ယီၢ်ဖိတၢ် ကြောက်ချစ်ရိုသေ, ယပျံၤအီၤဒီးယပျံၤအီၤလီၤ, ယအဲၣ်အီၤဒီးယအဲၣ်အီၤလီၤ, ယပာ်ကဲအီၤဒီးယပာ်ကဲအီၤလီၤ. ဘၣ်မနုၤန့ၣ် ယသ့ၣ်ညါအဝဲအဂ့ၢ်, အဝဲဒ်အမ့ၢ် ပကတဲဒ်လဲၣ် ပခိၣ်ပနၢ် တၢ်ဖိသရၣ်ဒိၣ်တဂၤလၢ အဝဲပာ်စီဆှံတ့ၢ်သး ဒီးတဘျီခီန့ၣ်ဒီး အဝဲတနွံဘၣ်တနွံန့ၣ် အဲၣ်ဒိးဝဲဒၣ်လၢအဖိလံၤသ့ၣ်တဖၣ်န့ၣ် ကမၤန့ၢ်တၢ်လၢနီၢ်သးအဂ့ၤကတၢၢ်, ဒီးအဝဲနီၢ်ကစၢ်ဒၣ် ကျဲးစၢးဝဲအဂ့ၤကတၢၢ်ဒီးပာ်သူၣ်ပာ်သးဝဲဒီးကျဲၤန့ၢ်ဝဲဒၣ် န့ၣ် အဖိအလံၤသ့ၣ်တဖၣ်လၢလီၢ်ဘူးမ့ၢ်ဂ့ၤ လၢလီၢ်ယံၤမ့ၢ်ဂ့ၤလီၤ. တၢ်ဝဲန့ၣ်ယသ့ၣ်ညါ. အဃိသတးန့ၣ်ဒီး အဝဲတၢ်ထဲန့ၣ်ယဲယဖီၣ်တတုၤဘၣ်, ယဖီၣ်တတုၤဒီးဆိဒီး ယပျံၤအီၤဂီၢ်အဃိသတး ဒီးတယၤ အဝဲမံမၢယၤန့ၣ် ယတဲအီၤယမၤတဘၣ်ဘၣ်, အဝဲတဲနမၤဘၣ် ယမၤတဘၣ်ဘၣ်, ပညဲလီၤဂီၢ်ပသးဒ်န့ၣ်, ဒီးတဘျီတဘျီဒီး ညဲညဲယံၤဒီး ပဟဲတုၤအီၤဖဲအံၤ, ဒီးမုၢ်တဂီၤညါ ယစံးဘျုးအီၤဒိၣ်မးလၢအဝဲဟ့ၣ်ယၤ ပတဲလဲၣ်နီၤ တၢ်ဆၢကတီၢ်လၢယကအုၣ်ဘၣ်ယသး, ဒီးအန့ၣ်န့ၣ် ပက ဘီနီၤ ဒ်သိးဒီးပကတဲပျးလိာ်ပသး ပတၢ်ဂ့ၢ်တၢ်ကျိၤလၢကစၢ်ယွၤမၤဘၣ်ပှၤသ့ၣ်တဖၣ်, ဒီးအဝဲတဲဒၣ်နဘၣ်အုၣ်နသး ယတဲယမၤတဘၣ်ဘၣ်, ဒီးတဘျီလၢယက့ၤဆိကမိၣ်ကွၢ်, အလါ ဒီးမနီၤနီၤကီးဒီး ယမၤဒုးတဘၣ်ဘၣ်ဆၣ်နာ်က့ဒီး ယမ့ၢ်တအုၣ်သး ယမ့ၢ်တစံးဘျုးက့ၤကစၢ်ယွၤဒုးလီၤဂာ်လၢယမ့ၢ်မ့ၢ် ပှၤမၢဖးဒိၣ်တဂၤ, နီၢ်ကဒါကစၢ်ယွၤဆှၢတ့ၢ်ပှၤဆိၣ်ဂ့ၤတ့ၢ်ပသ့ပှၤန့ၣ် တမ့ၢ်ထဲယၤဘၣ်, ပဝဲတဂၤဘၣ်တဂၤဒုးဒီး ပသ့ၣ်ညါ ကိးဂၤဒဲးလီၤ. တနီၤနီၤဒုးဒီးပတဲတသ့ဘၣ်, နာ်က့ပတဂၤဒ်န့ၣ် ပသ့ၣ်ညါလၢလၢပှဲၤပှဲၤလီၤ. ကစၢ်ယွၤမၤဘၣ်ပှၤလၢတၢ်ဒိၣ်သ့ၣ်တဖၣ်, အဃိသတးဒီး မုၢ်တဂီၤညါအံၤန့ၣ်ဒီး ယစံးဘျုးက့ၤပသရၣ်ဒိၣ်, ဒီးတဘျီခီန့ၣ်ဒီး ယစံးဘျုးက့ၤကစၢ်ယွၤလၢပာ်မူဒံးယၤ, ဒီးဟ့ၣ်ယၤတၢ်ခွဲးတၢ်ယာ်ဒ်သိးအဃိန့ၣ်လီၤ. ဒီးမုၢ်တဂီၤညါအံၤန့ၣ် ယသးအိၣ် အုၣ်သးလၢတၢ်ဂ့ၢ်သ့ၣ်တဖၣ်ဒုးဒီး ဒ်သိးမဟါကဒီး ယဆိကမိၣ်လၢယအုၣ်တဘၣ်ဘၣ်, ဘၣ်ဆၣ်မဟါ မုၢ်ဃုနံၤပဟဲဘါသကိးယွၤ, ဒီးဆိကမိၣ်သး တၢ်မၤလီၤတစဲးလဲၣ်, ဒီးတဲလီၤဖးဖုးအီၤဘျီ, ဒီးလၢသရိာ်ပူၤဒီးသရၣ်ဒိၣ်မၤဒ်ဝဲမၢဖးဆါဒီးပကွၢ်လီၤပသးဟီမးဒီး, ဒီးပတၢ်ဘါယွၤဝံၤဒီးဝံၤ ပက့ၤလၢတၢ်ချၢလီၤ ပဘၣ်မၤလီၤတံတူၢ်ဝၣ် တံတူၢ်ဝၣ်, ပတထံၣ်လီၤလၢပသး မုၢ်ဟါဘၣ်ညါသး, အတနံၤနာ်က့ မ့ၢ်တံတူၢ်ဝၣ်ဒီး ကတံတူၢ်ဝၣ်ဒၣ်ဝဲဖဲန့ၣ်ဒီး မုၢ်တဂီၤညါဘၣ်စံးဘျုးယွၤ, အဃိသတးန့ၣ်ဒီး မ့ၢ်ကလံာ်စီဆှံလၢ ယပာ်ဒ်အမ့ၢ်ယမီထိၣ်ဒီး တၢ်တယုၢ်ဒုး ယသးခုဒီးမၤ လံာ်စီဆှံဒုးဂ့ၤကီယုၢ်ဒၢးလီၤ. ဘၣ်ဆၣ်နာ်တဘျီခီလၢ ပကစၢ်ဒၣ်ဝဲပတၢ်တဂၤတၢ်အိၣ်သးအဖီခိၣ်မ့ၢ်နီၤ, ဖဲန့ၣ်စီၤပီလူး အဝဲကတိၤဟ့ၣ်ဂံၢ်ဘါဝဲဒၣ် ပှၤဖံလံးပံးဖိတဖၣ် သးခုလၢကစၢ်အပူၤ တဘိယူၢ်ဃီတက့ၢ်, ယစံးကဒီးသးခုတက့ၢ်, ဘၣ်သးခု, ဒီးပမ့ၢ်ကွၢ်က့ၤဒီး စီၤပီလူးအနီၢ်ကစၢ်ဒၣ်ဝဲနာ်က့ သုဆိကမိၣ်တၢ်ကီတၢ်ခဲတအိၣ်ဧါ. နမ့ၢ်ဘၣ်ကွၢ်ဝဲနာ်က့ အတၢ်လဲၤခီဖျိတဘီၣ်တညီဘၣ်, ဒိၣ်တၢ်ဒီးအပိာ်စၢ်ကဒ်သိးယၤလီၤနီၤ, ဒိၣ်တၢ်ဒီးတဂ့ၤတဃိဘၣ်တဲဒၣ်နီၤ, အခိၣ်လ့နၢ်လ့, ဝံၤတတဲဒီးတၢ်ဆါအီၤဒီးတအိၣ်ဘၣ်တမ့ၢ်ဧါ, အဝဲအတၢ်မၤလီၤပျံၤလီၤဖုးဝဲယူၤဒီးနီၤ, ထီၣ်ပျုၢ်တၢ်ဆါအီၤဒၣ်တၢ် ဝဲယူၤသုကထံၣ်ပူၤအဝဲယူၤဒၣ် မ့ၢ်ထီၣ်နၤထံၣ်ဃီဒၣ် နတသ့ၣ်ညါလီၤသူၣ်တသ့ၣ်ညါလီၤသးတတဲာ်သးလၢဝဲဆူဝဲကျါ ဖးမုၢ်ဖးဆါကျါ ထးခိၣ်ထံလီၤသဘှဲထံလီၤပပျံၤအါဒီး ဆိဒီးအဝဲတၢ်ကွၢ်ဆၢၣ်မဲာ်တဘီၣ်ဘၣ်, ဘၣ်ဆၣ်နာ်က့နီၤ အဝဲနီၢ်ကစၢ်ဒၣ်ဝဲ အဝဲတဲဝဲ ဒီးအုၣ်စ့ၢ်ကီးအသးလၢ မ့တမ့ၢ်ဘၣ်ဖုလၢကစၢ်အပူၤန့ၣ် တၢ်သးခုအဂၤဒုတအိၣ်ဘၣ်. အဃိသတးန့ၣ် ယဲနာ်က့ ယဟံးန့ၢ်တၢ်ဝဲန့ၣ်အဃိသတးန့ၣ် တဘျီကီး ယဒီပုၢ်ဝဲၢ်အီၤမ့ၢ်ဂ့ၤ, ယဒူသဝီဖိတဖၣ်တဲ တၢ်လၢနဂၤန့ၣ် တၢ်ကိၢ်တၢ်ဂီၤတအိၣ်ဒီး နၤနီတမံၤနသ့ၣ်ညါလီၤ နဘၣ်အီၣ်ဒီးနဘၣ်မံလီၤ အန့ၣ်အဂ့ၤကတၢၢ်လီၤ. ဒီးတနံၤညါနသးကိၢ်တၢ်န့ၣ်, နသးကိၢ်တၢ် နမ့ၢ်ကွၢ်တၢ်ကပၤဝးဝးဝ့ၢ်ဝ့ၢ် ပဘၣ်တဂၤန့ၣ် အမၤဝဲဒ်လဲၣ်သ့ၣ်ညါဘၣ်, တဆီတဆီတဆီ, နသးလဲၤသးခုအီၤလၢကျဲမတၤတဘိလဲၣ်, နသးခုဘၣ်ကသ့, နသးခုတန့ၢ်တညီဘၣ်အဝဲ, ဒီးတဘျီခီန့ၣ်ဒီး လၢနကစၢ်နဂံၢ်နဘါ နက ကြိုးစားအားထုတ်, နကယူၢ်ထီၣ်နသး, တသ့လ့ၤတက့ၢ်ဘၣ်. အဃိသတးန့ၣ်ဒီး ပကယူၢ်ထီၣ်ပသးန့ၣ် ဘၣ်သ့ၣ်တဲလၢတထါန့ၣ် စုမုၢ်ဖိတဘိမးအဆံးတပ့ၤဘၣ်. အဃိသတးသ့ဒၣ်ထဲလၢကစၢ်အပူၤဒီးပဘၣ်သးခုဒၣ်လၢကစၢ်အပူၤ. အဃိသတးန့ၣ်ဒီး ယပာ်ယမီထိၣ်ဖိလၢတၢ်ခါ အဃိသတးသုမ့ၢ်ပာ်ဒ်သိးအံၤန့ၣ် သုသးခုကဲလီၤထီဘိလီၤ. ဒီးမုၢ်တနံၤဒၣ်သ့ၣ်မျိုးကီဒဲးလီၤ. ပဘၣ်သံလီၤ. ဘၣ်ဆၣ်နာ်က့ ပဘၣ်သံလၢအပိာ်စၢ်ဒီး တနီၤနီၤပအဲၣ်ဒိးသံဒ်သိးသရၣ်အါဝၤထူတၢ်သး အဲၣ်ဒိးသံလၢစမးကကးဖိ, မ့ၢ်တၢ်သံနသးသံဒီးလၢစမးကကးအံၤဆိကမိၣ် တၢ်နဘၣ်ဝူၣ်နသး စမးကးချုးဧါနီၤ, အံၤသီစါ, အဃိသတးမုၢ်တဂီၤညါအံၤန့ၣ် ပတၢ်သးခုန့ၣ်သ့ဒၣ်ထဲလၢကစၢ်ယွၤအပူၤလီၤ. ပမ့မ့ၢ်အးလီၤပသးဆူကစၢ်ယွၤစုပူၤဒုဒီး တၢ်ကွၢ်ဆၢၣ်မဲာ်ဆၢအ့စ့, အဃိသတး ပပျံၤတၢ်လီၤတအိၣ်ဘၣ်နီၤ. ဒီးတၢ်လၢယအဲၣ်ဒိးအုၣ်သးဆိကတၢၢ်ခါန့ၣ် အန့ၣ်န့ၣ် ယဒိၣ်ထီၣ်န့ၣ် တၢ်လၢဘၣ် ပကတဲလဲၣ် ယသးခုကဲ, ဒီးယသးဘၣ်တံာ်တာ်ပသ့လၢတၢ်ဂ့ၢ်မနုၤတခါလဲၣ်န့ၣ် တီတီယဒိၣ်ထီၣ်ကွၢ်ညါ တုၤပလဲၤလံာ်စီဆှံကၠိလီၤနၤ, တၢ်နလဲၤလံာ်စီဆှံကၠိဒီးသရၣ်သမါကၠီနာ်က့တကၢၢ်အီၤသ့, ပှၤမ့ၢ်မ့ၢ်ဆဲးဘျီတဲဒၣ် ကဲအဝဲသ့ၣ်ကတဲလီၤဒၣ်ဝဲအမံၤ, ဒီးအတၢ်အိၣ်သးအတၢ်အိၣ်အလီၢ်ကျဲသ့ၣ်တဖၣ်, တၢ်ကီတၢ်ခဲဘၣ်ယၤလံ, တၢ်အံၤနီၤ, ဘၣ်မနုၤအဃိလဲၣ်န့ၣ် တၢ်ပှၤမ့ၢ်နၢ်ဟူယမံၤတခါဒီး ပှၤဆိကမိၣ်ဒီးတဘျီပှၤကညီကွၢ်ဒဲးလီၤ, ပတဘျီခီပတသ့ၣ်ညါဘၣ် ပမ့ၢ်နၢ်ဟူ ပှၤကိးပှၤတဂၤမံၤထီၣ် ပစဲးဝံၤစါ, အဘျီဒီး ယမ့ၢ်ဘၣ်ကိးလီၤယမံၤတဘျီဘျီန့ၣ် တၢ်ကီတၢ်ခဲဘၣ်ယၤ, ဒီးဘျီန့ၣ် လဲၤထီၣ်ခါတံၢ်တံၢ်လီၤ, ဘၣ်ဆၣ် ဖဲန့ၣ်ခါဒီး ပညၣ်စၢ်ဒုးပဒိၣ်တၢ်ဂ့ၤဒ်အီၤတစဲးန့ၣ်, ဒီးဖဲန့ၣ်ပလဲၤလီၤကဲ ယမံၤ နီၢ်ဖီလီၤအဲၣ်, နကနၣ်စၢ်မံၤတီၢ်ပသ့ၣ်ဖးဒိၣ် နီၢ်ဖီလီၤအဲၣ်, နယိာ်တခါဒီးလီၤပျံၤလီၤဖုး, နာ်က့အဘျီတၢ်ဒ်သိးန့ၣ်စ့ၢ်န့ၣ် ကဲထီၣ်တၢ်ကီတၢ်ခဲလၢစးထီၣ်လၢယတၢ်ဒိၣ်ထီၣ်န့ၣ် တၢ်တခါန့ၣ် တၢ်ကီတၢ်ခဲဘၣ်ယၤ, ဘျီခီန့ၣ်က့ၤယတဲမိၢ်, မိၢ်ဘၣ်မနုၤသးလၢနဘၣ်ကိးပသ့ၣ်နၤန့ၣ် ယမံၤလၢဖီလီၤအဲၣ်တ့ၢ်အီၤန့ၣ်, တၢ်ဖိမုၣ် နဖိသၣ်ခါနာ်က့ နလီၤအဲၣ်ကၢ်တၢ်, မ့ၢ်ဧါ, အဝဲတၢ်ဒီးသးကိးယၤဒ်န့ၣ်န့ၣ် တၢ် တချုးလၢသးဝံထီၣ်ဘၣ် သးဒၢထီၣ်န့ၣ်ဒီး န့ၣ်သးထံၣ်လၢသရူးတဂၤန့ၣ် ဟဲဟ့ၣ်ပသ့ၣ်သးဖီတကဒိၣ်န့ၣ်, ဟ့ၣ်ဖီခါန့ၣ် လီၤအဲၣ်လီၤကွံပသ့ၣ်, အလီၤဟ့ၣ်သးဒီးသးနၤ သးသးခုဒီး သးဟံးဃာ်ဖီတကဒိၣ်ဒီး အမ့ၢ်သးသးခုဒီး သးဖိသ့ၣ်နီၣ်ဘၣ်လၢသးသးဒီး ဖဲန့ၣ်သးသ့ၣ်ညါလၢသးအိၣ်ထီၣ်ယၤဒီး သးကိးယၤလၢဖီလီၤအဲၣ် အိ မ့ၢ်ဧါ, ဒီးဖီလၢနထံၣ်ခါဒီးလီၤအဲၣ်, ဒီးဖီလၢနမၤန့ၢ်အီၤလၢနဖိတဂၤဒီး နကိးန့ၢ်အမံၤဒၣ်ကစၢ်ဒီးတဆါစံာ်, ဒီးယမ့ၢ်ရှးရှးပသ့လၢယမံၤတခါန့ၣ်, အဃိသတးန့ၣ်ဒီး နနီၢ်ကီၢ်ဒီးကဲဒါကဒီးန့ၣ် ပမိၢ်ပပၢ်သ့ၣ်တဖၣ်ဆၢထံၣ်ပှၤ တၢ်ဂ့ၤကတၢၢ်လီၤ. ဒီးပမံၤမ့ၢ်ပဒိၣ်တၢ်မံၤတဂ့ၤနာ်က့ လီၢ်ခံဘျီယက့ၤဆိကမိၣ်ထီၣ်က့ၤ ယဒိၣ်တၢ်မံၤတဂ့ၤနာ်က့နီၤ ယတၢ်ဘၣ်ထွဲဒီးပှၤန့ၣ် ပှၤမ့ၢ်သးခုဘၣ်လၢယဃိဒီးဝံၤလီၤ. ယယိာ်မံဆိဒီးဆိမစါဝဲဒၣ် ပဖံပဖံသရၣ်မုၣ်ဒီးမၤတဲ သးဆိကမိၣ်လၢ ဖီလီၤအဲၣ်ဒုဒီးအတၢ်ဒိၣ်တၢ်ကဂ့ၤ သးထံၣ်အီၤသးဆိကမိၣ်လၢတၢ်တဃၣ် ဒီးတဃၣ်တဃၣ်ဒၣ်ဝဲဒ်လဲၣ်ဒ်လဲၣ် တၢ်တခါအံၤ ဆိကတၢၢ်တၢ်လၢယအဲၣ်ဒိးတဲပျးမ့ၢ်နီၤ တၢ်ကွၢ်ဆၢၣ်မဲာ်လၢယဒိၣ်ထီၣ်န့ၣ် ယဘၣ်သးအုးလၢယမံၤတခါန့ၣ် ယမံၤဒီးယကစၢ်တခါန့ၣ်တခါ ဒီးပမ့ၢ်ဘၣ်တဲလၢခံဘျီန့ၣ် ယဒိၣ်ထီၣ်ဒီးတဆီဘၣ်တဆီဒီးကစၢ်အဘျုးအဖှိၣ်လီၤ. ကစၢ်အဘျုးအဖှိၣ်ဒီး အဝဲကတဲဒီးယအိၣ်ကၠိ ယဖးလံာ်တပျီၤ ယဖးလံာ်ထူပျီၤ ဒီးနမ့ၢ်ဘၣ်တဲန့ၣ် တမ့ၢ်အီၤလၢယတဲဘၣ်ကစၢ်ယွၤန့ၣ် ဆိၣ်ဂ့ၤယၤယခိၣ်နူာ်န့ၣ်ဂ့ၤဒံး ဒ်သိးတမ့ၢ်သရၣ်ဒိၣ်တၢ်သးဒ့မုၣ်သဒါဝဲအခိၣ်နူာ် တၢ်တၢ်ခိၣ်နူာ်တဂ့ၤကဲၣ်ဆိး ဒီးမ့ၢ်ဘၣ်တဲဒီးထဲန့ၣ်ဒ်ယတၢ်နၤကဂ့ၤဒံးအီၤယဲ ဒီးယခိၣ်နူာ်ကဂ့ၤဘၣ်ဆၣ်နာ်က့န့ၣ် ဟ့ၣ်ယဖးလံာ်ထူပျီၤ တပျီၤဒီးကွဲးတ့ၢ်လီၤ ပအိၣ်လၢသဝီခါနာ်က့ဒၣ် မ့ၢ်တအိၣ်ဘၣ်ဆၣ်တအိၣ် ဘျီကီၢ်ပမိၢ်တၢ်ယံၤနၤစံတအိၣ်ဘၣ် ဟးဃုကးဝးက့ သုမ့ၢ်သးကဖးလံာ်န့ၣ် အန့ၣ်န့ၣ် မၤကဲထီၣ်ဝးခီဘၣ်ဒီးဖး ဒီးကွဲးတ့ၢ်နကိၢ်တၢ်ဖးလံာ်ထူမုၢ်ဒီး နကဟးဃုဒီးဝးခီဘၣ်ဒုဒၣ်ကၢ် ဒီးယဝဲၢ်ဒၣ်န့ၣ် အဝဲဟးဃုဝဲဒီးတဘျီခီ တၢ်ခဲမုၢ်ဆ့ၣ်တၢ်ကတီၢ်ယၤလီၤ ဒီးယလဲၤကွၢ်ဒီးပံာ်လံပံာ်လံ ဒ်သိးန့ၣ်ဘျီဝံၤလီၤဒီး ယဆိကမိၣ်ဖးလံာ်တမုၢ် ယမ့ၢ်ဒိၣ်ထီၣ်ယဘၣ်မၤတၢ်မနုၤလဲၣ်နီၤ နာ်က့ဒီးယစဲးဝံၤစါ ယမ့ၢ်ထံၣ်ဒိၣ်ထီၣ်ထံၣ်အီၤန့ၣ် ခးဖဲမ့ၢ်ဟဲန့ၣ် လၢပသဝီန့ၣ် လံာ်စီဆှံကၠိဖိကၠိမ့ၢ်ဟဲန့ၣ် သူၣ်ဖှံသးညီသူၣ်ပိၢ်သးဝးမုာ်ပသ့ၣ်ပျီၣ်ပသ့ၣ် ဆိကမိၣ်သးမ့ၢ်ဒိၣ်ထီၣ်ဒ်န့ၣ် ဘၣ်အိၣ်လီၤလံာ်စီဆှံကၠိလီၤ ဘၣ်လၢလံာ်စီဆှံကၠိအတဲနအိၣ်လံာ်စီဆှံကၠိနၤ နဆိ ဆိကမိၣ်န့ၣ် နသး ဖဲန့ၣ်ဟးစိာ်လၢဝဲပစိာ်ခါဃိးထီၣ်ခွံထီၣ်မ့ၢ်တအိၣ်န့ၣ် ပှၤအိၣ်လံာ်စီဆှံကၠိန့ၣ် ဝဲပှၤပသံၣ်ဒီးဃိးထီၣ်ခွံထီၣ်တခါဒီးတၢ်နာ်ပသ့ၣ်, နာ်က့ဒီးတၢ်မိၣ်အိၣ်သး အံၤဒီးယအိၣ်ဒီးဆိကမိၣ်သး ဟိလံနီၤ, မ့ၢ်လဲၤလံာ်စီဆှံကၠိတကိးလီၤ လံာ်စီဆှံတဘ့ၣ်လီၤ လံာ်စီဆှံတဘ့ၣ်ဒၣ်အ့စ့လီၤဒီး နဖးအီၤဒၣ်တၢ်ကကီခဲတၢ်မနုၤလဲၣ်, ဒီးဒ်န့ၣ်ဒီးယမ့ၢ်ဒၣ်တဲကစၢ်ဘျုးဖှိၣ်ဒီး လၢခံဒီး ဒ်သိးဒီးယတၢ်ပာ်လီၤသးအသိးဒီး ယလဲၤထီၣ်ဘၣ်လံာ်စီဆှံကၠိ အဝဲသ့ၣ် ဒီပုၢ်ဝဲၢ်သ့ၣ် နလဲၤလံာ်စီဆှံတဘ့ၣ်ဘၣ်မ့ၢ်, နီၤ လံာ်စီဆှံတဘ့ၣ် နလဲၤတနံၤန့ၣ် နဘၣ်ဖးလံာ်စီဆှံ အဝးတဝီန့ၣ် လံာ်စီဆှံတဘ့ၣ်သးသးလီၤ. ဃ့ပိာ်ထွဲဒီးပသ့ၣ်အခံန့ၣ် လံာ်မဒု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 , ယဲၢ်ဘ့ၣ်ဃုဘ့ၣ်, ဟီၣ်ခိၣ်ချၢ တၢ်အံၤကမၣ်လံ မတၤတမ့ၢ်ထဲလံာ်စီဆှံကၠိလဲၣ်နီၤ. ဒီးပမ့ၢ်ဘၣ်ဒ်အ့စ့ဒၣ်လၢပဒၢးပထီၣ်ကၠီ ပဂဲၤထၢၣ်ဖဲပဂဲၤထၢၣ်မုၢ် ပမံဖဲမံမုၢ်, မ့ၢ်ဖဲလဲၣ်အခါနဘၣ်မံပသ့ၣ်လၢအဆံးန့ၣ်, ဟါလီၤခီန့ၣ် တချုးဒီး နကမံနဘၣ် ဘါယွၤဘါယွၤမံလီၤ ဖးလံာ်ဖးလံာ်ဖးလံာ်မံလီၤ က့ၤဘါဒီးဘါဒီးယွၤလီၤဂဲၤဆၢထၢၣ်, ဟ့ၣ် တၢ်ကီပသ့ၣ်နီၤ. ဒီးဖဲန့ၣ်အခါဒီးဘၣ်ဒီးလၢပသဝီပဘၣ်ပျီဒီး ပဘၣ်လဲၤပျီလၢကီၢ်သးစ့န့ၣ်, လၢကီၢ်သးစ့အတၢ်ညၣ်ဂိၢ်အိၣ်ဒီးပှၤလီၤဒီး တၢ်တနံၤညါန့ၣ် နမ့ၢ်ပ့ၢ်ဘၣ်စ့ၢ်ကီးတၢ်ညၣ်ဂိၢ်ဟဲထီၣ်ဒီးနၤလံနီၤ. ဒီးနအီၣ်မ့ၤနသ့ၣ်ညါလၢ နလဲၤလံာ်စီဆှံကၠိဒၣ် နဘၣ်သ့ၣ်ညါထံအဝါတၢ်ဆၢဒီးတယါလိာ်အစ့ၢ်ကီး, ညၣ်အုၣ်အတရံးဒီးအိၣ်ပသ့ၣ်မီတဖျၢၣ်တဖျၢၣ်ပီဒီး ဒီးအီၣ်ဒံးအီၤနၤညၣ်ထံတခါဒီးအထံဖိဒူလီၤဂီၤတစဲးဒီး တနုာ်ဒံးအီၤမ့ၢ်နၤဆိကမိၣ်ဘီမ့ၢ်ဟဲသးဖိဒီးနအီၣ်ကနံၤအီၤ, မ့ၢ်ဖဲလဲၣ် မၤပသ့ၣ်ညါထံဖိတခွဲးဖိပံတံတံဒီး အတၢ်ထံဆံပျဲဒၣ်နံၤကတၢၢ်န့ၣ် ညၣ်အုၣ်အတရံးပိာ်တ့ၢ်ပသ့ၣ် ယတသးဒိၣ်ပသ့ၣ်အီၤနီၤ. တသးဆိကမိၣ် အဘျီဒီးဖှံမၤအီၣ်ပသ့ၣ်ညါထံအဝါဒီးတၢ်ညၣ်ဂိၢ်ဝဲ ညၣ်ထံအဝါဒီးတၢ်ညၣ်ဂိၢ် တနံၤဧါ တၢ်ညၣ်ဂိၢ်ထီၣ်ယၤဒီနံၤ နီၤ ဒ်ယၤပသ့ၣ်မတၤမ့ၢ်နဟဲအိၣ်လံာ်စီဆှံကၠိတဂၤလဲၣ်လီၤ. ဘၣ်ဆၣ်နာ်က့ဒီးကစၢ်ယွၤဘျုးဖှိၣ်လီၤ ပလဲၤခီဖျိအနံၤ ဒီးတုၤလၢယတဲယဆိကမိၣ်သး တၢ်အံၤမ့ၢ်ကဲထီၣ်ဘၣ်ဆၣ် monitor ယကမၤပျးဝဲသ့ၣ် ဒီးလူၤကတိၤကစၢ်ဘျုးဖှိၣ်နံၤကတၢၢ် ယကဲထီၣ်ဘၣ်သု monitor ဝ့ၢ် နီၤ အဘျီကနၣ် အဘျီအမိၢ်လ့တဲ ဖိမုၣ်နဘၣ်မၤလီၤညၣ်ထံအန့ၣ်လီၤနီၤ ခွါတဘ့ၣ် သ့ၣ်ညါ ယသ့ၣ်ညါကိးရ့ၣ် ဘျီပှၤတဲတဘ့ၣ် ယမၤမီခံဘ့ၣ်တကူလၢ်ပှီၢ်သၢ ဝါစဲဖိတဘ့ၣ်ဒီးတရံးထဲတဖျၢၣ် ဘၣ်မၤသ့ၣ်ညါထံ ဘျီယမၤကနၣ်ရှဲၣ်ဘၣ်သးခုကၢ်ဘၣ်တဲဒၣ် နဲတုၤလၢနၤပပိာ်ဘၣ်တၢ်လၢအဘဲမ့ၢ်နီၤ တဲသိးဒၣ် နပံးတ့ၢ်အခွဲး နဘၣ်လူလီၤဒီးလၢအလီၤစီၤ တၢ်မ့ၢ်ဧါ နလူလီၤလံဒ်လံမး စ့တ့ပ့ၤဒီး နဘၣ်မၤဒီးလၢတလီၤစီၤတလီၤစီၤ ဒီးကစၢ်ဘျုးဖှိၣ်လီၤကွဲး နီၤ ဖဲန့ၣ်န့ၣ် ယတဘၣ်ထီၣ်တၢ်အိၣ်ဖှိၣ် လၢယလူတၢ်ကၢ်သ့ၣ် ယမၤညၣ်အုၣ်ထံကၢ်သ့ၣ်ဘၣ် စ့ပ့ၤ ဒီးတၢ်တနံၤန့ၣ် ယသးခုဒိၣ်မး တုၤလၢနတၢ်ညၣ်ဂိၢ်န့ၣ် အပျးလီၤစ့ၢ်ကီးဒီးစ့ပ့ၤ ဒီးအဝဲအံၤကစၢ်ယွၤဘျုးဖှိၣ်လၢယထီၣ်လံာ်စီဆှံကၠိကထီၣ် ဒီးဖဲန့ၣ်တဆီဘၣ်တဆီမ့ၢ်ဘၣ်တဲလၢယဖျိထီၣ်လၢ 1993 နံၣ် စးထီၣ်ဝဲယဖျိထီၣ်ဝံၤဒီးတၢ်ဆှၢလီၤကဒီးယၤလၢ အန့ၣ်တၢ်အိၣ်ဖှိၣ်အတၢ်မၢလီၤလၢကၠဲးကွ့ဖဲန့ၣ် ယဝးလီၤလၢကၠဲးကွ့ဒီးတၢ်ယဝဲၢ်အိၣ်ဖဲန့ၣ် အဝဲဧၢ နလဲၤလီၤဒီးလၢအဝဲအဟံၣ်မး တၢ်တဘၣ်နလီၤလၢထီၣ်ပူၤအိၣ်ဒီးဒ့ၣ်စံဖိပြံတၢ်န့ၣ် နဘၣ်သိၣ်လိအါဒီးမုၢ်ကၠိၣ်တခီတခီ နဘၣ်မၤပသ့ၣ်န့ၢ်တၢ်လၢစံး အဝဲမုၢ်ဝဲပူၤလီၤပသ့ၣ်န့ၢ်နၤမ့ၢ်ယၤ အဖိအကုအခါ ဒီးဒ်လဲၣ်ဒ်လဲၣ်မၤတဘၣ်လၢၤနီၤ တၢ်ခဲလၢာ်မ့ၢ်တၢ်ဂ့ၤလီၤ ဘၣ်သးခုလီၤ. အန့ၣ်ဘျီဒီး ယမၤမၤဒ်သိးန့ၣ်ဒီး မ့ၢ်ဘၣ်တဲဒီး အဝဲန့ၣ်တခါနာ်က့ဒီး ကစၢ်ယွၤတၢ်ကတဲာ်ကတီၤလၢယဂီၢ် ယမၤဘၣ်တၢ် လၢနံၣ်ဝဲန့ၣ် တဆီတဆီပတုၤလၢတနံၤညါအံၤ ယမၤမ့ၢ်တသ့ဘၣ်ဆၣ်နာ်က့ဒီး လၢတၢ်လၢအသ့ဘူးဒီးယၤန့ၣ် ယမၤဘၣ်ဒံးကစၢ်တၢ်ဖံးတၢ်မၤ ယစံးဘျုးယွၤဒိၣ်ဒိၣ်အါလီၤ. ဒီးစ့ပ့ၤလီၤ. ဒီးမ့ၢ်ဘၣ်တဲလၢခံဒီး တၢ်မ့ၢ်ဘၣ်တဲထိၣ်ပှၢ်ဒီးထိၣ်ယူၤ လံာ်ပှၢ်ဒီးလံာ်ယူၤ ပသးလီလီၤအီၤ ပဝၤဂၤဒီး နီၢ် ပမ့ၢ်အိၣ်ဒၣ်ပတၢ်အ့စ့ဒၣ်စ့ၢ်ကပ့ၤဒီး ဆိကမိၣ်သးဒီး အံၤဘီနီၢ် မ့ၢ်ဘၣ်တဲအါကိးယၤဘီနီၢ် ဘၣ်တဲအပှၤပိာ်မုၣ်န့ၣ် မ့ၢ်အဲၣ်ဒိးလၢအအါကိးန့ၣ်ဘၣ်နံၤအဝၤဆိဒီး ဒီးမ့ၢ်ဘၣ်နံၤဝၤဒီး နံၤဒီးဖဲန့ၣ်အခါန့ၣ် ပစံးလိာ်ဆါအီၤ တမ့ၢ်အီၤထဲပပပျ့ၤတ့ၢ်ကးတယါဘၣ်. အီၤဒီးပှၤဂၤနံၤအီၤဝၤတၢ်မိၣ်နံၤဒီးပသးပှၤဂၤအဖိတၢ်မိၣ်သးလီဒီးသးဖိ ဒီးမ့ၢ်ဘၣ်တဲလၢခံဒီးယထီၣ်ပှၤလီၤ. ဒီးယဆိကမိၣ်သးလၢ ဖဲန့ၣ်အခါဒီးယအိၣ်လံာ်စီဆှံကၠိဘၣ် ပှၤသိၣ်လိဘၣ်နီၤ တၢ်ဂ့ၤကတၢၢ်န့ၣ် တၢ်နီၢ်ယိးဘိန့ၣ်ဘၣ်ဒ်သိးသိးဘၣ်နီၤ တၢ်ဆီဟံၣ်ဆီဃီန့ၣ် ပှၤသိၣ်လိကးနၤလၢ အချက်အလက်ဖိသ့ၣ်တဖၣ် ဒီးယဆိကမိၣ်သးအီၤအံၤဘီနီၤ ဒီးယမ့ၢ်ထီၣ်ပှၤဒုဒီး ယကအဲၣ်ဒၣ်လၢပှၤမၤတၢ်သးခုကစီၣ်လီၤဘီနီၤ ပှၤဖျိလံာ်စီဆှံကၠိဒီးမ့ၢ်ပကနၢ်ပၢၢ်လီၤသးတစဲး ဒီးမ့ၢ်ဘၣ်တဲအဖုၣ်ဒီးဖဲန့ၣ် ပပာ်အဲၣ်တီအါဒီး ပပာ်အဲၣ်တီစါကွၢ် ဒီးတၢ်ခါဒီးပာ်အဲၣ်တီအါစါခါဒီးဟီၣ်ဒိၣ်မးဒီး ဒီးတတုၤတနံၤလၢၤဘၣ်ဒီးတၢ်ဂၤန့ၣ် မ့ၢ်ကွၢ်ယၤအဒ့ၣ်တၢ်အၢတၢ်သီထီၣ်သ့ယၤန့ၣ် အကလုၢ်သီၣ်လၢအဒ့ၣ်တထံၣ်ဒီးယနီၢ်တက့ၢ်ယကွၢ်ဆါမဲာ်ဆါမဲာ်ဆါမဲာ်ထီၣ်ပသ့န့ၣ် ပှၤဂၤန့ၣ်ခဲန့ၣ်ကဲထီၣ်ဘၣ်ဒီးလၢသရၣ်ဒိၣ်အီၤလံ နီၢ်ကနၣ် နီၢ် ဖဲန့ၣ်ယကွၢ်တန့ၣ် မ့ၢ်မၤဝဲအဒ့ၣ်ထဲတၢ်အၢထီၣ်ယၤ နီၢ် ဖဲန့ၣ်မၤမၤမၤ ယမၤမလံတဖၣ်ဒီးယပာ်တ့ၢ်ကွံာ်အီၤ ဒီးဘျီယဆိကမိၣ်သးခါရှဲးလီၤဘီနီၢ် ဖဲန့ၣ်ဘျီဒီး ယဃုထၢဒီး ယတၢ်ဖုဝၤတဂၤ သုသ့ၣ်ညါလီၤနီၤ. အဝဲဒီး အတၢ်ဂ့ၢ် နမ့ၢ်ဘၣ်တဲတအၢဘၣ်, နမ့ၢ်ဘၣ်တဲန့ၣ် အဝဲဟးပၢၤယၤကၢ်, အဝဲအတၢ်ဂ့ၢ်ဝံၤတဲတဲ, အဝဲတၢ်ကွၢ်ဆၢၣ်မဲာ်သ့ၣ်တဖၣ်အဖီခိၣ်န့ၣ် ယဆၣ်ဝဲအ့အ့စ့စ့န့ၣ်စ့ၢ်, မ့ၢ်ဝဲပတၢ်န့ၣ် မရဲမခါ မရဲမခါ တၢ်ဆဲးလဲၤပာ်, မ့ၢ်ပယီၤဖိတၢ်ပျၢ်သလီၤဖှဲတထွဲစ့ၢ်, အဝဲန့ၣ်ဟးထဲညါ, ဘျီခီန့ၣ်မ့ၢ်တဲ တၢ်တဂၤန့ၣ် ကွၢ်တနံၤနီတစဲး ကွၢ်တၢ်ဒီးမ့ၢ်အမၤအီၣ်နၤမ့ၢ်လဲၣ်, တမၤယၤတၢ်နီတမံၤနၤ တကွၢ်တနံၤနီတစဲး, တၢ်န့ၣ်နကွၢ်တလိၤဧါမ့ၢ်, တတလိၤဘၣ်ဒီးပကွၢ်တနံၤ, တၢ်န့ၣ် နမ့ၢ်ထံၣ်လၢနကွၢ်တလိၤန့ၣ် က့ၤကွၢ်စီၤထိအီၤန့ၣ် အတၢ်လိၤဒီးတၢ်, အဝဲသိၣ်လိပျၢ်န့ၣ် ပှၤတဂၤလၢနကွၢ်မ့ၢ်တလိၤန့ၣ် နထံၣ်အီၤလၢအစီၤထိသး နကွၢ်တလိၤန့ၣ် က့ၤကွၢ်စီၤထိဒီးဘျီခီန့ၣ် လိၤဒီးတၢ်, ဒ်သိးန့ၣ်စ့ၢ် အဝဲအတၢ်ဂ့ၢ်အီၤယဲၢ်, ဒီးဖဲန့ၣ်ယထီၣ်ပှၤဝံၤဒီးလီၢ်ခံဒီးကစၢ်ယွၤဘျုးဖှိၣ်ဒီးအဆ့ပ့ၣ်လီၤ, အဆ့ပ့ၣ်ဘျီဒီး ပအိၣ်အိၣ်လီၤဒီး ပကွၢ်တၢ်န့ၣ် အဝဲဒၣ်ပှၤကွၢ်တၢ်ဖိစ့ၢ်ဒီးကွၢ်စံး, ဒီးယၤန့ၣ်ဒီးပှၤမၤဘၣ်သးဒ်သိးမ့ၢ်ဘၣ်တဲဃိာ်မ့ၢ်ယီၤဒ်မ့ၢ်ယီၤ, ဘၣ်ဆၣ်နာ်က့ဒီးတုၤမ့ၢ်ယထီၣ်ပှၤနာ်က့ဒီး လၢခံဒီးယက့ၤမၤလၢတၢ်အိၣ်ဖှိၣ်ပူၤဒီး ယတၢ်မၤဆိတၢ်, ယတၢ်မၤဆိန့ၣ်ဒၣ်ဝဲ, ယဘၣ်သိၣ်လိဒီးမုၢ်ကၠိတခီခီ, ဒီးမ့ၢ်တုၤလၢအိၣ်ဘှံးနံၤန့ၣ် နအိၣ်ဘှံးတချုးနီၤ Sunday school ဧါ မ့ၢ်နဘၣ်သိၣ်လိပှၤသးစၢ်, ဟ့ၣ်ပိာ်မုၣ်ကရၢနာ်က့ တၢ်ပာ်ဒီးနၤလၢပိာ်မုၣ်ကရၢခိၣ်ဖျၢၣ်ဖိ, အမၤမၤန့ၣ်တမ့ၢ်လၢယသ့ဘၣ်နီၤ, မ့ၢ်ဘၣ်တဲအီၤဒ်လဲၣ် တၢ်တအိၣ်န့ၣ်, တၢ်တအိၣ်ဒီး ပှၤပာ်အီၤဝဲ မ့ၢ်အနုာ်ဒီတဂၤလုၢ်ကၠီဘၣ်နီၤ, ပမ့ၢ်ဒၣ်တၢ်ဒ်န့ၣ်စ့ၢ်, ဘျီယတၢ်မၤဆိဒ်သိးန့ၣ်, ဒီးနာ်က့ဒီးကစၢ်ဘျုးဖှိၣ်ဒီးအဆ့ပ့ၣ်တနံၤတနံၤ ပမၤအီၣ်ဒၣ်ဒီးဘၣ်လီၢ်ဘၣ်စးလီၤ, အနံၤတနံၤဘျီအဝဲမတၤနီၤ, နံၤကီလါညိၣ်အီၤဒ်လဲၣ်ဒုးကးတဘၣ်, ဟဲက့ၤလီၤတဲဒၣ်, တၢ်တကွၢ်လၢၤတၢ်ဘၣ်, ဒီးနတကွၢ်န့ၣ်တၢ်မၤတၢ်မနုၤ, တၢ်သးပှ့ၤကါ သးပှ့ၤကါဘျီ သးဆွဲအီၤအန့ၣ် taxi ဘၣ်နီၤ, သးပှ့ၤန့ၣ် ခဲန့ၣ်အဆ့ပ့ၣ်န့ၣ်စ့ၢ်, ဒီးစီၤကိၣ်လိၣ် နသးပှ့ၤထီၣ်လၢကါ နတူၢ်တၢ်မနုၤအပူၤဘၣ်လဲၣ်, နတၢ် အဝဲအဖီၣ်လီၤထဲတူၢ်မီၢ်ကျါဒီး အခါဒၣ်စဲးဖီကဟၣ်နဘၣ်မီကါ, နတူၢ်တၢ်အပူၤဘၣ် နမီကါသ့ဧါ, တၢ်တသ့ဘၣ်ဘၣ်ဆၣ်နာ် အန့ၣ်ဘၣ်သးမီန့ၢ်သးကါအိၣ်ဘၣ်နီၤ, အဓိကလၢသးကပှ့ၤအီၤဘၣ်နီၤ, သးဝဲန့ၣ် သးကဲစပဲးယၤ သးကိးပှၤကညီဘၣ်နီၤ တၢ်ကိၢ်တၢ်ဂီၤဘၣ် ပသ့အစၢ်ထီၣ်လံ စၢ်ထီၣ်လံ အန့ၣ် တၢ်ကီတၢ်ခဲစၢ်ထီၣ်လံ, မ့ၢ်သိး ဇာတ်လမ်းတွဲ န့ၣ် ပိာ်ထီၣ်အခံ တဆီတဆီအဆ့မ့ၢ်လီၤ, ဝဲဒီး ကဲ ပာ်သၢပာ်သၢလံ နသးပှ့ၤကါလံ, နသးမီကါဟိလံကဲ နသးလဲၤမၤန့ၢ်ပဲာ်ဆၣ်ဖဲလဲၣ်, နသးပှ့ၤပသ့ကါတခိၣ် နတၢ်မနုၤအမိၢ်လိၤလဲၣ်, တၢ်အိၣ် ဒီးဖဲလဲၣ်, တၢ်သးဆါသးစံးခဲလၢာ်ကီးစ့ၢ်, တလံၣ်အီၤနွါတၢ်လၢနတၢ်အိၣ်ခဲလၢာ်ဆါလီၤခဲလၢာ်ကီးစ့ၢ် တၢ်သးပှ့ၤကါ တဲတဲတနံၤယၤလီၤ, အန့ၣ်ဘျီအဝဲတဲ တၢ်ပာ်လီၤတၢ်သးဝံၤလံ တမ့ၢ်လၢတၢ်ဟဲက့ၤတိုက်ဘ့ၣ်ယၤဘၣ် နကွၢ်တဲဒၣ်ယ့ၣ်တဘၣ်, တမ့ၢ်လၢတၢ်ဟဲက့ၤတိုက်ဘ့ၣ်နၤဘၣ် ဒီးတၢ်ဟဲက့ၤအသိပေးနၤလီၤ ဒီးတၢ်ဟဲက့ၤဒုးသ့ၣ်ညါလီၤနၤ တၢ်ဆုံးဖြတ်ကဝံၤ, ဝဲ အဘျီယမိၢ်လၢတၢ်ပာ်တၢ် ကွၢ်မၤနီၤ ပှၤသးပှၢ်တၢ်ဖံးလီၤခိၣ်န့ၣ် ဖံးမံမး, ခဲကလီၤန့ၣ် ပှၤဖိ တၢ်ဂၤန့ၣ်နီၤ ပှၤဖိစီၤမ့ၢ်ကိၣ်လိၣ်ဘီန့ၣ် သုဖိတစီၤဘၣ်မ့ၢ်ကိၣ်လိၣ်ဒီး ကဘၣ်ဟုကၤလၢအဒံၣ်ချံဖိနီၤ, ဖံးလီၤခိၣ်ဒီးဖံးမံမး, အဘျီဒီး ယကွၢ်ယမူဒီးကတဲတၢ်ခါဟိဟိ, အဘျီနာ်က့ဒီး အဝဲတဲဒီး အန့ၣ်လီၤ တၢ်သးပှ့ၤလီၤ, အလီၤစးထီၣ်ဖဲန့ၣ်မၤတၢ်သပှၢ်တၢၢ်ဖိ, ဒီးအဘျီစးထီၣ်ယဲနၤ ယကွၢ်တနံၤလၢၤဘၣ် စးထီၣ်ဖဲန့ၣ် နတဲဒၣ်ဒီးအဆံးတုၤပျံၤလဲၣ်န့ၣ်, ပကွၢ်ထီၣ်တၢ်သီမ့ၢ်ဘၣ်တဲပနၢ်မ့ၢ်တၢ်ဘျၢထီၣ်တၢ်စီၣ်ထီၣ်တၢ်န့ၣ်, မ့ၢ်ထံၣ်ထီၣ်တၢ်န့ၣ် ပကွၢ်ထီၣ်တၢ်တခံတခါလီၤ, ပအဲၣ်လီၤပသးနာ်က့တကဲလၢၤဘၣ်, လီၤဖဲန့ၣ်စးထီၣ်ဖဲန့ၣ် နီၢ်တပျီၢ်လၢၤဘၣ်, နီၢ်တဂၤတဂၤတၢ်ပာ်သးတဒ်သိးလီၤလၢသး, အဘျီကဲတဲမိၢ်ပမၤတဘၣ်ဝဲပတၢ် ပဒုးအီၤနၢၤလီၤ ပဘၣ်ဘါယွၤလီၤ, အဃိသတးဘါထုကဖၣ်လီၤ, ဒီးဖဲန့ၣ်ဘါထုကဖၣ်ကစၢ် မ့ၢ်ဘၣ်နသးဒုဒီး ယနၤအံၤတပၢၢ်လၢၤဘၣ်, မ့ၢ်တဘၣ်နသးဝံသးစူၤလီၤ, အဝဲတၢ်သးဆါအံၤ ပသ့စံးသ့တၢ်လၢအအိၣ်ခဲလၢာ်ခဲဆ့, အဃိသတးဆါသံတထွဲအီၤနီတမံၤတဂ့ၤ, ပှၤသုတပှဲၤအတၢ်နီတမံၤတဂ့ၤဒီး သုတပှဲၤဘၣ်ကါတဂ့ၤလီၤ, ကစၢ်ဝံသးစူၤလီၤ, ယဘါထုကဖၣ်လီၤဒဲးဒ်န့ၣ်လီၤ, ဒီးအဝဲဒ်န့ၣ်မ့ၢ်ထံၣ်အကွၢ်လီၤဝဲ ဟ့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  ယဲနၤအံၤကွၢ်ဟ့ဟ့, မၤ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 တတီၤတတီၤ, အ့ကဲနသးပှ့ၤကါနတဲနသးဆါအံၤဒၣ် ဒီးန့ၣ်နမိၢ်အီၤ နမိၢ်နလဲၤတဲအီၤဝံၤ တၢ်သးတဲသးမိၢ်ဝံၤဒၣ် သးမိၢ်ဟ့ၣ်သးခွဲး, ဆိကမိၣ်သးတၢ်သုဒီဖိမိၢ်သုဒ်သိးသိးနီၤ, အန့ၣ်ဒီးအဃိသတးန့ၣ် ထဲလီၤဝဲသးန့ၣ် ဆိကမိၣ်လၢအီၤမိၢ်ဒီးမ့ၢ်ထဲအီၤကကိညါ, သးမိၢ်ဟ့ၣ်သးခွဲးသုဒ်သိးသိးနီၤ, အဘျီတတဲလၢတၢ်နီတမံၤ, ဒီးမ့မ့ၢ်တဲလၢအဖုၣ်န့ၣ် လၢခံဘျီန့ၣ်, မ့ၢ်ဒီးပဘါထုကဖၣ်ဟီမိၢ်န့ၣ် ကစၢ်ယွၤဒီးထံၣ်ကျဲဒီးနၤအံၤတပၢၢ်လၢၤဘၣ်, ဘၣ်ဆၣ်နာ်ကစၢ်ယွၤဒီးအတၢ်ထံၣ်လၢပဂီၢ်အိၣ်ကးလီၤ. အဘျီမ့ၢ်ဘၣ်တဲအဝဲလဲၤလီၤထွဲလၢအမိၢ်ဖဲန့ၣ်ခါ အမိၢ်လၢပဟံၣ်လိၣ် အမိၢ်ထဲတုၤလၢတီအူဒံးဧါ, အမိၢ်လၢပဟံၣ်လိၣ်ကၠိကီဖဲန့ၣ်လၢအဝဲလဲၤလၢအမိၢ်ဟါမၢ်, ဟါမၢ်လၢဟဲက့ၤမၤသးကမှံကမှံလီၤ တၢ်သးပှ့ၤကါနံၣ်ဒီး တၢ်အၢတၢ်သီထီၣ်ပသ့ယါန့ၣ်, ဒီးတချုးပှ့ၤကါနံၣ်ဒီးလၢဆါအံၤပသ့တၢ်စးပျ့ၤက့ၤ, ပျီ, ပျီဝံၤတတဲလၢအ့ၣ်အ့ၣ်စီၤဒီးပစၢ်ဘူးဒီးလဲၤလၢအမိၢ်ဒီးဟါမၢ်, အန့ၣ်ဘျီတၢ်သးပှ့ၤကါန့ၣ် တဲကစၢ်သးခုန့ၣ် နမ့ၢ်သးခုဒီးဝံၤလီၤ. နီၢ်ဘၣ်ဆၣ်နာ်က့ဒီး ယဲယဆိကမိၣ်ဒီး ဒ်လဲၣ်ဒ်လဲၣ်ဒီး ယအိၣ်တ့ၢ်လီၢ်ခံ တၢ်လၢယမၤန့ၢ်က ပမၤသကိးဒီးတၢ်အိၣ်ဖှိၣ်ပူၤမ့ၢ်ဂ့ၤ ပမၤဒီးပအိၣ်န့ၣ် အဝဲလဲၤဟါမၢ် မၤမၤမၤဒီး ယဲဒ်ယဆဲးဘါထုကဖၣ်ဒီး ကစၢ်ယွၤအူတဲဝဲတဲဒီး တဲဒၣ် တၢ်လၢပှၤမိၢ်ကါစၢ်မၢ် နဆိကမိၣ်လဲၣ် အဝဲသ့ၣ်ယံာ်လီၤန့ၣ် ကဲထီၣ်အန့ၣ်ဃဲခွါဖိဘၣ်နီၤ. အန့ၣ်အဃိသတးန့ၣ်နီၤ အဝဲသ့ၣ်တၢ်လၢပှၤမိၢ်ကါစၢ်န့ၣ် လီၤပျံၤလီၤဖုးအါလီၤန့ၣ် ပထမဆုံးအဆင့်န့ၣ် ကိးတၢ်အီတၢ်နီၤ. တၢ်လၢစီၤကိၣ်လိၣ်န့ၣ်ခုၣ်ဘၣ်နီၤ. ဘၣ်ဆၣ်န့ၣ် ခဲကိးတၢ်အီတၢ် ဝံတဲ ပိာ်ထွဲလီၤခံတဆင့်အီၤန့ၣ် အဝဲအဆ့ၣ်ထီၣ်ဒီးသိးတဲမ့ၢ်န့ၣ် ကဲထီၣ်ဃဲခွါဖိသ့ၣ်သ့ဘၣ်နီၤ. အဃိသတးန့ၣ် တၢ်န့ၣ်မ့ၢ်ကဲထီၣ်ဒီးဃဲခွါဖိဒီး တၢ်သးမၤဒ်လဲၣ်ဒီး ပဆၢဘါထုကစၢ် ဝံသးစူၤလီၤနီၤ. မ့ၢ်နထံၣ်တၢ်ထီန့ၢ်ယၤ နသ့ၣ်ညါတၢ်ခဲလၢာ်လီၤ. အဃိသတးဝံသးစူၤလီၤနီၤ. ဖဲန့ၣ်အဝဲဟါမၢ် ယဲယအိၣ်တ့ၢ်လီၢ်ခံ ဖဲန့ၣ်ယဖိမုၣ်တဂၤလံ. ယဖိတဂၤဝံၤတဲ ယမ့ၢ်ဘၣ်တဲ ယဒၢထီၣ်ယဖိမုၣ်ခံဂၤတဂၤ ဒီးလၢနဒီးနဟၢဖၢတဖျၢၣ် ဒီးနဘၣ်မၤတၢ်တခီခီ နစ့စ့ယဲန့ၣ် ယဒိၣ်တၢ် တဂ့ၤလၢကဲၣ်ဆိးလၢၤဘၣ်. မ့ၢ်ကွၢ်ဖဲန့ၣ်ခါန့ၣ် ယသးဘၣ်ဖှီၣ်ဘၣ်ယာ်လၢတၢ်အါမံၤအါကစၢၢ်လီၤ. ဒီးဖဲန့ၣ်ယသးဘၣ်တံာ်တာ် ဒီးလၢခံလီၤမၤမၤမ့ၢ်တဲလၢအဖုၣ်ဘၣ်နီၤ အဝဲမိၢ်ကါ ဒီးတဟဲက့ၤဆှၢန့ၢ်ယၤပစၢ်နီတဘ့ၣ်နီၤ တဟဲက့ၤကနၣ်ကနၣ်ဝဲဟါမၢ် အလၢ မ်ယတဲလီၤ လီၢ်ခံလီၤတဲအီၤ နတဲနဆှၢအီၤတဲာ်စံၣ်န့ၣ်မးဘျဲ ယတူၢ်နီၣ်ဘၣ်ပတုာ်ကဲ ပကိသနၢ်ပ့ၣ်ဒီးညောင်လေးပင် ပကိသနၢ်ပ့ၣ်ဖျဲၣ်နၤ ယတသ့ၣ်ညါနီၤ ယတဲပကိသနၢ် သးဆှၢလၢပကိသနၢ်ပ့ၣ်ဒီးညောင်လေးပင် ဒီးနတၢ်စ့ၢ်ပ့ၣ်အတၢ်အ့ၣ်ပ့ၣ်အီၤမး နာ်က့အလံာ်သးန့ၣ် ကမၤသးသိး တၢ်အသ့အစ့ၢ်တပ့ၣ်ဘၣ်ယၤ နာ်က့ဒီး ပဆါနၤတဟ့ၣ် ဟဲက့ၤဟ့ၣ်ဝဲနီတဘ့ၣ်န့ၣ် မၤမၤမၤဒ်သိးန့ၣ်ဝံၤလီၤဒီး လၢခံလီၤဒီးအဝဲ ဟဲက့ၤ ဖဲန့ၣ်လီၤ မ့ၢ်ဘၣ်တဲလၢအဖုၣ်န့ၣ် ယဖိမုၣ်အိၣ်ဖျဲၣ်ထီၣ်လီၤ. အဝဲ ယဖိအိၣ်နၤအဝဲတအိၣ်ဘၣ် ယဖိအိၣ်နၤက့အဝဲတအိၣ်ဘၣ်ဒီး တၢ်တနံၤညါန့ၣ် အထံဒိၣ်ပသ့ၣ် ထံဒိၣ်ပသ့ၣ် ထံတူၢ်ပသ့ၣ်လၢကီၢ်လၢ်ဒ့န့ၣ် ဘူးကတုၤလၢဟံၣ်ဖီခိၣ် ယဲန့ၣ် ယအိၣ်ဖျဲၣ်လၢဟံၣ်ဖီခိၣ် ဘူးကတုၤလၢဟံၣ်ဖီခိၣ်လီၤ ဖဲန့ၣ်န့ၣ် ဃ့ၢ်တၢ်တဂီၤန့ၣ်နာ်က့နီၤ နီၢ် ကမၤမၤအိၣ်ဖျဲၣ်ဂီၤအိၣ်တတီၤ ဃ့ၢ်ဟီၣ်ခိၣ်တဘ့ၣ်ဃူပသ့ၣ်န့ၣ် ထံအီၤဒိၣ်န့ၣ် ဟီၣ်ခိၣ်ဃူသီးနါရူၤရူၤ ဃ့ၢ်မ့ၢ်တၢ်ဒ်လဲၣ် တၢ်လီၤပျံၤလီၤဖုး ဒီး တၢ်အံၤဒီးမတၤမးတအိၣ်လၢနကပၤနီတဂၤ ယမိၢ်တဂၤနာ်က့ဒီးအသးပှၢ်ဒီး တၢ်န့ၣ်ဒီးနအါကိးတနံၤ စဲညံ ဖိမုၣ်အဒိၣ်တဂၤနာ်က့ဒီး ကၢ်မၤဟဲတဂ့ၤ တၢ်ကစၢ်ယွၤဟ့ၣ်ဒီးပဖိဂ့ၤဒံးဘၣ်ဖိ ပဖိဘူးဂၤဒီး တနံၤဒီးလါတဆံထံၣ်လၢ်မဲာ်လၢနတဲတသ့ တမံၤလၢအူအူ မီကိးဒီးဘ့ၣ်ကူၣ် မီကိးဒီးယံာ်ကၢ် မီကိးဒီးအ့ၣ်ဆါမၤဝဲအတၢ်ဆါခါန့ၣ် လိလဲၤဆၣ်လဲၤဖဲန့ၣ်ဒီးယိာ် ဒီးလၢတဂၤဒီးပဖိဆံးဒီးအိၣ်ဖျဲၣ် ဒီးဘၣ်ကိးလၢအဲၣ်ဒိးအူစံတဂၤဒီး နဃူအမဲာ်တဘျါမးနတထံၣ် ဒီးယမိၢ်တဂၤန့ၣ် ကလးတၢ် ဒီးတၢ်နီၤ အဖိအတၢ်စံၣ်တပ့ၤဒီးဃဲတၢ်လီၤန့ၣ် ဝဲ သးအ့န့ပသဲအခါန့ၣ် ဒီးအယ့ထဲမးဒီးတနံၤညါန့ၣ်အပူၤလီၤ ယအိၣ်ဖျဲၣ်ယဖိတလါတအိၣ်ဒံးကွၢ် ယခီၣ်တခီန့ၣ် ဆါထီၣ်ပသ့ၣ်န့ၣ် ဆါထီၣ်ပသ့ၣ်ဘျီန့ၣ် ညိးထီၣ်ပသ့ၣ် ညိးထီၣ်ညိးထီၣ် မ့ၢ်တဲလၢအဖုၣ်လီၤနီၤ ယကီၢ်ဘၣ်ဖဲန့ၣ်ဒီလါဘျဲၣ်နၤ ယညိးထီၣ်ပသ့ၣ်လၢခံကတၢၢ်အနံၤလီၤကွၢ် ဒီးယဘါထုကဖၣ်ကစၢ်ယွၤ တၢ်ကွၢ်ဆၢၣ်မဲာ်တခါမ့ၢ်တၢ်ဂံၢ်စၢ်ဘါစၢ်မနုၤလဲၣ် ဝံသးစူၤဒုးနၢ်ပၢၢ်ယၤဘၣ်နီၤ ဒီးယဘၣ်မၤတၢ်လၢနဂီၢ်ဒ်လဲၣ်ဘၣ်နီၤ ယဘါထုကဖၣ်ဒီးဘၣ်ဆၣ်န့ၣ် ယခီၣ်တခါန့ၣ် တကိညၣ်ဘၣ် ယညိးထီၣ်ညိးထီၣ်ညိးထီၣ်ပသ့ၣ်ဖးဒိၣ်ယခီၣ်တခီ ဒီးဖဲန့ၣ်သရၣ်တဂၤကွၢ်လီၤ တဲအတၢ်ခါအံၤန့ၣ် အဝဲကဲထီၣ် တၢ်ဝ့ဖီၣ်ဃံသ့ တၢ်ဝ့လၢအဖီၣ်ဒီးအဃံဒီးတစးဒီး လီၤပျံၤလီၤဖုးဒီးတၢ်ဒ်လဲၣ်ဟီလဲၣ် ဒီးဖဲန့ၣ်ယခီၣ်န့ၣ် ဆါထီၣ်ယံာ်ထီၣ်ယံာ်ထီၣ် ဘါထုကဖၣ် နာ်က့ ဖဲန့ၣ်ယဖိလၢန့ၣ်တဂၤဒီး တမျိုးလ့တဂၤဒီး တမျိုးတၢ်စဲးရှုံးန့ၣ်န့ၣ် ဟီၣ်ခိၣ်ချၢနဃုတဘၣ်ပံးအရှ့ အဃိသတးတၢ်ကွၢ်ဆၢၣ်မဲာ်လၢနီၢ်ပၢ်န့ၣ် ညီညီဖိလီၤတၢ်ကဲန့ၣ် ဖးကၢ်လၢ အန့ၣ်ဘျီဝံၤလီၤ ယခီၣ် အန့ၣ်တနၤလီၤ ဆါပသ့ၣ်န့ၣ် ကိးကိးကဲနဘၣ်ပာ် နခီၣ်တခီန့ၣ် လၢဝးတကံ နဘၣ်ပာ်ဒီးနမဲာ်တူၢ်သတီလီၤ အန့ၣ်လီၤ နဘၣ်ပာ်နမဲာ်တူၢ်သတီ နသးမၤခူတခၢၣ်ဒီးအစ့ၢ်တပ့ၤ ဟံးလီၤမးသဒီဃိတဖျၢၣ် တဲာ်ထီၣ်ဒီးခိၣ်တဖျၢၣ် မ့ၢ်စ့ၢ်နီၤ နဘၣ်ပာ်နခီၣ်ဒီးအီၤနမဲာ်တူၢ်သတီဒံး လၢနမ့ၢ်အီၣ်မ့ၤနၤ နဘၣ်အီၣ်တခီဒ့ဒီးတခံဒံးန့ၣ် နဒိးအီၤနဖိအနုၢ်နၤ နဘၣ်မၤန့ၣ် ဝဲတၢ်ကီတၢ်ခဲ အန့ၣ်တနၤလီၤမး ဆါပသ့ၣ်တၢ်တခါန့ၣ် ကိးအူကိးကဲဒီးအံးထူပသ့ၣ်အခါ တၢ်ဝ့ဖီၣ်ဃံစိးဆိကမိၣ် အယၤဖံးဘၣ်အံၤလၢအပူၤဘၣ်ယၤလံနီၤ တၢ်အံးထူပသ့ၣ်ဒ်န့ၣ် အဘျီဒ် အစ့ၢ်တပ့ၤအတၢ်ယကလဲၤလၢစ့ယိၤ ယပၢၢ်ဆါဒီးတအိၣ် ဒီးထါလဲၤပာ်အီၤလၢယပၢၢ်ဆါအီၤလံ မတၤသးလဲၤဆှၢလၢစ့ယိၤလဲၣ် ထံဒိၣ်နိယွၤပသ့ၣ်ထဲအံၤ ဝံၤတတဲဒီး တၢ်ကီတၢ်ခဲ ဖဲန့ၣ်ဘျီန့ၣ် ယမၤမနုၤမးတဘၣ်လဲၣ် ဘါထုကဖၣ်ပသ့ၣ်န့ၣ်ခါလၢတၢ်သူၣ်သးအီၤ ဘၣ်တဲလဲၣ်လၢ သးဒီဖျၢၣ်လီၤ ဖဲန့ၣ်ယဘါထုကဖၣ် ယမဲာ်ထံနၤလီၤလၢယဖိမုၣ်အလိၤ ယဖိမုၣ်ယဒုးအီၣ်နုာ်အီၤ နီၢ်ကစၢ်ယွၤဧၢ ယမ့ၢ်ဘၣ်သံအီၤဒုန့ၣ်နီၤ ယဖိတ့ၢ်ပသ့ပြံပြံပြီပြီဒ်မတၤသးကကွၢ်လဲၣ်. ဝံၤတတဲဒီးနီၤ ယမ့ၢ်ဘၣ်တူၢ်ပသ့တၢ်ဒ်စါနာ်က့ ယတူၢ်တကဲလၢၤဘၣ်. အဃိသတးဒီးဝံသးစူၤလီၤ ကစၢ်ဧၢ နမ့ၢ်ထံၣ်လၢ ယကြၢးသံအီၤဒုဒီး ကတဲာ်ကတီၤက့ၤတၢ်လၢယဂီၢ် ဒီးနမ့ၢ်တမ့ၢ်အီၤဒုဒီး ဝံသးစူၤမၤဘျါယၤခဲအံၤလီၤ ကစၢ်ဧၢ ယတူၢ်နၤတန့ၢ်အကိာ်အူဒီးဆါပသ့ၣ်အခါန့ၣ် ယမံတန့ၢ်အဖးဖီမုၢ်ဘျဲၣ်န့ၣ် ယဘါထုကဖၣ်နီၢ်ကီၢ်စၢ် လီၤ. ဝံၤအလီၢ်ခံဒီး ယပာ်လီၤသးဒ်လဲၣ်ဒ်လဲၣ် ယကမံနီၤ ဒီးယမံနီၤဒီးမၤသးယခီၣ်န့ၣ်ကိၢ်အူလီၤ. ကိၢ်အူယမံတန့ၢ်ဘၣ်ဆၣ်နာ်က့ တဆီတဆီမ့ၢ်ဒ်လဲၣ် ယမံဘၣ်သးဒ်လဲၣ်တဘၣ်လၢယတသ့ၣ်ညါ. ယပၢၢ်ထီၣ်ဘျီန့ၣ် ယခီၣ်ဂၤန့ၣ် တဆါလၢၤနီတစဲးလၢၤဘၣ် တၢ်တနံၤန့ၣ်လီၤ. တၢ်တနံၤန့ၣ်စးထီၣ်ဖဲန့ၣ် ယခီၣ်တဆါလၢၤဘၣ်ဆၣ်နာ်က့ဒီး အကပၤခဲန့ၣ် ဟဲမၤသးဒ်သိး အိၣ် ထံကျီဖိတၢ်ဒီး ဟဲလီၤစၢၤသ့တဖျၢၣ်တဖျၢၣ် ယၤဖးယၤထံန့ၣ် မ့ၢ်တၢ်မနုၤဒုးသ့ၣ်ညါ. အန့ၣ်ဘျီဘၣ်ဆၣ်နာ် ယမၤဘျါအံၤလၢအပူၤလီၢ်ခါန့ၣ် ဒီးမ့ၢ်ဘၣ်တဲလိၤလိၤဒီးအဖုၣ်န့ၣ် နီၢ်ကစၢ်ဘျုးဖှိၣ်ဒီး ဖဲန့ၣ်ယခီၣ်အဆါပသ့ၣ်တခါန့ၣ် လီၤဘီလီၤမုၢ်လီၤ. ယဘါထုကဖၣ်နီၢ်ကီၢ်သ့ၣ်ညါ အမ့ၢ်ဒၣ်ကစၢ်ယွၤမၤဘျါက့ၤယၤအဂ့ၤကတၢၢ်လီၤ. စးထီၣ်ဖဲန့ၣ်ယခီၣ်န့ၣ် တဆါလၢၤဘၣ် ဘၣ်ဆၣ်နာ်က့ဒီး ယဟးဒုးတန့ၢ်ဒံးဘၣ်. ဒီးတုၤအဘျါန့ၣ် ယခီၣ်မၤသးသိး အန့ၣ်လီၤစလ့ၣ်တခီဒ်ဝဲနီၤ အထူၣ်တ့ၢ်ယါဒ်လဲၣ်ဘၣ်လၢသ့ၣ်ညါ လီၤစလ့ၣ်တခီဒ် ယဘၣ်ဟးလိဒံးသးဖဲန့ၣ်ဖးယံာ်နၤ အဝဲန့ၣ်နီၤ မ့ၢ်ဒၣ်ကစၢ်ဘျုးဖှိၣ်လၢတၢ်ကတဲာ်ကတီၤအဂီၢ် အန့ၣ်ကါတဂၤဝံၤ အန့ၣ်ဘျီဒုး စးလါဒုးအသီတတွဲယၤဒီး အန့ၣ်ဘျီအိၣ်ဒီးတယံာ်တမီၢ်ဘၣ်ဒီး လၢဖးကီးလၢအဲၣ်ဒၣ်အူစံယါန့ၣ် ဟဲက့ၤပၢၢ်လီၤလီၤ. ဟဲက့ၤပၢၢ်လီၤလီၤ ဘၣ်သးကမှံကမှံဖိ ကမှံကမှံဖိတဲ အိၣ်ဒီး တတဲနီတမံၤလီၤ ကဲတဲ နသးလဲၤလီၤဆံးလဲၣ် နသးလဲၤထီလၢနမိၢ် နသးလဲၤမီကါနကါဆံးလဲၣ် အဝဲတၢ်အိၣ်ခဲန့ၣ် သးကါသးပျ့ၤကၤ နကါဘၣ်ဒီးမနီၤ သးကါဟးဂီၤတစဲးအဃိသတးသးပျ့ၤကၤ တဲပှၤဂၤတနွံယၤဒီးတလဲၤဒံးဘၣ်ဟဲ ခံနွံယၤဒီးတလဲၤဒံး အ့ၣ်ကနၣ်ဒုးအ့ၣ်ကနၣ် အလီၢ်ခံလီၤဒုးတဲ နကဘၣ် နတဲဒၣ်နတဲသးလိၤလိၤ နကါဘၣ်မနုၤ တၢ်ဆိကမိၣ် ထဲလီၤနကထူၣ်ကထူၣ် အန့ၣ် အကတက့ၤပျ့ၤတ့ၢ်ယၤ နကထူၣ်ကထူၣ် ပတတိၢ်ဒီးမၤဆါပသးလၢပကထူၣ်ကထူၣ် နီၤ တၢ်နကထူၣ်ကထူၣ် သးနာ်သးစ့စါတဘၣ်အဃိသတး သးဆိကမိၣ် သးမၤစ့ၢ်တပျ့ၤဒီးသး ပှၤတဂၤတၢ်ဃ့လဲသးကါပှၤ ဖဲန့ၣ်ကါ သးကါဖိအဝါဝါပတထံၣ်ဘူးမဆါကါ နီၤ ပအိၣ်လၢ စးထီၣ်လၢပှ့ၤကါဝံၤဒီး ပၢၢ်လၢအကါဆိန့ၣ် ပတထံၣ်ဘူးအကါ သးကါဝါဝါဖိဂ့ၤဒီး ဘၣ်ဆၣ်နာ်က့ သးဆိကမိၣ်သးပှၤတဂၤ သးကဟဲလဲဒီးသးလဲဘျီန့ၣ် သးဆိကမိၣ်လၢ အီၤ ဒီးသးကဟ့ၣ်လီၤပှၤလၢ အန့ၣ်ဘၣ်နီၤ အပိာ်ဖိခါဒီး သးကဟ့ၣ်လီၤဘၣ်လၢ ဒီးအန့ၣ်တခါ အန့ၣ်ဘၣ် သးကဆဲးထူအီၤဘၣ်နီၤ သးကဆဲးဆွဲအီၤဘၣ်နီၤ အန့ၣ်လီၤသးမၤဒ်န့ၣ် မ့ၢ်ဖဲလဲၣ် တၢ်ပှၤမံတရံးန့ၣ် နၤကၤလီၤန့ၣ် ပှၤလၢကျဲမုၢ်ခိၣ်ကၠိအထဲပှၤရံဒီး အကါဖိဒီးတၢ်ပျ့ၤကၤဝဲဒၣ် ပျ့ၤကၤဝဲဒၣ်လီၤလီၤဆဲး သးဟဲဃ့လဲဝဲခါတၢ်ဂ့ၤကနၣ် အဘျီနကနၣ်သးနသရၣ်ဖး မီဝဲဒၣ်နံၣ်ပှ့ၤလါပှ့ၤလါလီၤဒ်န့ၣ် တၢ်လဲၤပျ့ၤလီၤ တၢ်ယဲယတနၢ်ပၢၢ်တၢ်ဘၣ်ကိးလၢ ပရံၣ်ပျိၣ်ဝဲတၢ်မနုၤပျိၣ်လဲၣ်ဒီး တၢ်ကါလီၤပှီၢ်ဒီခိၣ် တၢ်ခုပသ့ၣ်ဒ်နီၤ အဘျီဟဲက့ၤဒီး နဆိကမိၣ်ဟဲက့ၤစီၤဒၣ်မ့ၢ် ဟဲက့ၤယီၤဒီးကါကူၣ်ဆ့ၣ်ဖိ ကါထဲးခိၣ်ဖိတဘ့ၣ်လီၤ တၢ်သးပာ်မၤတယၤ အကါတခိၣ်န့ၣ် လဲၤလီၤပှီၢ်တ့ၢ်လၢ မ့ၢ်ပကိးအညီလၢဘ့ၣ်ဟဲဒုးကါတဘၣ်ဟါမၢ်နီၤ အဃိသတးတၢ်မဒုမးတအိၣ်လၢၤ ဒီးပမ့ၢ်ဘၣ်တဲလၢအဖုၣ်န့ၣ် ဒီးဒ်လဲၣ်လဲၣ်ဘၣ်ဆၣ်နာ်အံၤ ယသးခု ယသးခုဒီးတၢ်ကပူၤဖျဲးလၢဃဲဖိဘၣ်နီၤ တၢ်တဆၢအံၤန့ၣ် ပိာ်ထွဲလၢခံထဲတၢ်လီၤပျံၤလီၤဖုးအဃိသတးန့ၣ် ကစၢ်ယွၤန့ၣ်ထံၣ်တၢ်လၢပဂီၢ်အဂ့ၤကတၢၢ်လီၤ ယသ့ၣ်ညါန့ၣ် ဝံယသးခုပသ့ၣ် အဝဲတဲသးကါဟးဂီၤလံဘီ ယသးခုပသ့ၣ်အခါန့ၣ် တၢ်သးခုဒ်လဲၣ်ဘၣ်တသ့ၣ်ညါ ဘၣ်ဆၣ်ယမ့ၢ်က့ၤကွၢ်တဘၣ်န့ၣ် ကါနၤတအိၣ်ဧါ စံၣ်နၤတအိၣ်လၢၤဘၣ် လ့ၣ်တအိၣ် နွါတအိၣ် တၢ်မနုၤမနုၤမနုၤ အရှင်းတၢ်မနုၤမးတအိၣ်လၢၤ စီၤကိၣ်လူၢ်ဆါဝဲစီၤပျီ ဒီးနာ်က့ဒ်လဲၣ်ယသးခုနီၤ မ့ၢ်ဘၣ်တဲလၢအဖုၣ်န့ၣ် အဓိကလီၤ လၢပဘၣ်မ့ၢ်ပှၤသ့ၣ်တဖၣ်လၢသ့ၣ်ညါယွၤလီၤ ဒီးမ့ၢ်ဘၣ်တဲန့ၣ် အဝဲနာ်က့ အဆံးဖိလၢဃဲဖိနာ်က့တတုၤဘၣ် ဘၣ်ဆၣ်နာ်က့န့ၣ် ကစၢ်ယွၤကတဲာ်ကတီၤက့ၤန့ၢ်ပှၤတၢ်ဒီး လီၢ်ခံဒီးပမၤဒီးအဆံးပျ့ၤလီၤ ပဘၣ်အီၣ်ဘၣ်လီၤ ပအိၣ်ဘၣ်ဒီးအဆံးပျ့ၤ အဝဲစးထီၣ်ဒီးဝဲအသီတဘျီဒီး တၢ်ဒီး တၢ်တကွၢ်လၢတၢ်တအိၣ်လၢဖဲကၠိကၠံဖဲဘၣ် တၢ်တၢ်ဟဲအိၣ်လၢတီအူ စီၤကိၣ်လူၢ်မၤလီၤဒီးအသီတမံၤဒီးလံနီၤ တၢ်အဃိသတးတဘၣ်ဒီး တၢ်တလဲၤတဂၤဘၣ်ဒီးတဲဒၣ် ပကလဲၤထီၣ်ဒီဒူၣ်လီၤဒီးတၢ် အဃိသတးန့ၣ် အမိၢ်အပၢ်ဒီပုၢ်ဝဲၢ်အိၣ်ဖဲခဲလၢာ်ဆူဒီး ဒီးယဲတၢ်ဟဲလၢတီအူဂၤဒုဧါ တဂၤကွဲးတမံၤနၤဒီး မတၤမးတအိၣ်နီတဂၤ ဒီးဖဲန့ၣ်ဘါထုကဖၣ်ကစၢ်မ့ၢ်ဘၣ်နသးဒုဒီး နတခါဒုဒီး ကိးညါဒံး မ့ၢ်စ့ၢ်ကွၢ်လၢတၢ်သးပှ့ၤကါခါနီၤ အခါဒုကိးညါဒံးဒီး ယကြၢးလဲၤဧါ ယတကြၢးလဲၤဧါ ဖဲန့ၣ်ဒီး ယဘါထုကဖၣ် ယတဲယတၢ်ဖိသရၣ်မုၣ် ယတဲစီၤကိၣ်လူၢ်ဒုတဲဝဲဒၣ်ဒ်သိးအဃိသတးန့ၣ်နီၤ ယဘၣ်မၤလဲၤတၢ်ဒီး ပဘါထုကဖၣ်လီၤန့ၣ် ဖီဒီး အဝဲကိးယၤလၢဖီ ဖီဧၢဒီးနသးကလဲၤတၢ်တခါဒီး ပသးမၤဒ်လဲၣ်တၢ်ဟၣ်ဖိအပူၤဒီး နမ့ၢ်တမၤစၢၤယၤန့ၣ် အဆင်တပြေဘၣ်နီၤ ယတဲယနာ်က့ယတအဲၣ်ဒိးလဲၤဘၣ်ဘၣ်နီၤ ယမ့ၢ်လဲၤတီအူန့ၣ် ယတသ့ၣ်ညါဝဲနီတဂၤ သးမၤဒ်လဲၣ်မၤတဲတဘၣ် တၢ်ဒီးဘါထုကဖၣ်လီၤ ဒီးဘါထုကဖၣ်ဒီးမ့ၢ်တဲလၢအဖုၣ်န့ၣ်ဒီး ဖဲန့ၣ်ပဟဲတုၤလၢ 2012 ပဟဲတုၤလၢတီအူဖဲပဟဲယီၢ်လီၤ အပူၤ 2012 န့ၣ် 6 လပိုင်း 4 ရက် န့ၣ် ယတိၢ်နီၣ်ဘၣ်ကကနန ယဟဲတုၤဖဲန့ၣ် တချုးလၢပဟဲတုၤဒံးဘၣ် ဖဲန့ၣ် ပဘါထုကဖၣ်ဒီး ယဘါထုကဖၣ်ကစၢ်ယွၤဧၢ အဝဲဒုးစီၤခိၣ်လိာ်ဒုးဒီးကိးယၤလၢ ပကဟဲအိၣ်လၢတီအူလီၤ. ဘၣ်စံးဘၣ်ထူၣ်ဘၣ်နီၤ, ယမ့ၢ်လဲၤန့ၣ် ယအဲၣ်ဒိးတအိၣ်ဒီးယမံၤပှၢ်ဘၣ်, ယသ့ၣ်ညါလီၤ, ယကၠီကၠၢ်နးနးလီၤ, ယအိၣ်ဒီးပှၤဂၤစ့ၢ်တပ့ၤနီတဂၤဘၣ်. အဃိသတးန့ၣ် ဟံၣ်လီၤယၤဒၢးဖိတဖျၢၣ်လီၤ. ဟ့ၣ်ယၤဟံၣ်ဖိတဖျၢၣ်လၢယအိၣ်ယဒါလီၤ, ယကျိာ်ဖိမ့ၢ်သ့ဘၣ်လီၤ. ဝံၤတၢ်ယသးလီၤဆဲးဖိတဖျၢၣ် ယဘၣ်ထူၣ်ဘၣ်, သးလီၤဆဲးဖိတဖျၢၣ်နီၤ, ယကလုၢ်အီၤ ယသးသမူ ယကဆါအီၣ်တၢ်ဘၣ်နီၤ. ဒီးယဘၣ်ထူၣ်ဘၣ်န့ၣ်ဒီးကစၢ်ဘျုးဖှိၣ်လီၤ. မ့ၢ်တဲလၢအဖုၣ်န့ၣ် ဒီးဒ်ပဃ့အသိးလီၤ, ယဟဲထီၣ်နံၣ်ဒၢးတဖျၢၣ် မလိၤမလဲၤ ကွၢ်စ့န့ၣ်ပာ်ဟူ, ကွၢ်စ့ပာ်ဟူ, ကွၢ်စ့ပာ်စ့ၢ်တပ့ၤနီတတီၤ. ဒီးဖဲန့ၣ်လီၤ ဆဲးဒုးတဲဒံးတဂ့ၤ, လၢလီၤစဲး ယဟဲတူၢ်စ့ၢ်တပ့ၤ, ဒီးအိၣ်ဒီးဆံးအံၤဆံးမီၢ်ဒီး ယဖိခွါတဂၤန့ၣ် အိၣ်တဆူၣ်ထီၣ်ပသ့ၣ်န့ၣ် အဝဲဟဲထီၣ်မုၢ်စူၣ်ဖိဖဲလီၤ, အန့ၣ်ဝဲ တငဲၢ်ဒါဖိ, အဝဲအိၣ်တဆူၣ်ထီၣ်ပသ့ၣ်ဘျီ ယလဲၤပျးအီၤ, ယလဲၤပျးဒီးဖဲန့ၣ်ဒီး အဝဲတဲဒၣ် သွေးလွန်တုပ်ကွေး ဝဲယဖုပသ့ၣ်န့ၣ် ပျံၤသံပျီၤသံ, ဒီးနအိၣ်သဂီၢ်ဒၣ်မံတပၤ မ့ၢ်တဲသွေးလွန်တုပ်ကွေးသံလီၤ, ဒီးတၢ်သံလီၤဒီး ဆိဒၣ်ဒၣ် ပှၤလဲၤပျးဒီးပှၤသးဆဲးတမံၤလီၤဒီး ပှၤသံဒ်န့ၣ်စ့ၢ် ဝဲအလီၤ ပသးမၤဒ်လီၤ, ဒီးယတသ့ၣ်ညါဘၣ်နီတဂၤ ယဘၣ်လဲၤကိးဘၣ်မတၤလၢယွၤလဲၣ်, မတၤသးကဟဲဘၣ်စၢၤယဖိယွၤလဲၣ်, ဒီးဖဲန့ၣ်အခါန့ၣ် ယသ့ၣ်နီၣ် မၤမၤယၤ ယထံၣ်သရၣ်မုၣ်တၢ်မုၢ်လၢ်တဂၤ ဟဲဖၠးလၢယဟံၣ်ဘၣ်, ပှၤတဂၤဒုးယအိၣ်ဂၤမီၤလၢသရၣ်မုၣ်လီၤန့ၣ်, ဘျီယကိး သရၣ်မုၣ်, သရၣ်မုၣ်, ကွၢ်ယၤတဘျီ ယတဲ နလဲၤဖဲလဲၣ်တၢ်, သးလဲၤစု ကၢမုၢ်မုၢ်ဟံၣ်, ယတဲသရၣ်မုၣ်ဟဲဘၣ်စၢၤယၤယွၤမး, မ့ၢ်မ့ၢ်မ့ၢ် ခဲကနံၣ်ယကဟဲက့ၤနီၤ, ယခီဒီးယဖိခွါတဂၤ, ကွၢ်ယီၤန့ၣ် ယခါမၤဂၤလၢသရၣ်မုၣ်သးဒီး, ယခီဒီး ယဖိခွါတဂၤ, အဝဲမၤယၤမလံးတဘၣ်ဖဲလဲၣ် ပှၤက့ၤစံးခါလၢမၤနၤတသ့ၣ်ညါ, ဒီးမတၤသးကဟဲက့ၤလဲၣ် မလိၤမလဲၤဒီးပျဲၢ်ပှၤကွၢ်ပှၤဘၣ်စဲးကဆ့ယဲဆံးအါဒဲးဘၣ်, အဝဲက့ၤသဒၣ်ယၤ ယဖိခွါတဂၤန့ၣ် ဘၣ်ကိးကစၢ်ယဘၣ်လီၤဒီး ကစၢ်ယွၤလီၤ ပကစၢ်န့ၣ် ပဘၣ်သ့လီၤ, ယဘၣ်ထုကဖၣ် ဖိခွါအီၣ်နီၤ အီၣ်တၢ်ဆါယံာ်မံဆူၣ်နီၤ, ဒီးတၢ်မ့ၢ်ဘၣ်ထီၣ်ဆ့ကမၤကတၢၢ်စီပျီ, ဝ့ၢ်, ဒီးမ့ၢ်ဘၣ်တဲလၢအပူၤန့ၣ် ကစၢ်ဘျုးဖှိၣ်လီၤ ယဖိခွါန့ၣ် ဘျါယသရၣ်တအိၣ်နီတဂၤဘၣ်နီၤ, သရၣ်တအိၣ်နီတဂၤဘၣ် ဆၣ်နာ်က့ဒီးကစၢ်ဘျုးဖှိၣ်ဒီးယတၢ်ဘျါ, ဒီးပအိၣ်ဒ်န့ၣ်ဒီးယဘၣ်ထုကဖၣ်စၢ်ဧၢ, လၢယသးဟဲကတၢၢ် ယအိၣ်ဖဲလၢတၢ်အိၣ်ဖှိၣ်အပူၤဒီးစးလၢယဖျိလံာ်စီဆှံကၠိန့ၣ် ယမၤဘၣ်နတၢ်ဖံးတၢ်မၤတၢ်လၢယမၤဖိသံန့ၣ်ဒီး ယမၤဘၣ်ဒ်ယမ့ၢ်လဲၤလၢန့ၣ်န့ၣ် ယတမၤဘၣ်လၢတၢ်သးခုကစီၣ်တၢ်ဖံးတၢ်မၤဒုးလၢၤဘၣ်, နီၢ်အဃိသတးန့ၣ် ယအဲၣ်ဒိးမၤဒ်ဖဲနသူယၤသ့န့ၣ် သူယၤနီၢ်ကစၢ်, ဒီးလဲၤသဒၣ်ယၤဒီးယဘၣ်ထုကဖၣ်ဒ်သိးန့ၣ် ယဘၣ်ဘၣ်, ဒီးယဟဲတုၤန့ၣ် ယတသ့ၣ်ညါပှၤဂၤနီတဂၤပ့ၤ, ဒီးအါတက့ၢ်လၢယမ့ၢ်ဟဲန့ၣ် ယမ့ၢ်ဟဲဟးမ့ၢ်ဂ့ၤ ဟဲမ့ၢ်ဂ့ၤ ယဟဲဘါဒၣ်ယွၤလၢဆီထံသီလီၤ, ဆီထံသီန့ၣ် ယပာ်ဒ်သိးဒီးပကီၢ်ပာ်ဒ်သိးယတၢ်ဖှိၣ်ယအဲၣ်ပသ့လီၤ, ဝ့ၢ် ယကွၢ်တၢ်ဖံးတၢ်မၤ, နီၢ်ယအဲၣ်ဒိးပှၤဖိသၣ်ဖိဆၢ, ပှၤတယံစဲးယၤနီတဂၤ ပှၤတကိးယၤနီတဂၤ ပှၤတသ့ၣ်ညါယၤနီတဂၤ, တၢ်ကီလံဒီးနီၢ် လၢခံဒီးမး ယဟဲပာ်ယဖိခွါလၢ Sunday school ဖဲလီၤ, ယဟဲပာ်ယဖိခွါလၢ Sunday school ဖဲ, မတၤဘၣ်တယံစဲးယဖိခွါနီတဂၤဘၣ်, နီၢ်ယမ့ၢ်ဟဲဒီး ယၤန့ၣ် ယဆ့ၣ်နီၤဆ့ၣ်နီၤပာ်ယဖိသ့ၣ်ဆ့ၣ်နီၤဖဲန့ၣ်, ပှၤဖိသၣ်ဆ့ၣ်နီၤဖဲမ့ၢ်ကတၢၢ်န့ၣ် အဝဲသ့ၣ်ဖိအိၣ်အီၤဖဲဒီးအတခွါဖိတဂၤ အိၣ်ဖဲ, ဒီးယကွၢ်ကွၢ်သရၣ်မုၣ်ဆၢန့ၣ် ကတိၢ်မီၤဒီးယၤတဘျီဘျီနီၢ်, တယံစဲးနၤယဖိခွါနီတဂၤ, လၢခံယဖိခွါ ဖိခွါဘၣ်မံသးန့ၣ် တလဲၤဆ့ၣ်နီၤလၢ အန့ၣ်လဲၣ် ပှၤဖိသၣ်ကျါလဲၣ် ပှၤမံသးဝံၣ်ဒၣ် အဝဲဂဲၤဆၢထၢၣ်သးဝံၣ်ဒၣ်ဖဲန့ၣ် ပှၤဖိသၣ်ဖဲန့ၣ် ဂဲၤဆၢထၢၣ်သးဝံၣ်မီၤဒၣ်န့ၣ် နတလဲၤဘၣ်မနုၤ တၢ်သရၣ်မုၣ်တကိးသးနီတဘျီဘၣ်န့ၣ်, အီမ့ၢ်ဧါ, ဒီးဒ်လဲၣ်လဲၣ် ဖိခွါသရၣ်မုၣ်မ့ၢ်တကိးနၤနာ်က့ နဘၣ်လဲၤဆ့ၣ်နီၤမး တၢ်လဲၤတဘူၣ်ဘၣ်, အဝဲသရၣ်မုၣ်ဆၢသူၣ်ဘၣ်ပာ်သူၣ်ပာ်သးနီၢ်, ပှၤသီမံဟဲဒီးပာ်အီၤတဒံး, နီၢ်ကိးအဂီၢ် ဒီးစးထီၣ်ဖဲန့ၣ်မ့ၢ်တၢ်ဒ်လဲၣ်ဒ်လဲၣ်ကါဒီးဘၣ် စီၤကဲစၢးလၢခံဘျီဒီး ယၤန့ၣ်လၢခံလီၤကစၢ်ဘျုးဖှိၣ်လီၤကွဲး, ပဖံသရၣ်မုၣ်တဝါဒီးသရၣ်မုၣ်ပလဲန့ၣ်, နီၢ်အနံၤကစၢ်ယွၤတၢ်ကတဲာ်ကတီၤဟဲကိးယၤတဲဒၣ်ဒ်ဒီး နသးမၤစၢၤပှၤဘၣ်နီၢ်, လၢပကူဘၣ်နီၢ်, အန့ၣ်န့ၣ်အိၣ်မလဲၣ် ဖိသၣ်ဘၣ်နီၢ် တၢ် Sunday school ပာ်ဘၣ်နီၢ်, ပလိၣ်ဘၣ်နၤဘၣ်နီၢ် နသးမၤစၢၤယသးခုလီၤန့ၣ် ဒီးယအဲၣ်ဒိးမၤတၢ်လီၤန့ၣ်, ဘျီဒီးဖဲန့ၣ်န့ၣ် ယအၢၣ်လီၤဒီးယမၤဖဲန့ၣ်ခါန့ၣ် ယဖိမုၣ်အဒိၣ်တဂၤန့ၣ် ဃိးတီၤ, အဖးဖီတဂၤန့ၣ် နွံတီၤ, စီၤကဲစၢးန့ၣ် တငဲၢ်ဒါ, မ့မ့ၢ်အသဒါမ့ၢ်ရံၣ်ဖိတဂၤန့ၣ် အီၣ်နုၢ်ဖိလီၤ, ယလဲၤထီၣ်ပသ့ Sunday school န့ၣ် တိလိာ်တၢ်လၢအဝဲတဂၤနာ်က့, အီၣ်ဆၢထၢၣ်နၤ အီၣ်ဆ့ၣ်နီၤနၤ ဘၣ်ဆၣ်န့ၣ်ဒီး ပှၤဖိသၣ်ကျါတဂ့ၤနာ်က့ ယမၤဘၣ် ယသးခု, ဒီးလၢခံယဖိခွါတဂၤန့ၣ် ဆီထံသီဒုတဲဒၣ်တၢ်တယံစဲးဒီးသးဘၣ်ဒီး, ယဘၣ်က့ၤကိးလၢ ပန့ၣ်ယတူၢ်လၢ Sunday school အပူၤလီၤအသး, အဘျီယတဲဖိမုၣ်ခွါဒ်လဲၣ်ဒ်လဲၣ် အိၣ်အိၣ်ဝံၤတနံၤ လၢခံတနံၤမး ဟဲက့ၤလၢမိၢ်နီၤ အဝဲတၢ်မ့ၢ် ယဖိခွါနၤနၤလိၤ, ဒီးအဝဲအိၣ်စးထီၣ်ဖဲန့ၣ် လၢခံအဝဲခးစၢ်ဘၣ်ဝဲလၢတသ့ၣ်ညါခဲအံၤန့ၣ် မ့ၢ်တဲဖိခွါဧၢ, လဲၤလဲၤသးဝံၣ်ဒၣ်လၢဆီထံသီနီၤ, ပှၤသးစၢ်ဖိသးဝံၣ်ဒၣ်ဖဲန့ၣ်, ဒီးလဲၤဘါယွၤလဲၤသးဝံၣ်ဒၣ်တၢ်, ဆီထံသီတၢ်တလဲၤလၢၤဘၣ်, ပၢၤလၢခဲအံၤလၢတၢ်ဂ့ၢ်ဒ်လဲၣ်ဒုး ယတသ့ၣ်ညါဘၣ်နီၤ, မ့ၢ်ဒၣ်ယဖိခွါတၢ်ကမၣ်, သရၣ်မုၣ်အတၢ်ကမၣ် ယတသ့ၣ်ညါဘၣ်. နခါကွၢ်လၢသုကဆိကမိၣ်လီၤ ဝံၤအန့ၣ်တဂၤ, ဒီးဖဲန့ၣ်ဒီး ဒ်သိးန့ၣ်လီၤ ဒီးခဲန့ၣ်ဒီး ယမၤဘၣ်ဒံးတၢ်သးခုကစီၣ် မ့ၢ်လၢဆီတံၢ်သီတယံာ်စၢ်ယၤဘၣ်, တပၢနုာ်ယၤလၢအခိၣ်နူာ်နုာ်ယဲနာ်က့ ယပၢနုာ်ဝဲအဆံးတပျ့ၤလၢၤဘၣ်ဘျီ, လၢခံဒီးခဲနာ်က့ နာ်က့ဒ်လဲၣ်ဒ်လဲၣ်န့ၣ် စးထီၣ်လၢပသရၣ်ဒိၣ်ဟဲက့ၤဘျီန့ၣ် ပမၤသကိးဘၣ်ဒံးတၢ်တဘျီဘၣ်တဘျီ ယဟဲဆၢထၢၣ်ဘၣ်လၢတၢ်လီၢ်ဒ်အံၤ အဂ့ၤကတၢၢ်နီၤ, ဖဲန့ၣ်တၢ်ကီတၢ်ခဲဒ်သိးန့ၣ်စ့ၢ်ဘၣ်ဆၣ်နာ်က့ ကစၢ်ယွၤဒုးလဲၤခီဖျိပှၤ တၢ်ခဲလၢာ်စံးပ့ၤ, ဒီးစံးပ့ၤဖဲတုၤဖဲ ဒီးလၢခံန့ၣ် ယဟဲတုၤဘျီ တုၤတဆီတဆီဒီး ယဖိမုၣ်အဒိၣ်တဂၤထီၣ်အတီၤ 10 လံ, အဆံးတဂၤခွံတီၤ, ဒီးယဘါထုကဖၣ်ကစၢ်ဧၢ, ယအဲၣ်ဒိးပသ့လၢယကစၢ် ယမ့ၢ်တဖျိနာ်က့အတီၤ 10 ဒီး ယဖိကၢန့ၣ် မ့ၢ်ဖျိအီၤမ့ၢ်အတီၤ 10 ဒီး ယဟ့ၣ်န့ၢ်သါတၢ်မနုၤမးတန့ၢ်ဘၣ်ဘၣ်နီၤ, ယဘါထုကဖၣ် ယဆိကမိၣ်သး တၢ်လၢယဖိမုၣ်အဒိၣ်န့ၣ် အဝဲအညၣ်ဖျဲး စးလၢအိၣ်တတီၤန့ၣ် ပတုၤလၢအဟဲထီၣ်အိၣ်လၢကီၢ်တီၤပၢၢ်လၢ ဟဲအိၣ်လၢအမၤငါကၠီန့ၣ် အဝဲန့ၣ်လၢအဆ့တံၢ်လီၤ. ဒ်သိးန့ၣ် ဝံၤတဲထူၣ်ဆိၣ်သ့ၣ်မံသ့ၣ်န့ၣ် ဖျ့ဘၣ်ဝဲဒၣ်, စံးဒီး ယပာ်အီၤ ယသးဘၣ်နီၤ, ယဘါထုကဖၣ်ဘၣ်ဆၣ်နာ်က့ ယနာ်ယဖိ ဒ်လဲၣ်ဒ်လဲၣ်လၢအတီၤ 10 ဒုးအ့ဆ့လီၤဘၣ်နီၤ, ယဒွးဒ်န့ၣ် ဒီးယဘါထုကဖၣ် ဟ့ၣ် ဒီးအန့ၣ်ဘၣ်နီၤ တုၤမ့ၢ်တၢ်ဒိးစဲးအစၢဟးဒီး result ထွဲဘျီန့ၣ် ပှၤလဲၤ ဖိမုၣ်နဖျိဧါ, သးတဖျိဘၣ်, ဒီးနီၢ်မံကဲ နလဲၤမၤဂီၤဒ်လဲၣ်, တၢ်ဖိအံၤမး နတဖျိန့ၣ် နသ့ခးဆါပသံအီၤယၤခါ, တၢ်ဟဲဖးစၢ်ကွၢ်လၢနၤမး, ဟဲဖးအ့က့ၤတဲ ဟဲဖးစၢ်ကွၢ်လၢနၤမး ဒီးတၢ်နတၢ်တီၤ 10 ဒီး နနွံတီၤဃီတီၤအထံး နနံၣ်အဆ့တံၢ်ဒီး အတီၤ 10 ဒီးမံၤနမၤလဲၣ်, ဒီးအန့ၣ်ဒီး ယက့ၤထံၣ်လိာ်သးအီၤ ယတၢ်ဂံၢ်စၢ်ဘါစၢ် ယနာ်ယဖိအါ, ယအးလီၤယဖိလၢကစၢ်စုကဝဲၤကၢ် ယမ့ၢ်လၢယနာ်ယဖိ, အစ့ၢ်ဒီး လၢခံတနံၣ်လၢအဝဲတၢ်သးတထီၣ်လၢကၠီဘၣ်န့ၣ် တသးဖျ့လၢအပျ့ၤဖျ့လီၤ. ဒီးနီၢ်မံကဲ နအိၣ်လၢကၠီအပူၤမး နတဖျိအပျ့ၤကဒါ မ့ၢ်သးလဲၤဖျိဂီၤဒ်လဲၣ်ဟီလဲၣ်နီၤ, အဝဲတၢ်နံၤဝဲတၢ် လၢခံဒီးအဝဲဆဲးသွဲၣ်ဒီးသးသရၣ်မုၣ်ကဲန့ၣ် ဖီဒ်လဲၣ် ထီၣ်ကၠီထီၣ်ခဲလၢာ် တထီၣ်ခဲလၢာ် ထီၣ်ဖဲန့ၣ် မ့မ့ၢ်အဆံးတဂၤန့ၣ် ထီၣ်ဝဲဒၣ်အတီၤ 10 အလီၤဒီးယဆိကမိၣ်သးဒ်လဲၣ်ဒ်လဲၣ်လီၤ တနံၤညါအံၤဒုဒီး နီၢ်ကစၢ်ဘျုးဖျိ ယဖိခံဂၤလၢမ့ၢ်ဖျိဒီးအဆံးပျ့ၤလီၤ. ဒီးမ့ၢ်ဘၣ်တဲန့ၣ် ယဘါထုကဖၣ် တၢ်ဒိးစဲးသးဘၣ်ဒီး ယဘါထုကဖၣ် ယကိးသရၣ်သ့ၣ် ယဘါထုကဖၣ် ဒီးဒ်န့ၣ်ဒီး မ့ၢ်ဘၣ်တဲန့ၣ် န့ၢ်န့ၢ်ကကးနၤတအိၣ်ဒံးဘၣ် နာ်က့ ယဘါထုကဖၣ်ကနၤအီၤယဲ သပှၢ်တၢၢ် အခါဒုယသ့ၣ်ညါ မ့ၢ်ကတဘၣ်နီၢ်မံကဲဆဲးခွဲးယါစ့ၢ်ဒီး အတဘၣ်ဒုယဘၣ်အးလီၤလၢကစၢ်စုပူၤနီၢ်ကီၢ်လီၤ ဒီးဘါထုကဖၣ် နာ်က့ အံၤ အကတၢၢ်လၢ result ထွဲလီၤ ခံဂၤလၢတဖျိအလီၤမဲာ်ဆှးပသ့အံၤ သုသးမၤအီၤယၤဒ်လဲၣ်ဟီလဲၣ်နီၤ, ဟ့ၣ် ဒီးသုအိၣ်ပသးတီၤ 10 အကၠီကလီၤပှီၤဒီးသုတအိၣ် အဆံးတဂၤတနံၣ်ဒံးလီၤန့ၣ် အဒိၣ်တဂၤ 2 နံၣ်, ဒီးပပာ်ပသ့လၢနညၣ်ဖျဲးဒၣ်ဒီး 2 နံၣ်ဒီးနတဖျိဂၤန့ၣ် အလၢအဝဲတၢ်သးတအိၣ်ထီၣ်လၢကၠီဘၣ်မ့ၢ်စ့ၢ် တသးလဲၤလၢစ့ၢ်ကပူၤအီၤ ဟ့ၣ် နီၢ်မံကဲ နဆိကမိၣ်စ့ၢ်ကပူၤန့ၣ် ပှၤလဲၤတၢ်န့ၣ် နဆိကမိၣ်တၢ်ညီဧါ ဒီးထီၣ်ထီၣ်တနံၣ် မ့ၢ်တၢ်မ့ၢ်စ့ၢ်ထီၣ်ဒီးထီၣ် အလီၤထီၣ်ဒီးတၢ် ပကတဲလဲၣ် နောက်ဆုံးန့ၣ်လီၤ ဒ်လဲၣ်လဲၣ်ကစၢ်ယွၤတနံၣ်လီၤ ယဖိမ့ၢ်ဖျိဒီးဖျိလီၤ မ့ၢ်တဖျိယဲနၤ ယမၤတဘၣ်လၢၤ ဒီးယတဲအီၤလၢယမၤတဘၣ်လီၤနီၤ တကဲဒါကပှၤဂၤဖိန့ၣ် ထီၣ်ပသ့ကျူၣ်ရှ့အ certificate လၢဖိသၣ်လံၤလံၤ ဟ့ၣ် ယဖိကၠီန့ၣ် တထီၣ်ဘၣ် certificate ကျူၣ်ရှ့တၢ်နီတမံၤအရှ့ အဝဲတီၤ 10 လံဒီးမး ယတဲလၢတဖျိတၢ် တၢ်မၤကျူၣ်ရှ့တဟံးဘၣ်ဝဲနီတမံၤ ပတုၤလၢအကတၢၢ်ခဲအံၤလီၤ ဒီးယပာ်ကျူၣ်ရှ့တနံၤယဲ အဝဲသ့ၣ်တပျ့ၤဝဲလၢအကစၢ်လီၤ အလီၤတုၤလၢအနံၣ်လီၤ တကဲ ယကိးယတၢ်ဖိသရၣ်မုၣ် ယတဲ အမူကၠံဟဲဘၣ်နီၤ ဟဲယဖိကၠီန့ၣ် တၢ်ကတၢၢ်တခါန့ၣ်ဘၣ်နီၤ ကဘၣ်ဒိးစဲး ဒီးယန့ၣ်နံၣ်မ့ၢ်ဘၣ်ဒ်သိးန့ၣ်စ့ၢ်န့ၣ် ယဘၣ်လီၤတၢ်သိၣ်လိတၢ်ခိၣ်ခါတၢ်မၤလိကိးမုၢ်နံၤဒဲး ဟ့ၣ် မ့ၢ်ခိခွ့မ့ၢ်ခီခီဒီးပှၤဖိသၣ်န့ၣ် ဒီဒူၣ်ဘါယွၤချုးဧါ ဒ်န့ၣ်ပှၤဖိသၣ်လၢတၢ်ဒိးစဲး အဃိသတးန့ၣ် ဟဲဝံသးစူၤဒီး အန့ၣ်ဘၣ်နီၤ ဟဲဒီး ပဘၣ်ဘိၣ်ဘံအီၤလၢတၢ်ထုကဖၣ်လီၤ ယကိးဒီးယဝဲၢ် နဖဲန့ၣ်တၢ်တနံၤညါန့ၣ် အဝဲသ့ၣ်ဟဲဝဲဒၣ် ဒီးမ့ၢ်ဘၣ်တဲလၢခံကတၢၢ်အနံၣ်နီၤ ပသရၣ်ဒိၣ်အဝဲပာ်မံဝဲဒၣ်ဒီးတၢ်တနံၤညါ ယကိးလၢဟဲဒီးဘါစၢၤယဖိယွၤ ဒီးပမ့ၢ်ဘၣ်တဲဖဲန့ၣ်တၢ်တနံၤန့ၣ်လီၤ ဒီးဆူမဲာ်သးလၢသးလၢဖျိမုၢ်ဖျိဖျိတမုၢ်ဒီးဆိလၢ ပှၤတဖျိအတီၤ 10 န့ၣ် ပှၤအီၣ်မ့ၤအီၤလၢအသၢ ဒီးဒ်န့ၣ်စ့ၢ်န့ၣ် ဒီးပမ့ၢ်ဘၣ်တဲအကတၢၢ်လၢအဝဲသ့ၣ်လဲၤကွၢ် လဲၤကွၢ်ဝဲဒၣ် အိ result လဲၤကွၢ်ဘျီန့ၣ် ကနၣ်စ့ၢ် ကမၢမၤတဂၤဒီး အဝဲပပာ်လၢအခိၣ်နူာ်တဂ့ၤန့ၣ် ဒီးပဒွးနတၢ်မ့ၢ်ကၠီလီၤပှီၢ်န့ၣ် တမ့ၢ်ကဖျိဘၣ် ဟဲက့ၤလၢအပၢ်တဲအီၤ ဖိမုၣ်နဖျိဧါတၢ် သးဖျိဧါ အလီၤတဲ အပၢ်တဲ မ့ၢ်ဝဲ တၢ်က့ၤတဲသးမ့ၢ်တဲဒီးဘျီဘျီတၢ် အတၢ်တဲသးမ့ၢ်ဝဲ ဝံသးပၢ်မၤတနာ်သး ဒီးသးဝဲန့ၣ် သးတၢ်ဒ်သိး သ့ၣ်ကၢ်မ့ၢ်တသ့ၣ်ကၢ်သးမံၤ နီၢ်ကမၢမၤခိၣ်နၢ်ဘၣ်စ့ၢ် သးဖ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 းပသ့လံာ်ခါန့ၣ် သးဖးသ့ဘၣ် 5 မနံၣ် သ့ၣ်ကၢ်အီၤလိာ် အလီၤက့ၤတဲသးဖျိ အလီၤတဲမၤယံၤအီၤဖျိဧါ ဘၣ်ဆၣ် တၢ်မၤယံၤအီၤသးတထံၣ်အမံၤ အန့ၣ်လၢအပၢ်လဲၤလီၤ အပၢ်လဲၤလီၤဒီးအဝဲဒၣ် ဟံၣ်ဘၣ်အိၣ်စ့ၢ်ဒီးဘၣ်လဲၤဖံးဝဲဒၣ် လၢအမၤနံၣ်တဖၣ်မ့ၢ်တၢ်မနုၤ ဒီးပမ့ၢ်ဘၣ်တဲလၢခံကတၢၢ်ကစၢ်ဘျုးဖှိၣ်ဒီး ယဖိန့ၣ်ဖျိထီၣ်ပသ့ခံဂၤလၢာ် ပျီပသ့ဧါဒုးနီၤ ကစၢ်ယွၤန့ၣ် အဲၣ်ဒိးဒုးသးခုယၤအစးခီၣ်ထံးခါဒီး ယမ့ၢ်ဖျိ ယဖိမ့ၢ်ဖျိထီၣ်တဂၤစံၣ်တဂၤစံၣ်န့ၣ် တမ့ၢ်လၢကပျီတဲဧါ တၢ်တနံၤညါန့ၣ် ဖျိထီၣ်ဘျီကီခံဂၤလၢာ် ဟ့ၣ်ဟီၣ်ခိၣ်ချၢ ယသးခုပသဲတၢ်မၤ ကိးမသုပသဲတၢ် ယဖိဖျိဒီးတၢ်လၢလီၤမဲာ်ဆှးလီၤ ဘၣ်ဆၣ်ယအဲၣ်ဒိးကိးန့ၣ် ဒီးယတကိးဘံဘၣ်ဘၣ် ဒီးယတၢ်ဝံန့ၣ် တၢ်ဒုးခုဒိၣ်မး အဝဲ ယသ့ၣ်ညါလၢ မ့ၢ်ဒၣ်ကစၢ်ယွၤဘျုးဖှိၣ်လၢကတဲာ်ကတီၤတၢ်လၢယဂီၢ်လီၤ. အဃိသတးန့ၣ် ယစံးဘျုးက့ၤယွၤလၢတၢ်ဂ့ၢ်သ့ၣ်တဖၣ်ဖီခိၣ် ကစၢ်ယွၤန့ၣ် မၤတၢ်လၢအကတီၢ်လီၤ. နလဲၤထီန့ၢ်အီၤတန့ၢ်ဘၣ်. ဒီးလၢခံန့ၣ် မ့ၢ်ဘၣ်တဲဒၣ်ကတၢၢ် ယလဲၤထီမီၤတဘျီလၢယဖိမုၣ်ဂၤဆံးတဂၤ ဖဲန့ၣ်အခါ ယဖိသၢဂၤလံ ယဖိသၢဂၤစ့ၢ်ဒီးဘၣ်လံဘၣ်နီၤ ယသးလီပသ့အပိာ်ခွါတဂၤဒီး ယတၢ်အုၣ်ဘါထုကဖၣ် အိၣ်လံသၢဂၤဘၣ်လံ တဲကစၢ်ယွၤဝံသးစူၤနီၤ ယဖိသၢဂၤဘၣ်လံ ကစၢ်နထံၣ်လီၤ ပှၤဖိတအိၣ် ပှၤသးလီပသ့အဖိန့ၣ် ဘီယလဲၤသ့န့ၢ်ကစၢ်ယွၤ ပှၤသးလီပသ့အဖိပီအဃိသတးန့ၣ် ပှၤလၢအဖိတအိၣ်ဆၢန့ၣ် ဟ့ၣ်အီၤ ကစၢ်ယွၤဧၢနီၤ ဟ့ၣ်အီၤ မ့မ့ၢ်ယၤန့ၣ်ဘၣ်လံ သၢဂၤန့ၣ်ဘၣ်လံ အဃိသတးန့ၣ် ဝံသးစူၤဟံၣ်လၢယဖိတဂ့ၤနီၤ ယနာ်နၤလီၤ ဟ့ၣ်ပှၤလၢအဖိတအိၣ်ဆၢန့ၣ် စံးဆါ မၤမၤမၤ ယဟဲ ဝံဒီးကဒီးအသီတဂၤ တဂၤဘၣ်မၤဒ်လဲၣ် စဉ်းစားလီၤနီၤ စဉ်းစားဒ်လီၤ အလီၤလၢခံဘျီဒီး မ့ၢ်ဘၣ်တဲအဖုၣ်န့ၣ် တဂၤဃိးနီၤယၤ ယဘၣ်လၢပျၢၤလၢစ့ၢ်န့ၣ် ယသးသံအီၤလီၤ နံၤခါန့ၣ် ယသးသံနီၤကီးစးလီၤ မၤတပှဲၤလၢၤဘၣ် ဆါဒီးပသ့လၢပူၤန့ၣ် အခီန့ၣ် ဆါပသ့အခါ ဆါ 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 ဘျီသရၣ်မုၣ်အီၤတဲယၤဒ်ဖဲန့ၣ် ဝ့ၢ် အန့ၣ်နီၤ သတ့အစ့တဲ ယခီၣ်တခီန့ၣ် ဒိၣ်ဒီးဒိၣ်ဒီး ခီခံခီတဂၤလၢညီခီၣ်ဂၤလၢကဆီခီၣ်ဘၣ် ဆိကမိၣ်ဆံးဆံးဒီး ယမ့ၢ်ဘၣ်နၤလီၤစၢၤ နဝ့ၢ်ယူဖၢပျၢၤန့ၣ် ဖျိးဖးဒိၣ် အန့ၣ်တမ့ၢ်လၢယဖိ ယဖိန့ၣ်လီၤနဲဖိလီၤ ပံတနဲဖိလီၤ အန့ၣ်လီၤဝ့ၢ်လီၤပျံၤလီၤဖုး နီၤဒီးတဲတၢ်တနံၤဖဲဆါဒီးတဲဒၣ်ဒ်လဲၣ် အအံၤန့ၣ်ဒီးတၢ်တဘၣ်အီၣ်တၢ်နီတမံၤနီၤ အီၣ်ဒီးထံတဂ့ၤ ဂီၤခီဃုနၣ်ရံၣ်န့ၣ် သးကဲကွၢ်ယၤဆံးမံတပ့ၤန့ၣ် တသးကွဲး ဟ့ ဖယါသခ့ ကစၢ်ယွၤဧၢ ဘၣ်မၤဒ်လဲၣ် ပစၢ်ဒူၣ်နီဘ့ၣ်နီၤ ဒီးပလဲၤတၢ်ဒ်တၢ် ပလဲၤအီၤဒီပုၢ်ဝဲၢ်ခံဂၤ ဒီးနသးကကွဲးဂၤဒီးဒ်လဲၣ် ဒီးနဆါခါဒီးအမၤတပ့ၤလၢ် အဘျီဒုတုၤလၢ 4 နၣ်ရံၣ် ယတဲယဝဲၢ် မၤစရၢ်ဧၢ နသးလဲၤကွၢ်စၢ်န့ၢ်ယၤသရၣ်မုၣ်ဆၢမံၤ လဲၤအိၣ်အီၤဖဲလဲၣ် ပှၤလဲၤသံအီၤဖဲလဲၣ် ပှၤလဲၤသ့ၣ်ညါလၢၤဘၣ် နထဲကွၢ်လၢနၤယၤနီတဂၤန့ၣ် အဝဲသ့ၣ်တသံက့ၤန့ၣ် ယသးသံလီၤ ယကသံလီၤန့ၣ် အဝဲ ယတဲတဲအဝဲလဲၤကွၢ်ဃုသရၣ်မုၣ်ဃုဝဲတဘၣ် ဖဲန့ၣ်လီၤ အဝဲဃုဝဲတဘၣ်ဒီး ဃုတဘၣ်ဒီးဟဲက့ၤအီၤမး အဝဲဟါမၢ်ဖးထီ ဘျီယဲနၤ ယဆိကမိၣ်သး ယမ့ၢ်သးသံအီၤဒံးတၢ်ဒုး ယကအီထံဖိတကွံာ်နီၤ ယအီထံမ့ၢ်ဝံၤဒီး အဆံးမ့ၢ်ပ့ၤမး ယမ့ၢ်သံဒီးအဆံးပ့ၤ ဘျီဒုး အဝဲ ယကွၢ်ယဆီကွၢ်ယမၤမးထဲက့ၤ ပာ်ဃာ်သ့ Sprite ဘူးဆၢန့ၣ်ခံဘူး အီလီၤသ့ ဂီၤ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  အီလီၤအီလီၤဝံၤပာ်လီၤ ဆံးပ့ၤဒီး ကွၢ်လီၤလၢအန့ၣ်ပာ်တၢ်ဆ့ယိာ်စ့ၢ်ဒီး ဖဲန့ၣ်ပာ်ပာ်ကးဘံၣ်ဒိၣ် အဖီလာ်အတၢ်အိၣ်ပာ်သံခံဖျၢၣ်အံၤ လဲၤဟံးလီၤယအီၣ်သ့မီၤပာ်သံ အီၣ်ငါအီၣ်ငါလၢနုပဆါ ဒီးအီၣ်အီၣ်အီၣ်လၢနမဲာ်မူသ့တိထီၣ်ဧဲ နမဲာ်မူနမၤတပ့ၤ နအီၣ်ဘၣ်ထံနထးခိၣ်ဃ့နသးသံန့ၣ် ထဲန့ၣ်ခါနသးသံလံဒီး နုပဆါတခါလၢ ပိာ်ထွဲလၢခံနကသံလီၤ ဘၣ်သံတူၢ်တူၢ်ဒုးဘၣ်အီမီၤထံဘၣ်အီမီၤတယံာ်စၢ်စ့ၢ်ကီးနီၤ ဘျီယအီၣ်ဝံၤလီၤ ယဆ့ၣ်နီၤမွဲကတီၢ်လီၤ ဂၤကိၣ်ညါလီၤစ့ၢ်ကီး ဝ့ၢ်ဂၤယသးဟဲမးဒီးဖးဒိၣ်ယအီဘၣ်ထံန့ၣ် တၢ်လၢထံအယၣ်သးန့ၣ် ယသ့ၣ်ညါဘၣ်လီၤ ဖဲန့ၣ်လီၤ နီၢ်အလုၢ်အပှ့ၤန့ၣ် အလီၤအိၣ်လီၤယမၤဟဲက့ၤလီၤတၢ် သရၣ်မုၣ်ဆၢန့ၣ် အသးဃုတဘၣ်ဒီးမၤတဘၣ် ဒီးနဲဂၤန့ၣ် နုဖဲဆါဒီး နတဆူလီၤလၢနီတဘျီ ဃ့ဟဲက့ၤဃဲၤဒၣ်လံ အလီၤအဝဲဆ့ၣ်နီၤဝဲတၢ်ဒီး သးဘၣ်အီထံတကွံာ်ဧဲ လဲၤဖီၣ်ဒီးထံ ဟ့ ဒီးမ့ၢ်ကသးထံၣ်ဖဲမတၤဟဲအီသးထံတၢ်ယၤဒီးအီလီၤ အလီၤတၢ် နနၢ်တီၢ်ဒ်သိးန့ၣ် အိၣ်သးန့ၣ် နဘၣ်ခးစါဒီးဒ်န့ၣ် ပဟဲအိၣ်ပသ့စ့အိၣ်ခံဂၤ ပှၤမ့ၢ်ကွဲးနၤ ပှၤတဲမီၤနၤဘၣ်သံအီတၢ်နီတမံၤ ဘၣ်သံအီၣ်တၢ်နီတမံၤ မ့ၢ်သးကွဲးနၤ နသးမၤဒံး တမံၤသံသံမ့ၢ်စၢ်ဝဲဒၣ် ယတဲအီၤန့ၣ် ယဖဲဆါပိာ်လီၤဒီပုၢ်ဝဲၢ်ခံဂၤလီၤ စီၤကိၣ်လိာ်တၢ်န့ၣ် အိၣ်လၢဆ့ယွၤချၢ ဖဲလဲၣ်နဃုအီၣ်တဘၣ်ဟဲ ပိာ်လီၤခံဂၤ အတၢ်မ့ၢ်သံ ယတဲမ့ၢ်သံသံမ့ၢ်စၢ်ဒီး ယအီ လီၤလီၤအိၣ်လီၤ ဘၣ်ယဲၢ်နၣ်ရံၣ်မး ယဖိမုၣ်န့ၣ် ဟဲအိၣ်ပျဲၢ်ထီၣ်ပသ့နီၤ ဖဲနီၤ ယဆူ မတၤဘၣ်သရၣ် မတၤဘၣ်ဒိၣ်နီတဂၤ ဖဲန့ၣ်လီၤ ယတဲယဖဲဆါလီၤလံနီၤ တနံၤလၢၤဘၣ်နီၤ ယက တၢ်မုၢ်ဆါတၢ် တၢ်နုဖဲဆါဂၤ တၢ်မုၢ်ဆါတၢ်နုဖဲဆါ နခွဲးတဘၣ် ပလၢခဲဖိသၢလံ ဒီးမ့ၢ်တလၢဖုၣ်န့ၣ် ဖဲနီၤ ယသးဆူအဘျီ စီၤကိၣ်လိာ်ဟဲက့ၤပၢၢ်လီၤ တၢ်အ့ၣ်ခီမီကတဲတခီဘၣ် အဘျီအဝဲစိာ်ဒီးပသ့ၣ်အစိာ်ဒီး ဆီၣ်ကလး ယမိၢ်ဖးဃၢဖဲန့ၣ်ဂၤ လဲၤစိာ်ဒီးယၤလၢမူကါ လဲၤပာ်ဒီးယၤဝံၤဒီး ယအိၣ်လီၤတဂၤ ပာ်လီၤယၤဝံၤဒီး ကွၢ်အီၤနၤဒံးမီၢ် မီၢ်ကိးဒီးသရၣ်မုၣ်တဟဲဘၣ်တၢ် ပာ်တ့ၢ်ယၤတဂၤဘူးလီၤ ဒီးယနၤ ယဖဲဆါလီၤ ယဝဲၢ်အီၤန့ၣ် လဲၤကိးသရၣ်မုၣ် ယဆူသ့ၣ် ယထံၣ်ပသ့ၣ်အမုၢ်တဘျီန့ၣ် ဂၤခးနၤအံၤမဲာ် ဒီးဂၤယဆိကမိၣ်သး ယခံနၤဖျီၣ်ဃုာ်ဘျီကီးန့ၣ် အန့ၣ်ဘျီဒုး အန့ၣ်တဂၤ ပှၤသမ့ၣ်ကဂၤအခီၣ်ဒၣ်လၢ အဝဲဟဲလီၤဟဲဘၣ်မၤသးသိး ယတထံၣ်အီၤ အဝဲဟဲ တၢ်ကဒံၣ်ဖိဒံး ဟဲဖီၣ်ပတၢ် ဟ့ၣ်အဝဲနဖိကလီၤတဲာ်သံအီၤမီၢ်န့ၣ် ဟ့ၣ်ဘၣ်ဒီးဒ်လဲၣ်နီၤ ဖဲန့ၣ်ယစံးစၢ်ဒီးယသးမ့ၢ်မ့ၢ် ယဆူပသ့ၣ်ယဖိယခံဖျီၣ်ဃုာ်ဧါ ယခံဆဲးလဲၤဘၣ် ယက့ၤပလၢၢ်သးကွၢ်ယနီၢ်ကီၢ် ယပလၢၢ်သးကွၢ်ယခံဘၣ်အီၤ ဒီးယခံအိၣ်ဒံးမီၢ်န့ၣ်နီၤ ဟ့ၣ်ဒီးကစၢ်ဘျုးဖှိၣ် ယမ့ၢ်ဘၣ်တဲဖဲန့ၣ်န့ၣ် အဝဲန့ၣ်ကစၢ်ယွၤမၤတၢ်ဒိၣ်လီၤ အန့ၣ်ယဆိကမိၣ်လီၤလၢယသးပူၤလီၤနီၤ ယဖိတဂၤယဘၣ်မၤဒ်လဲၣ်နီၤ ဘၣ်ဆံးတပ့ၤဘၣ်, ယတၢ်ဟံးလီၤဖိသၢဂၤလီၤ, လွံၢ်ဂၤဒီးဆံးတပ့ၤဘၣ်, ဘၣ်မၤ, ယစ့စၢ်ဒီး ဒီးပခိၣ်နူာ်ဒုး တုၤပဆိကမိၣ်ဒီး ပတၢ်မၤဟးဂီၤ ပဆိကမိၣ်န့ၣ် တၢ်ဆိကမိၣ်မးတဘၣ်န့ၣ်, အလီၤဖဲန့ၣ်ဒီး ယဖိမုၣ်ဒ်သိးန့ၣ်စ့ၢ်, ဒီးမ့ၢ်တဲလၢခံဆံးပ့ၤလၢခံဘျီန့ၣ် အလီၤတဲဒ်သိးအံၤနီၤ, ပှၤတဲဒ်န့ၣ်တဂ့ၤဘၣ်နီၤ, မ့ၢ်တဲဒ်သိးန့ၣ်န့ၣ် သရၣ်လါဘၢတဲယၤတဲန့ၣ် ပှၤတဂၤန့ၣ်ဒ်န့ၣ်ဒီး ဘၣ်ထွဲဘၣ်န့ၣ် တုၤမ့ၢ်အဖိ 9 နံၣ်န့ၣ် တဆံလၢအဖိတဂၤန့ၣ်သံလီၤဒီးနီၤ, အဃိသတးန့ၣ် က့ၤပျ့ၤနတၢ်ထုကဖၣ် ဘျီနတၢ်အိၣ်လွံၢ်ဂၤဒီးက့ၤပျ့ၤအီၤ, တဲနီၤ, ဘျီဒီးယမ့ၢ်ဘၣ်တဲလၢအဖုၣ်မၤက ယဖိမုၣ် 9 နံၣ်စးဒီး ဝ့ၢ် အန့ၣ်တဂီၤဟဲတဲအမိၢ်တၢ်စုတၢ်ဘီတန့ၣ် အတၢ်စုညီ တၢ်စုဆါ, နကွၢ်လၢအမဲာ်ဖိန့ၣ်အပှဲၤလီၤ, ဒီးဒ်လီၤအလီၤဖဲန့ၣ် ယလဲၤလၢအန့ၣ်တၢ်ဆါရိၣ်ဖိ ယလဲၤပျးဝဲတၢ်ဒ်အံၤလီၤဒီးခဲန့ၣ် ပှၤဘၣ်တိာ်ကွံာ်ဝံၤန့ၣ် အတၢ်ကဲထီၣ်အသးန့ၣ်ဒီး ယဒ်အီဒ်အီကသ့ၣ်, လၢခံဘျီယဖိမုၣ်တဂၤအံၤအဆံးတခါန့ၣ် လီၤဂာ်ပသ့ဒ်သိးအိၣ်မဒုဒီး ပှၤမ့ၢ်ချီမီၤလီၤဘိအထံၣ်န့ၣ် ဂီၤအူဒၣ်အံၤ ဒီးဒ်လီၤဃီဒီး အမဲာ်တဘ့ၣ်ဒီးဒ့ၣ်ဒ့ၣ်ညီဒ်သိးန့ၣ်စ့ၢ်, အန့ၣ်ဘျီလၢခံလီၤဒုး ဖဲန့ၣ်လီၤဒီး ယၤန့ၣ်တသ့တဘၣ်ဘၣ် ပပာ်ဒီးယၤလၢကၠီကီၢ်မတံၤယၤဒီး တဲတၢ်ဖဲန့ၣ် လၢအလၤကၤတံၢ်ပာ်ဝဲၤဒီးလၢနတၢ်ကၠီကီၢ်မတံၤဒီး ဘၣ်ဟဲ ဘၣ်ဒိးပဖိခွါဖိဆၢန့ၣ် အသဲနလိဖိဆၢအမ့ၢ်ဘၣ်နီၤ, အဝဲသ့ၣ်တၢ်ကဟဲစ့ကၠီဘၣ်နီၤ, သုဆၢန့ၣ် တၢ်ကဟဲစ့ကၠီအိၣ်သးန့ၣ် တၢ်ကဟဲစ့ကၠီကၠီမၤယံၤအိၣ်သး ပဘၣ်လဲၤဒိးအမံၤ, ဟ့ ဒီးယဖိမုၣ်လၢတဂၤဒီး တၢ်လဲၤပျးလၢဆ့ကၤဒီးဆိကမိၣ်, ဒီးကလဲၤဒိးမ့ၢ်ဆၢလၢတၢ်ဖိသၣ်ဆၢမ့ၢ်မံဝံၤမးဒီး နဘၣ်နီၤ ယကလဲၤပျးယဖိ ယလဲၤလီၤ အဝဲသ့ၣ်ဟဲပသ့လၢအကါဆၢန့ၣ် ပာ်လီၤပသ့ ultrasound သ့ၣ် တၢ်မနုၤသ့ၣ်ဟဲစိာ်ပသ့ ကွဲးလီၤတဂၤခါတဂၤခါ ကလေးအထူးကုဆရာကို သွားအထူးကု မျက်စိအထူးကု ထဲလၢအထူးကု အ့ကနၤတၢ်ဘၣ် တၢ်ဖိသၣ် ကဲမ့ၢ်စံးန့ၣ်နီၤ ဖိခွါက့ၤက့ၤကိးဒ့မုၣ် တၢ်ပျးစၢ်ကွၢ်လၢကလေးအထူးကုတဂၤဘၣ်နီၤ, အန့ၣ်ဘျီန့ၣ် ယလဲၤ ဟဲပျးမ့ၢ်တဲလၢဖုၣ် ဟဲပျးလၢအဝဲတၢ် လဲၤဒိး ultrasound တၢ် အလီၤဖဲန့ၣ် လဲၤဒိး ultrasound လၢတၢ်ဒီး အဝဲန့ၣ်ဒီး ကၠီကါယီၤန့ၣ်ဘၣ်နီၤ အကၠီကါယီၤဒီး လၢကၠီကါအပူၤန့ၣ် ယံာ်အဲၣ်ဖိစံကိဒီး အဃိသတးန့ၣ်ဒီး နဘၣ်ထီၣ်တၢ်ဆါဟံၣ်လီၤဒီး ဒုက္ခလံ ဘၣ်ထီၣ်တၢ်ဆါဟံၣ်လီၤ ဘျီ သရၣ်ဘၣ်လဲၤထီၣ်တၢ်ဆါဟံၣ်ဖဲလဲၣ်, တၢ်အဲၣ်ဒိးဒုးတၢ်အဲၣ်ဒိးလၢနကလဲၤထီၣ်လၢတၢ်သူအဆ့ယိၤ, တခဲတခီလၢသူအဆ့ယိၤဒီး လဲၤဘူးနီတဘျီ သရၣ်ပမ့ၢ်ထီၣ်လၢ ဆေးရုံကြီးသ့ၣ်ဖဲတန့ၣ် အဆင်မပြေဘူးတဲ့ ကျွန်တော်တို့ဆေးရုံမှာပဲပေါ့နော်, ဘာမှပူန့ၣ် အားလုံးကျွေးမယ်တဲ့ အဆင်ပြေတယ် ဘာမှယူမသွားနဲ့, သရၣ်တၢ်ဘာမှယူမသွားနဲ့, ဒီးဆရာ အဲ့ဒါဆိုတော့ ဘယ်နှစ်ရက်ကြာမလဲ, တၢ်အနည်းဆုံး 10 ရက်, ဝ့ၢ်တၢ်ပလီၢ်ပလဲၤလၢသံဘၣ်လၢတၢ် အနည်းဆုံး 10 ရက် လၢသူအကျါ, ဒီးမၤတဘၣ်လၢနီၤ, ဒီးလၢတဂၤမဲာ်ဒ့ၣ်ဒ့ၣ်ညီလီၤ, ဒီးယဖိမုၣ်အဒိၣ်အကိးလီၤ ယဖိမုၣ်လၢနီၢ်ညီမဲာ် နီၢ်ညီမဲာ်, ဒီးတၢ်တသ့ၣ်ညါဒီးကိးလီၤဒၣ်တၢ်လၢနီၢ်ညီမဲာ်န့ၣ် တၢ်အဲၣ်တၢ်သီထီၣ်ပသ့, အလီၤလၢခံမ့ၢ်တဲလၢအဖုၣ်ဒီး ယလဲၤလီၤကွဲး ပလဲၤလီၤ ဆေးရုံဒီဖျၢၣ်ဒၣ် ထဲသူဖိသူမါသူသ့ၣ်န့ၣ်, ဘျီယဝဲၢ်မုၣ်ဒီး ယကိးယသကိးတအိၣ်နီတဂၤ ယကိးလီၤယဝဲၢ်မုၣ်တဲ ကဲပလဲၤ လဲၤစၢၤယၤတၢ်ဒီး ဒီးတၢ်မံတပူၤပူၤဒီး နတဲမ့ၢ်သးဘၣ်လဲၤပိာ်နခံ ဒီးလၢထံဒိၣ် တၢ်တနံၣ်န့ၣ်နာ်က့ထံဒိၣ်, ဒီးထံဒိၣ်ဒီးအန့ၣ်ဘၣ်နီၤ တၢ်ဟဲအဆင်တပြေ, ဒီးနတၢ်ဂၤဆၢလဲၤဖဲလဲၣ်, တၢ်ဂၤဆၢပှၤသံစီအံၤအိၣ်တ့ၢ်ဒီးယၤတဂၤလီၤန့ၣ်, ပှၤသံခဲလၢာ်လံ, အဘျီအဝဲတၢ်ကဲမ့ၢ်စံးန့ၣ် ဟဲလီၤလီၢ်ခံ အဝဲဟဲဒီးပလၢာ်ပစ့ၢ်လီၤ, အဝဲတၢ်ဒ်ဟဲတုၤတၢ်တၢ် အအံၤနဘၣ်တဲပဖးမဲာ်နၤနီၤ, ကဲအကစၢ်အန့ၣ်လီၤအသး, ဂုာ်ယံၤလီၤအသး, ပဖးမဲာ်ညါနီၤ တၢ်အံၤ, အိၣ်ထဲလီၤသူၣ်ဖိသူၣ်မါထဲသူၣ်လီၤ ပပှၤကညီလီၤ ပဒီပုၢ်ဝဲၢ်ခံဂၤလီၤနီၤ, တတဲကနၤလီၤ, နီၤပလဲၤတုၤ ဟ့ၣ်အန့ၣ်ဂၤနာ်က့န့ၣ် သွေးတိုးထီၣ်ပသံအဖိသၣ်ဖိန့ၣ် သွေးတိုးထီၣ် 150 ဒီးနီၤ မ့ၢ်ရူ 9 နံၣ်လီၤ, အဘျီဝ့ၢ် ဘျီပလဲၤတုၤလီၤဘၣ်စ့အီၤသ့ၣ်မနုၤသ့ၣ်ဘျီ တၢ်ဒ်န့ၣ်န့ၣ် ပဘၣ်လဲၤဆှၢအသွံၣ်သ့ၣ်မနုၤသ့ၣ်လၢဓာတ်ခွဲခန်းဘၣ်နီၤ, အဆင်မ့ၢ်တပျီၤန့ၣ် ပဘၣ်လဲၤဆူနေပြည်တော်လၢဆေးရုံဧါ, ဝ့ၢ်မၤစရၣ်မ့ၢ်လဲၤတုၤလီၤနေပြည်တော်ဘျီ ကတၢၢ်နဆီၣ်ဘျဲၣ်ဒီးမၤဖးနးလံန့ၣ်, အဘျီတုၤလၢမုၢ်ဟါလီၤတၢ်န့ၣ် ကဲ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  အဝဲကိးယၤလၢဖီဖီတၢ် မၤပဘါယွၤ, ဒီးဆိကမိၣ်သးတၢ်ဂၤဒီးလၢသူၣ်ဖိသူၣ်အကျါဆူၣ်ဒီးကဘၣ်တံၢ်ဘၣ်ထီအီၤဒၣ်, ဒီးဆ့ၣ်နီၤတၢ်ကဲပကသးဝံၣ်အိၣ်ဘၣ်က့ၤကစၢ် ဝ့ၢ်သရၣ်မုၣ်သးဝံၣ်အါဒၣ်ဖးဒိၣ်ဖးဒိၣ်ဧါဘၣ်, ဒီးလၢနနကိၢ်တၢ်နလဲၤထီၣ်သုးဆေးရုံန့ၣ် ဖှ့ပသ့ၣ်တနံၤစံဂၤသၢဘျီန့ၣ် လီၤပျံၤလီၤဖုး, ပဘၣ်တိတိတဲတဲ ပဘၣ်အိၣ်ဒ်လဲၣ်ဒ်လဲၣ်, အယဲၢ်ယဂီၢ်ကတၢ် ကိးမစါယခါလီၤပျံၤပသ့ၣ်, နီၢ်ထးမုၢ်ဒီးပတီၢ်ဘၣ်တၢ်ခဲညါတုၤန့ၣ်, စံဂၤစံဂၤခါ တုၤပာ်သူၣ်ပာ်သး တံၢ်စ့ဝံၤစါ, မၤလၢကိးမစါခါနးညီ, ဒီးအန့ၣ်ဘျီဒီး အဝဲဘၣ်လီၤပသ့ၣ်ယွၤ အိၣ်ဘၣ်က့ၤကစၢ်သးယၤပၢ်ယၤ ယဆီၣ်ကွၢ်မ့ၢ်ဘၣ်မၤဒ်လဲၣ်နီၤ, အဝဲန့ၣ်ဘံၣ်လီၤမဲာ်ဒီးသးဝဲလၢတၢ်နာ်နီၤနီၤ, ဆီၣ်ကွၢ်ဝဲကွၢ်, အိၣ်တလီၤဆီအံၤနၤသးပှၢ်ခံ, တချုးယသးဝံၣ်အဝဲတၢ်ဒီး သးဝံၣ်မး, သးဝံၣ်ဒၣ်ယတၢ် အိၣ်ဘၣ်က့ၤကစၢ်ပစီဘၣ်လၢတၢ်သးဝံၣ်မး, ဘျီဒုး အလၢအဝဲဆဲးဘၣ်ဘၣ်ဒီးသးဝံၣ်လီၤ, ဘၣ်နသရၣ်မုၣ်ဘၣ်ဖးထီယွၤကနၣ်, နီၤဘၣ်ဖးထီဝဲတကးဒံးအလီၤဝ့ၢ်, ဖဲန့ၣ်မၤကတၢၢ်ဝဲဒီးကစၢ်ယ့ၣ်ၡူးအဘျုးအဖှိၣ်ကနၣ် ပှၤကွၢ်ပသ့ၣ်ဝဲန့ၣ်, လၢဒီးပှၤကွၢ်ဝဲကနၣ်ဘၣ်စံးဘျုးခံတၢ်အမိၢ်ဒိၣ်ဧါ ကရင်နော် ပတဟုတ်တယ် ဒီးကရင်တသ့ၣ်ညါဝဲ တၢ် မိုးတို့သီချင်းဆိုတာ ကောင်းမှကောင်းတယ် ဒီး ဟုတ်ပြီ လီၤခံဒီး တၢ်ဂၤလဲၤအိၣ်ပသ့လၢဆ့ယွၤသီတဆံန့ၣ် ဒီးတၢ်သုးဖိသုးမါဖဲစၢ်နၤအပီၢ်န့ၣ် လဲၤကဲဒၣ်လဲၣ်လဲၤသဲးမး ဖဲန့ၣ် ပှၤဖိမုၣ်အဝဲလဲၤစံးယါစၢၤပှၤဟၢဖဲသ့ၣ်မံသ့ၣ် ဟးဘၣ်စၢၤဒီးပှၤတၢ်စံးပျ့ၤပျ့ၤလၢအဝဲ တမ့ၢ်ဘၣ်တဲန့ၣ် ယဖိမုၣ်တဂၤနာ်က့ဒီးစးထီၣ်ဖဲန့ၣ် ယဟ့ၣ်လီၤဒီးတၢ်အၢၣ်လီၤလၢကစၢ်ကစၢ် ယဖိမုၣ်တဂၤဒ်ယမၤတဘၣ်လၢအမံသံဒုဒၣ်လၢဂၤလီၤ. အဃိသတးန့ၣ် သုတသံအီၤတဂ့ၤနီၤ ကးတၢ်အိၣ်မူန့ၣ် ယအးလီၤလၢနစုပူၤအန့ၣ် ယကဒံတခါဒီးလံ ယအးလီၤလၢနစုပူၤလီၤ မ့ၢ်ဒိၣ်ဒီး ဖဲအဘၣ်နသး ဖဲနသူအီၤသ့န့ၣ်သူ အဃိသတးယဘၣ်တဲကျိာ်ဒီးနီၢ်မ့ၢ်ရံ ယအးလီၤနၤကစၢ်ယွၤဝံၤလံနီၤ နဲနဘၣ်မၤကစၢ်ယွၤတၢ်သးခုကစီၣ်တၢ်ဖံးတၢ်မၤလၢနမၤသ့ ဖဲန့ၣ်ကစၢ်ဘျုးဖှိၣ်နီၤ ဖဲန့ၣ်ဒီးဝံၤကစၢ်ယွၤန့ၣ် စိာ်ဆှၢပသ့ပှၤတဆီဘၣ်တဆီဒီး ဒီပုၢ်ဝဲၢ်သ့ၣ်ဧၢ 7 နၣ်ရံၣ်နာ်က့ဒိလံနီၤ အဃိသတးန့ၣ်ဒီး ပမ့ၢ်ဘၣ်တဲဒီး ပမ့ၢ်ဘၣ်တဲန့ၣ်နီၤ ပတဲလၢပအုၣ်ပသး တဘၣ်ဘၣ်န့ၣ် ကစၢ်ယွၤတၢ်မၤလီၤလးတၢ်တဖၣ်န့ၣ် ကစၢ်ယွၤဘျုးဖှိၣ်ခဲလၢာ်လီၤ. အဃိသတးန့ၣ်နီၤ ပမ့ၢ်ဘၣ်တဲလၢခံကတၢၢ်န့ၣ်နီၤ ယအဲၣ်ဒိးတဲဒံးပီလီၤ ဘၣ်ဆၣ်တၢ်ဆၢကတီၢ်တအိၣ်လၢၤဘၣ်. အဃိသတးန့ၣ် မ့ၢ်ယသ့ၣ်နီၣ်လၢပသဝီအဖုတဂၤ အသးအိၣ် 80 ဘျဲၣ်ဘူးဒီး 90 သၢ အဘျီပတၢ်ဖိသရၣ်မုၣ်တဲဒ်ဒီး အဝဲအသးပှၢ်လံဘၣ်နီၤ ဘၣ်သ့ၣ်သ့ၣ် ကအိၣ်မူဘၣ်ထဲလဲၣ်ထဲလဲၣ် ပတသ့ၣ်ညါအဃိသတးန့ၣ်နီၤ မ့ၢ်တုၤလၢကျဲးစၢးကရၢခဲကနံၣ်န့ၣ် မ့ၢ်တၢ်ခါန့ၣ် ဟဲတဲတၢ်တဲဘၣ်နီၤ တဲစၢၤအီၤပှၤတၢ်တဲအမးတယာ်ဖိဘၣ်နီၤ ဒီးအဝဲန့ၣ် ပှၤလဲၤတဲဒီးသးခုဝဲ သးခုဝဲဘျီအဝဲဟဲတဲ ဟဲလီၤဒီးဟဲတဲတၢ်တဲလီၤ တၢ်တနံၤညါအံၤ ဖိသ့ၣ်လံၤသ့ၣ်ဧၢ တၢ်ကတဲဆူၣ်သုတၢ်တဲ တၢ်တဲအခိၣ်တီန့ၣ်မ့ၢ်ဝဲဒၣ် ခိၣ်ဆံဆဲးဒီးယၢ်မးမဲ စးထီၣ်ပတဲတၢ်တဲခါလၢခိၣ်ဆံဆဲးဒီးယၢ်မးမဲဒၣ် ဟ့ၣ်အံၤတၢ်တဲခါဒၣ်ပနၢ်ဟူပူၤဧါ နီၤ ပှၤတဲလၢမ့ၢ်သ့ ပှၤတဲပသ့ၣ်အချ့လံဒီးမၤဒၣ် ဖးပျ့ၤ ဖးထီန့ၣ် အဘျီအဝဲတဲဝဲန့ၣ် ကိၣ်ထါညါဒီးပှၤဖိစ့ၢ်ကီးတဲတဲတဲဒီးကျဲးစၢးကရၢ တုၤဒံးလၢတၢ်တဲလီၤလၢန့ၣ်အိၣ်ဒံးပီၢ်ဒံး တၢ်ရဲၣ်တၢ်ကျဲၤအိၣ်ဒံးပီၢ် အဝဲတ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 ဲလၢန့ၣ်မုၢ်ဟါလံ ပဖိကနၣ်မိၢ်အိၣ်ယူၢ်န့ၣ်န့ၣ် မိၢ်သးအီၣ်မ့ၤ မိၢ်သးအီၣ်မ့ၤတနီၤ ဒီးပဂ့ၤဒံးဘၣ်ဖိဒီဒူၣ်ဘိၣ်လၢသဂီၢ်ထီၣ်လၢနကိာ်လိၤတနီၤယူၢ်လီၤနနၤ မိၢ်သးအီၣ်မ့ၤက့ၤဃ့က့ၤဃ့လၢန့ၣ် ပှၤတဲတၢ်တဲအပီၢ်အိၣ်မးတပျဲးဒံး နီၤ ဒီးအပိာ်တပျဲးဒီးပနၢ်အီၤဒီးပကနၣ်တၢ်နာ်က့မုာ်အီၤ အန့ၣ်ဘျီပတၢ်ဖိသရၣ်မုၣ်အကွၢ်ကွၢ်ကွၢ်လၢအဂၤတၢ်ဆံးတပျဲးတဲဖု ဝံသးစူၤနီၤ နတၢ်တဲကတၢၢ်လံဧါ ဘူးကတၢၢ်ဧါ တၢ် တကတၢၢ်ဒံးဘၣ် လၢန့ၣ်အမုၢ်သးဟါလံဒီး ပဖိနၤက့ၤက့ၤ အဝဲတုၤယ့စဲးဝဲနီၢ်စဲး နီၤ အဝဲတၢ် တၢ်တဲတကတၢၢ်ဒံးဧါ ဒီးမ့ၢ်စံးအဖု နမ့ၢ်ဟဲတဲကတၢၢ်အီၤလၢအန့ၣ် ခဲတနွံသ့ဧါ သ့လီၤန့ၣ် ဒီးခဲတနံၤ က့ၤတဲ တၢ်သးမ့ၢ်တဲကတၢၢ်အီၤခဲတနံၤ ဒီးမုၢ်ဟါလံမးအဖု တဲလၢခဲကတနွံနီၤ အဝဲတၢ်နံၤ အသးခု အဝဲဂဲၤဆၢထၢၣ်လီၤတၢ်ဒဲး တၢ်ဘျုးလီၤမးနီၤ တၢ်တဲဘၣ်တၢ်တဲစှၤဘီဖိဒီးတၢ်ဘျုးဒိၣ် တဲစှၤဘီကဒါ ဝဲမုၢ်ဟါညါဒီးနီၤ အဃိသတးန့ၣ် ယဲအံၤတၢ်ခါန့ၣ် လဲၤလီၤလၢစှၤဘီလီၤနီၤ အလီၤဒ်အဝဲအတၢ်တဲခါန့ၣ် လီၢ်ခံ ပှၤဘၣ်ဟ့ၣ်ဒံးအခွဲးခံနွံအတၢ်တဲ ခိၣ်ဆံဆဲးဒီးယၢ်မးမဲခါန့ၣ် သၢနွံမုၢ်သးဟါဒ်န့ၣ် ကိးနွံဒဲးမးတၢ်ကတၢၢ်နီၤ အဃိသတးန့ၣ် ယဲနာ်က့ တၢ်အုၣ်သးစးခါဒီးယတဲလၢ ယမၤတဘၣ်ဘၣ်နီၤ နာ်က့ယမ့ၢ်ဘၣ်တဲန့ၣ် တၢ်ပီၢ်ဒံး အဃိသတးန့ၣ် ယဘၣ်မၤစှၤဘီဘၣ်စၢၤလီၤ ဒီးနီၤ လီၢ်ခံခံနွံသၢနွံမးကကတၢၢ်စးန့ၣ် ဒ်လဲၣ် တၢ်လၢယအဲၣ်ဒိးတဲန့ၣ် ဒီပုၢ်ဝဲၢ်သ့ၣ်နီၤ တၢ်ကွၢ်ဆၢၣ်မဲာ်တၢ်လဲၤခီဖျိအိၣ် အကတၢၢ်လၢထံဒိၣ်ခါဒ်န့ၣ် ဘၣ်သ့တဲလၢပှၤကညီပျံၤတၢ်ဒ်နီၤ စှၤဘီလၢအကတၢၢ်လီၤမးနီၤ လၢခံကတၢၢ်န့ၣ် ယဆီၣ်လွံၢ်ဘ့ၣ်နီၤ တၢ်တဲပသးနီၢ်ကီၢ်လီၤ ဘၣ်သ့တဲလၢပှၤကညီပျံၤတၢ် ယဆီၣ်လွံၢ်ဘ့ၣ်န့ၣ် စီၤပၤခံဘ့ၣ် ဆီမိၢ်ခံဘ့ၣ် ဒီးယကွၢ်ယလီၢ်ကီကီပသံအီၤဒိၣ်မးအံၤ ယဘူၣ်ဆီပျီၤ အန့ၣ်ဘျီထံဒိၣ်ကွၢ်အဝဲသ့ၣ်န့ၣ် လၢထီၣ်လၢတၢ်ဖီခိၣ်ဒီးလီၤသးညီထီၣ်ဘၣ်ဆၣ်တဲ နီၢ်ကဘၣ်လဲၤစိာ်ဆီယဲ ပလဲၤအိၣ်လၢက့ၤမၤစ့ပစိာ်ကူၣ်အီၤ ပမံဒီးဆီဒ်သိးလီၤ ကွၢ်ဖဲအအိၣ်အိၣ်အဆ့ပျံၤလီၤ အဘျီလဲၤစိာ်ဆီဒ်ဆီဖါတဘ့ၣ်န့ၣ် ဆီဖါခံဘ့ၣ်န့ၣ် မုၢ်မံဝါထီၣ်န့ၣ် အိၣ်အိၣ်မုာ်ဒိၣ်မး မ့ၢ်ထံၣ်ဆီမိၢ်နၤတဲကွၢ်တဘၣ်ဝဲ ဆီဖါခံဘ့ၣ်န့ၣ် နီၢ်တဲကွၢ် ဝံၤတဲတဲအိၣ်အိၣ်ပိာ်ကထူၣ် အဘျီဒ်လဲၤစိာ်လၢက့ၤမၤစ့ ထံဒိၣ်ပလဲၤစိာ် စိာ်ဝံၤလီၤထံလီၤသံဟဲက့ၤစိာ်က့ၤအီၤ မ့ၢ်ဆီဖါန့ၣ်ဘ့ၣ်အီၤပဖီအီၤစါန့ၣ် အဘျီတဲဆီဖါတဘ့ၣ်ဒီးဆီမိၢ်ခံဘ့ၣ် အဝဲဘၣ်အိၣ်ဆိးဆီမိၢ်ခံဘ့ၣ်န့ၣ် အဘျီဟဲက့ၤ စးထီၣ်လၢအဝဲနာ်က့တၢ်နီၢ်ထံဒိၣ်လီၤ မ့ၢ်ပာ်ဝ့ၤဝီၤလၢအကစၢ်ခးစါဆဲးဖိလီၤန့ၣ် ယတသ့ၣ်ညါလၢၤဘၣ်ကွဲး တီတီ နလဲၤကွၢ်စါခဲဆီဖါတဘ့ၣ်န့ၣ် မ့ၢ်မဲာ်ညါခဲမ့ၢ်ထံၣ်ဆီမိၢ်န့ၣ် တဲကွၢ်တၢ်မၤယိာ်ဖိန့ၣ် အိၣ်တသ့ဆိတဘၣ် ခဲန့ၣ်န့ၣ် မၤသးကိးကိးဖိနီၤ ဝံၤတမ့ၢ်ဆိက့ဘၣ်ဖးအံၤလံနီၤ လၢယဟဲက့ၤစိာ်ကတဲအပဲာ်တုၤလၢခဲန့ၣ် တအိၣ်အိၣ်လၢနီတဘီလၢၤ ပှၤအိၣ်အိၣ်ပသ့ၣ်န့ၣ် သီၣ်နါ အိၣ်အီၤအ့ၣ်အိၣ်အီၤအ့ၣ်ကထူၣ် အဝဲအိၣ်ဘှံးပြံကလး နီၤ နမ့ၢ်လဲၤထိၣ်ကွၢ်လီၤ မၤပသ့အသးသီဖုသံပျီၢ်သံစါန့ၣ် အိၣ်ဝဲတဘၣ် ထံဒိၣ်တခါအဃိသတး ဒီပုၢ်ဝဲၢ်ဘၣ်သ့တဲလၢပှၤကညီပျံၤတၢ် ဆီနာ်က့ပျံၤတၢ်, အူအကတၢၢ်ပျ့ၤစီတအိၣ်အိၣ်အိၣ်လၢ ထံဆီမိၢ်ဒီးတတဲကၠွလၢ ခးစါဆဲးဖးပျ့နၤ, ဘၣ်ဆၣ်နာ်က့ဒီး ပမ့ၢ်ဘၣ်တဲန့ၣ်ကစၢ်ဘျုးဖှိၣ်လီၤ. ဝဲဒၣ်သ့ၣ်တဖၣ်န့ၣ် ပတသံနီတဂၤ ပတလီၤထွံနီတဂၤ, ဒီးပအီၣ်ဘၣ်အီဘၣ်ဒီး ဖဲန့ၣ်အခါ ပသးလီၤဒိဒံး, ဘၣ်ဆၣ်နာ်က့ဒီး ဒ်သိးယတဲလီၤ စံးဘျုးဘၣ်ဆီၣ်တံၢ်သီခရံာ်တၢ်အိၣ်ဖှိၣ်ဖးဒိၣ်ဒိၣ်, သရၣ်ဒိၣ်တဲမ့ၢ်ယအုၣ်သးဒီး ယတဲယတူၢ်လၢၤဘၣ်, အဝဲတၢ်အုၣ်, အဘျီယတဲကဲမ့ၢ်စံးထံမံၤဒိၣ်ဒီးသီတဘျီမး ယသးအုၣ်ဂီၢ်နီၤ, အဝဲတၢ်ဝံသးစူၤထံဒူမၤလၢာ်တဂ့ၤ တနံၤနံၤသးဘၣ်ဖီၣ်ပသ့မ့ၢ်ယဲ ဟူသးယၢထၢၣ် တၢ်တနဲဒၣ်နီၤ, အဃိသတးန့ၣ် ပမ့ၢ်ဘၣ်တဲနီၤ ပအီၣ်ဘၣ်ဟူသးယၢထၢၣ်တခါန့ၣ်အပူၤ, ပအီၣ်ဘၣ်ဘဲဘဲဆဲဆဲဖိနီၤ, အဝဲအံၤန့ၣ်မ့ၢ်ဒၣ်ကစၢ်ယွၤတၢ်ကတဲာ်ကတီၤ, အိၣ်ဒၣ်ဒီပုၢ်ဝဲၢ်သ့ၣ် တၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ် ပလဲၤခီဖျိအမံသ့န့ၣ် သ့ဒၣ်လၢကစၢ်ယွၤအပူၤလီၤ. အဃိသတးတၢ်ခဲလၢာ်န့ၣ် ကစၢ်ယွၤန့ၣ် လံာ်စီဆှံသိၣ်လိပှၤလီၤ, တီၢ်ပှၤဝံၤဒီးဘိၣ်ဘံက့ၤပှၤလီၤ. တၢ်ကွၢ်ဆၢၣ်မဲာ်အိၣ်ဝဲလီၤ, ဘၣ်ဆၣ်နာ်က့ကစၢ်ယွၤမၤဘျါက့ၤပှၤ ဘိၣ်ဘံထီၣ်က့ၤပှၤ ဘျီဒုးပူၤဖျဲးပှၤလၢပတၢ်ကီတၢ်ခဲဒံးဘၣ်အဃိသတးန့ၣ် တမ့ၢ်ထဲလၢ ပဘၣ်မုာ်အခါမး ပဘၣ်စံးဘျုးအီၤဒီးပဘၣ်အုၣ်ပသးလၢမၤတၢ်ဂ့ၤဧါ, တၢ်ကီတၢ်ခဲအပူၤဒၣ်လဲာ်နာ်က့ အဝဲ ပကတဲဒ်လဲၣ် လၢတၢ်ကွၢ်ဆၢၣ်မဲာ်သ့ၣ်တဖၣ်အဖီခိၣ်မး အဝဲထုးထီထီၣ်ပတၢ်မူအတီသ့ၣ်တဖၣ် တဘျီဃီန့ၣ် ထုးအါထီၣ် ပကမ့ၢ်ပှၤသ့ၣ်တဖၣ်လၢစူၢ်အီၤနၤ, အဃိသတးန့ၣ် သုတၢ်ကွၢ်ဆၢၣ်မဲာ်ဒုးတအိၣ်တအိၣ်နီတဂၤတၢ်ကွၢ်ဆၢၣ်မဲာ်ပူၤလီၤ. ဘၣ်ဆၣ်နာ်က့နီၤ ဘၣ်သံမူရ့ မ့ၢ်ဘၣ်တဲလဲၣ် မုန်တိုင်းထဲမှာလည်း ကိုယ်တော်ရှိတယ်, အဃိသတးန့ၣ် လၢတၢ်ကီတၢ်ခဲခဲလၢာ်အပူၤန့ၣ် ကစၢ်ယွၤမ့ၢ်ဒီးပှၤန့ၣ် အ့စ့လီၤ, အ့စ့ကိၢ်တၢ်လီၤတူာ်ဘၣ်နီၤ. အဃိသတးန့ၣ် လၢခံကတၢၢ်န့ၣ် ယအဲၣ်ဒိးတဲလီၤ သးခုလၢကစၢ်အပူၤတဘိယူၢ်ဃီတက့ၢ်. ယစံးကဒီး သးခုတက့ၢ်. မ်ကစၢ်ဆိၣ်ဂ့ၤသုဒီးဆိၣ်ဂ့ၤ ကလုၢ်ကထါတက့ၢ်. တၢ်ဘျုး. ပစံးဘျုးဘၣ်က့ၤ ပနီၢ်သရၣ်မုၣ်ဒိၣ်မးန့ၣ်လီၤ. ပတဲအီၤလၢသရၣ်ဒိၣ်တဲဟဲအုၣ်သး တဲယအုၣ်တဘၣ်ဒီး အုၣ်ပတဲဝဲဃီနၣ်ရံၣ်ဘျဲၣ်. အခဲအံၤန့ၣ် ပကလဲၤက့ၤဆူတၢ်ထၢဖှိၣ် ပကနၢ်ဟူဘၣ်စ့ၢ်ကီးသးစၢ်သ့ၣ်တဖၣ် အတၢ်သးဝံၣ်ဒီးအဆိန့ၣ် ပကလုၢ်ထီၣ်ဆိက့ၤပတိၢ်မၤဘူၣ်. ပၢ်သးဘိယွၤဧၢ, တၢ်ဘျုးဒိၣ်မးလၢနလုၢ်အီၣ်လုၢ်အီပှၤ, နပၢဆှၢခ့ဘံၣ်က့ၤအဘၢပှၤအဃိန့ၣ်လီၤ. တၢ်ဆၢကတီၢ်မ့ၢ်လဲၤအသးဒ်လဲၣ်ဒ်လဲၣ်ဘၣ်ဆၣ် နဟ့ၣ်ဒံးပှၤတၢ်ခွဲးတၢ်ယာ် တဂၤလၢပလီၢ်ပကျဲပသနၢၣ်ဒၣ်ဝဲ, ဒီးဖံးဘၣ်မၤဘၣ်လဲၤဘၣ်က့ၤဘၣ်ဒံးအဃိ တၢ်ဘျုးဒိၣ်မးန့ၣ်လီၤ. လၢပတၢ်ဖံးတၢ်မၤသ့ၣ်တဖၣ်အဖီခိၣ် ပတၢ်ဘၣ်ဘျုးဒံးအမ့ၢ်ကျိာ်ဖိစ့ဖိသ့ၣ်တဖၣ်အံၤ ပဟဲစိာ်စ့ၢ်ကီးလၢကစၢ်ခီၣ်ထံးမဲာ်ညါလီၤ. မ့တမ့ၢ်တၢ်အါတၢ်ဂီၢ်ဘၣ်ဆၣ် ပာ်အလီၢ်ဆိလၢကစၢ်စုပူၤန့ၣ်လီၤ. ဒီးကစၢ်ကဆိၣ်ဂ့ၤက့ၤတိၢ်မၤဘူၣ်လၢပဟဲစိာ်သ့ၣ်တဖၣ်အံၤ ကစၢ်ကသူဘၣ်စ့ၢ်ကီးလၢကစၢ်ဘီမုၢ်တၢ်ဒိၣ်ထီၣ်ထီထီၣ်အဂီၢ်န့ၣ် မၤစၢၤဘၣ်န့ၣ်တက့ၢ်. ဒီးဆိၣ်ဂ့ၤက့ၤပဒီပုၢ်ဒီဝဲၢ်လၢဟ့ၣ်မၤဘူၣ်မၤတီၢ်တၢ်သ့ၣ်တဖၣ် တဂၤလၢအလီၢ်ကျဲသနၢၣ်ဒၣ်ဝဲစ့ၢ်ကီး ကစၢ်ကဆိၣ်ဂ့ၤအီၤ, ဒီးပပၢ်ခံဂၤလၢထၢန့ၢ်ပှၤတိၢ်မၤဘူၣ်စ့ၢ်ကီး ကစၢ်ကအိၣ်ဒီးအီၤ, ကစၢ်ကဟ့ၣ်ဒံးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ခါဆူမဲာ်ညါ, ကမၤဘၣ်ဒ်ကစၢ်တၢ်ဖံးတၢ်မၤအဂီၢ် ကစၢ်ဧၢ ဆိၣ်ဂ့ၤအီၤန့ၣ်တက့ၢ်. ဒီးကစၢ်ကဆိၣ်ဂ့ၤက့ၤပသူၣ်ဘီၣ်သးစၢ်ကိးဒ်နီၢ်ဂၤဒဲး ပသရၣ်သမါလၢဒ့တၢ်အူတၢ်သ့ၣ်တဖၣ်စ့ၢ်ကီး ကစၢ်ကဆိၣ်ဂ့ၤက့ၤန့ၣ်တက့ၢ်. ပတၢ်သူၣ်ဝံၣ်သးဆၢမ့ၢ်ဂ့ၤ, ပတိၢ်မၤဘူၣ်မ့ၢ်ဂ့ၤ, ပနီၢ်ခိနီၢ်သးသ့ၣ်တဖၣ်အံၤ ပာ်အလီၢ်လၢနစုပူၤန့ၣ်လီၤ. ဆိၣ်ဂ့ၤပှၤအိၣ်ဒီးပှၤသူပှၤဒ်တၢ်ဘၣ်နသးအသိးန့ၣ်တက့ၢ်. လၢခရံာ်ကစၢ်မံၤပဃ့နၤန့ၣ်လီၤ ပၢ်ယွၤဧၢ, အၤမ့ၣ်. ပစံးဘျုးက့ၤကစၢ်ယွၤဒိၣ်မး လၢအိၣ်ဒီးပှၤလၢပတၢ်ဘူၣ်ထီၣ်ဘါထီၣ်ဒီတကတီၢ်ညါ တၢ်ခဲလၢာ်လဲၤအသးလၢအဂ့ၢ်ဝီအဃိ ပစံးဘျုးအီၤ, ဒီးပစံးဘျုးဘၣ်စ့ၢ်ကီး ပနီၢ်သရၣ်မုၣ်ဖးဒိၣ်လၢဟ့ၣ်ပှၤလၢ အတၢ်အုၣ်သးတၢ်လဲၤခီဖျိသ့ၣ်တဖၣ်မ့ၢ်ဂ့ၤ, အဒိၣ်အါ ပစံးဘျုးဆိစ့ၢ်ကီး ပဖံဖံသရၣ်မုၣ်လၢၢ်ဒိၣ် လၢခဲကလၢာ်ကဆှၢပှၤလၢတၢ်ထုကဖၣ်လၢပှဲၤမ့ၢ်ဂ့ၤ, ဒီးအဒိၣ်အါ ပဒီပုၢ်ဒီဝဲၢ် ပဖိမုၣ်ဖိခွါသ့ၣ်တဖၣ် လၢကွၢ်စဲးဖီကဟၣ်မ့ၢ်ဂ့ၤ, ဒီးပသရၣ်ဒိၣ် ဒီးအဖိအလံၤသ့ၣ်တဖၣ်လၢဒိတၢ်ဂီၤသ့ၣ်တဖၣ်မ့ၢ်ဂ့ၤ ပစံးဘျုးဘၣ်အီၤဒိၣ်မး, ဒီးပစံးဘျုးဘၣ်စ့ၢ်ကီးသးစၢ်မ့ၢ်ဂ့ၤ ဖိသၣ်သ့ၣ်တဖၣ်လၢတၢ်မၤလၤကပီၤကစၢ်ယွၤအပူၤ ပစံးဘျုးအီၤကိးဒံနီၢ်ဂၤဒဲး အဒိၣ်အါ ပခိၣ်ပနၢ်ပမိၢ်ပပၢ် ဒီးယွၤအပှၤဂီၢ်မုၢ်သ့ၣ်တဖၣ်လၢအိၣ်လၢသရိာ်စိမိၤပူၤမ့ၢ်ဂ့ၤ, လၢကလံၤကျါကိးဒံနီၢ်ဂၤဒဲးလၢတၢ်လီၢ်တတီၤဘၣ်တတီၤစ့ၢ်ကီး ပစံးဘျုးသုဒိၣ်မး, ဒီးခဲမုၢ်ဆါနၣ်ရံၣ် 10 စ့ၢ်ကီး ပကွဲမုာ်ဘၣ်စ့ၢ်ကီး ယွၤအပှၤဂီၢ်မုၢ်ကိးဂၤဒဲး လၢပကပာ်ဖှိၣ်ဒံးပသး လၢပတၢ်ဘူၣ်ထီၣ်ဘါထီၣ်ကစၢ်ယွၤန့ၣ်လီၤ. အခဲအံၤန့ၣ် ပကသးဝံၣ်တၢ်ထုကဖၣ်ထဲတဆၢဧိၤမ့ၢ်ဝံၤ, ဒီးပဖံဖံသရၣ်မုၣ်လၢၢ်ဒိၣ် ပဖံဖံသရၣ်မုၣ်စၢ်ဖီဒွ့ ကဆှၢစ့ၢ်ကီးပှၤလၢတၢ်ထုကဖၣ်လၢပှဲၤမ့ၢ်ဝံၤဒီး ပကဆီၣ်ထွဲအီၤလၢအဒိကနၣ်စၢ်ဧၢ, ဒီးပသရၣ်ဒိၣ်ကဟ့ၣ်စ့ၢ်ကီးပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ ဘၣ်ပျၢ်ကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်မၤယၤလီၤ ဒ်သိးကမူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ တၢ်ထုကဖၣ်အဆၢကတီၢ် ပဃ့ဘါထုကဖၣ်. လၢပှဲၤဒီးတၢ်အဲၣ်တၢ်သးကညီၤ ပပၢ်သးဘိယွၤပကစၢ်ဧၢ, ပသးခုဒိၣ်မးလၢနကတဲာ်ကတီၤတၢ်ဆိၣ်ဂ့ၤ လၢတနံၤညါအံၤဒ်အမ့ၢ်နမုၢ်နံၤစီဆှံအသိးန့ၣ်, ပဝဲကစၢ်အဖိမုၣ်ဖိခွါသ့ၣ်တဖၣ် ပဒိးန့ၢ်တၢ်ခွဲးတၢ်ယာ်သဘျ့ လၢပကရ့လိာ်မုာ်လိာ်ဘၣ်ပသးဒီးနၤဒ်အံၤအဃိသတးဒီး ပစံးဘျုးက့ၤနၤလၢပသးဒီဖျၢၣ်ညါန့ၣ်လီၤ. အဆိန့ၣ်ကွၢ်ကပာ်ကွံာ်ပတၢ်ဂံၢ်စၢ်ဘါစၢ် လၢကတြီတၢ်ဆိၣ်ဂ့ၤအကျဲ ဒိကနၣ်ပတၢ်ထုကဖၣ်န့ၣ်တက့ၢ်. ပၢ်ယွၤဧၢ, ပသးအိၣ်ဃ့ထီၣ်တၢ်လၢကစၢ်သးဘိဒံးလီၤ. တဂီၤညါအံၤဖဲဘါတၢ်, ဒီးပနၢ်ဟူဘၣ်တၢ်အုၣ်သးသ့ၣ်တဖၣ်န့ၣ်ဒီး ကကဲထီၣ်ပသးအဂံၢ်အဘါတဂၤလၢပသနၢၣ်ဒၣ်ဝဲ, ဒီးပကမ့ၢ်ပှၤသ့ၣ်တဖၣ်လၢအိၣ်မူလဲၤတၢ်, အိၣ်ဒီးတၢ်သူၣ်ခုသးခု နာ်ကစၢ်ဆှၢပှၤ, ဒီးပကလဲၤတၢ်တုၤလၢပဖီတၢၣ် ပှဲၤဒီးတၢ်ဂံၢ်တၢ်ဘါ, တၢ်အိၣ်ဆူၣ်အိၣ်ချ့, တၢ်သးခု, တၢ်သးမုာ်ကသ့န့ၣ် မၤစၢၤကွၢ်က့ၤပှၤန့ၣ်တက့ၢ်. ကွၢ်က့ၤဘၣ်ပတၢ်အိၣ်ဖှိၣ် ဆီၣ်တံၢ်သီတၢ်အိၣ်ဖှိၣ်, စးထီၣ်လၢသရၣ်ဒိၣ်, ဒီးဖိလံၤသရၣ်သမါကိးဂၤဒဲး, သရၣ်သရၣ်မုၣ်သ့ၣ်တဖၣ်လၢအမၤသကိးတၢ်ဖဲအံၤန့ၣ်, ပထံၣ်လၢဘၣ်ဘျုးဘၣ်ဆိၣ်ဂ့ၤလီၤ. ဖဲပှၤအါဂၤဘၣ်ကွၢ်ဆၢၣ်မဲာ် တၢ်ဃ့ၢ်ထီၣ်လူလီၤ တၢ်ကွၢ်ဆၢၣ်မဲာ်သ့ၣ်တဖၣ် အိၣ်ဝဲတဂၤတမံၤအကလုာ်ကလုာ်အခါန့ၣ်, ပထံၣ်လၢပတၢ်အိၣ်ဖှိၣ်ဖဲအံၤ အိၣ်သူၣ်လီၤဘၣ်အသး ပှဲၤဒီးဒ်တၢ်ဂံၢ်တၢ်ဘါ တၢ်ဘၣ်လီၤဘၣ်စးအသ့ကစၢၢ်, အဃိသတးဒီးပစံးဘျုးကစၢ်လၢကတဲာ်ကတီၤတၢ်ဆိၣ်ဂ့ၤလၢပတၢ်အိၣ်ဖှိၣ်အဂီၢ်လီၤ. အဃိသတးဒီးဆိၣ်ဂ့ၤက့ၤသရၣ်သမါသ့ၣ်တဖၣ်လၢမၤတ့ၢ်အဂ့ၤကတၢၢ် သရၣ်သရၣ်မုၣ်သ့ၣ်တဖၣ် ကမၤကဒီးအဂ့ၤကတၢၢ်, ဒီးကစၢ်ကဆိၣ်ဂ့ၤပတၢ်အိၣ်ဖှိၣ်တဖုအတၢ်မူတၢ်ဂဲၤဆူညါခီ ကလဲၤသးရုၢ်ရုၢ် ဒိၣ်ထီၣ်ထီထီ ကမ့ၢ်တၢ်အိၣ်ဖှိၣ်လၢအမူကသ့န့ၣ် မၤစၢၤကွၢ်က့ၤကစၢ်အဖိမုၣ်ဖိခွါသ့ၣ်တဖၣ်လၢမၤတ့ၢ်လံအဂ့ၤကတၢၢ် ကမၤအဂ့ၤကတၢၢ် ကမၤလၤကပီၤဘၣ်ကစၢ် ကစၢ်ကဒိးဘၣ်တၢ်လၤကပီၤလၢအဝဲသ့ၣ်အဃိကသ့န့ၣ် မၤစၢၤတက့ၢ်. မၤစၢၤဘၣ်စ့ၢ်ကီးဒ်ပၢ်ဧၢ, ပအိၣ်ဒီးတၢ်အိၣ်ဖှိၣ်သူၣ်က့သးပှၢ်သ့ၣ်တဖၣ် လၢဘၣ်ဆၢထၢၣ်ဂၢၢ်ကျၢၤလၢတၢ်အိၣ်ဖှိၣ်အဂီၢ်လီၤ. ဆိၣ်ဂ့ၤက့ၤသူၣ်က့သးပှၢ်သ့ၣ်တဖၣ် တနီၤဒီးကသးပှၢ်ထီၣ်လံ တနီၤဒီးသးစၢ်ဒံး အဝဲသ့ၣ်မၤသကိးဘၣ်ဒံးတၢ် ပှဲၤဒီးတၢ်ဘၣ်လီၤဘၣ်စးအဃိ ဆိၣ်ဂ့ၤက့ၤအဝဲသ့ၣ် တၢ်အကါဒိၣ်န့ၣ် ပကအိၣ်ဆူၣ်အိၣ်ချ့လီၤ. ပမ့ၢ်တအိၣ်ဆူၣ်အိၣ်ချ့ ပမၤတၢ်မနုၤမးတကဲဘၣ်. အဃိသတးဒီးဆိၣ်ဂ့ၤက့ၤ သူၣ်က့သးပှၢ်သ့ၣ်တဖၣ် ကအိၣ်ဆူၣ်အိၣ်ချ့ န့ၢ်ဂံၢ်န့ၢ်ဘါလၢနီၢ်ခိလၢနီၢ်သး, ဒီးဒ်အမၤတ့ၢ်လံကစၢ်အတၢ်ဖဲအမၤသ့တဂၤလၢအသနၢၣ်ဒၣ်ဝဲအသိးန့ၣ်, ကမၤကဒီးဘၣ်ဝဲပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်သးခု, ဒီးတၢ်အိၣ်ဖှိၣ်တဖု တၢ်မူတၢ်ဂဲၤ ကမၤအသးဆူညါခီကသ့န့ၣ် မၤစၢၤတက့ၢ်. ကွၢ်က့ၤဘၣ်စ့ၢ်ကီး သူၣ်စၢ်သးဘီၣ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. မုၢ်မဆါတနံၤ သူၣ်စၢ်သးဘီၣ်အိၣ်ဒီးတၢ်ကီတၢ်ခဲသ့ၣ်တဖၣ် လၢထံကီၢ်အတၢ်မၤအသးအဃိလီၤ. အဃိဆိၣ်ဂ့ၤက့ၤသူၣ်စၢ်သးဘီၣ်သ့ၣ်တဖၣ်, ကစၢ်ကကွၢ်က့ၤအဝဲသ့ၣ် ဒီတဒၢအဝဲသ့ၣ်အိၣ်ဖဲလဲၣ်ဖဲလဲၣ်န့ၣ်, ကသ့ၣ်နီၣ်ထီၣ်က့ၤပှၤလၢအတ့လီၤအဝဲသ့ၣ် ကမူမၤလၤကပီၤကစၢ်, ဒီးကမ့ၢ်သူၣ်စၢ်သးဘီၣ်သ့ၣ်တဖၣ်လၢမူဒံးတၢ်ဘၣ်ကစၢ်အသး, ဒီးကမ့ၢ်သူၣ်စၢ်သးဘီၣ်သ့ၣ်တဖၣ်လၢဒိၣ်ထီၣ်ကဲထီၣ်တၢ်ဆိၣ်ဂ့ၤဆိၣ်ဝါ လၢအတၢ်အိၣ်မူအပူၤ လၢတၢ်အိၣ်ဖှိၣ်အဂီၢ် လၢကစၢ်အဂီၢ် လဲၤဖဲလဲၣ်ဖဲလဲၣ် ကဘၣ်ဘျုးဘၣ်ဆိၣ်ဂ့ၤကသ့န့ၣ် ကွၢ်က့ၤသူၣ်စၢ်သးဘီၣ်လၢမုၢ်မဆါတနံၤလၢတၢ်အိၣ်ဖှိၣ်အပူၤစ့ၢ်ကီးန့ၣ်တက့ၢ်. ပအိၣ်ဒီးဖိဒံဖိသၣ်သ့ၣ်တဖၣ်လၢတၢ်အိၣ်ဖှိၣ်အပူၤလီၤ. ခါဆူညါခိၣ်နၢ်မ့ၢ်ဖိဒံဖိသၣ်သ့ၣ်တဖၣ်လီၤ. အဃိသတးဒီးဆိၣ်ဂ့ၤက့ၤ ဖိဒံဖိသၣ်ဖဲအံၤသ့ၣ်တဖၣ် ဘၣ်တၢ်ဆှၢဒုးဒိၣ်ထီၣ်အသးကတၢၢ်လီၤ. အဝဲသ့ၣ်ကဒိၣ်ထီၣ်နုာ်လိာ်သးဆါ ဒိကတၢ်မိၢ်ပၢ်သရၣ်သမါအကလုၢ်, ဒီးမုၢ်တနံၤန့ၣ် ကမ့ၢ်ခိၣ်နၢ်လုၢ်ဒိၣ်ပှ့ၤဒိၣ် ဒိၣ်ထီၣ်လၢနီၢ်ခိတၢ်ကူၣ်သ့တၢ်ဘၣ်ယွၤအသးဒီးပှၤကညီအသးကသ့န့ၣ် မၤစၢၤတက့ၢ်. သရၣ်မုၣ်သ့ၣ်တဖၣ်လၢဟံးစုနဲၣ်ကျဲ အဝဲသ့ၣ်တဖၣ်စ့ၢ်ကီး ကအိၣ်ဆူၣ်အိၣ်ချ့န့ၢ်ဂံၢ်န့ၢ်ဘါ ဒ်မၤတ့ၢ်လံအဂ့ၤကတၢၢ် ကမၤကဒီးအဂ့ၤကတၢၢ်, မုၢ်တနံၤကမ့ၢ်ကထံၣ်ဘၣ်ဖိမုၣ်ဖိခွါဖိသ့ၣ်တဖၣ် ဒိၣ်ထီၣ်လဲၤတၢ်လၢတၢ်မ့ၢ်တၢ်တီ ဒီးကသးမုာ်သးခုဘၣ်ကသ့န့ၣ် မၤစၢၤစ့ၢ်ကီးန့ၣ်တက့ၢ်. ပသ့ၣ်နီၣ်ဘၣ်စ့ၢ်ကီးတၢ်အိၣ်ဖှိၣ်ဖိလံၤကိးဂၤဒဲးလၢအိၣ်လၢကီၢ်သနၢၣ်ဒဲး လၢထံဂုၤကီၢ်ဂၤမ့ၢ်ဂ့ၤ အိၣ်ဖဲလဲၣ်ဖဲလဲၣ်န့ၣ် တနံၤညါအံၤပသ့ၣ်နီၣ်ဘၣ်အဝဲသ့ၣ်လီၤ. တၢ်အိၣ်ဖှိၣ်အတၢ်ဖံးတၢ်မၤသ့ၣ်တဖၣ်န့ၣ်ဒီး ပထံၣ်လၢအဝဲသ့ၣ်မၤတ့ၢ်လံအဂ့ၤကတၢၢ်လီၤ. ပတၢ်အိၣ်ဖှိၣ်ဖိသ့ၣ်တဖၣ်မ့ၢ်အိၣ်လၢတၢ်လီၢ်ဖဲလဲၣ်ဖဲလဲၣ်သနာ်က့ဒီး ပထံၣ်လၢမ့ၢ်တၢ်အိၣ်ဖှိၣ်ဖိသ့ၣ်တဖၣ်လၢအဲၣ်ဘၣ်တၢ်အိၣ်ဖှိၣ်လီၤ. အါတက့ၢ်န့ၣ် တၢ်အိၣ်ဖှိၣ်သ့ၣ်တဖၣ်န့ၣ် ပထံၣ်ဘၣ်ဒ်န့ၣ်လီၤ. အဃိန့ၣ် ဖိလံၤလၢအိၣ်လၢတၢ်လီၢ်ကိးတီၤဒဲးန့ၣ်ဒီး ကသ့ၣ်နီၣ်ထီၣ်က့ၤတၢ်အိၣ်ဖှိၣ်, ဒီးကမ့ၢ်ပှၤသ့ၣ်တဖၣ်လၢပာ်ဒိၣ်နၢ် မူဒံးတၢ်အိၣ်ဖှိၣ်အတၢ်ဘၣ်အသး, ဒီးမ့ၢ်ပှၤဘၣ်ဘျုးဘၣ်ဆိၣ်ဂ့ၤသ့ၣ်တဖၣ်လၢတၢ်လီၢ်အါတီၤအါပူၤဖဲအဝဲသ့ၣ်အိၣ်အလီၢ်ကသ့န့ၣ် မၤစၢၤကွၢ်က့ၤစ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ပသးခုစ့ၢ်ကီးလၢပအိၣ်ဒီးပဖိပလံၤလၢပဘၣ်ကွၢ်ဆၢၣ်မဲာ်ဒီး တၢ်ဃံးမှံဟးဖျိးသ့ၣ်တဖၣ် ဟဲအိၣ်ကဒုဘၣ်ဖဲအံၤအဃိလီၤ. အဝဲသ့ၣ်စ့ၢ်ကီးကအိၣ်ဆူၣ်အိၣ်ချ့န့ၢ်ဂံၢ်န့ၢ်ဘါ, ဒီးဟဲအိၣ်ဖဲအံၤန့ၣ်ဒီး ကစၢ်ကဆိၣ်ဂ့ၤက့ၤအဝဲသ့ၣ်အတၢ်လိၣ်သ့ၣ်တဖၣ်တဂၤလၢသနၢၣ်ဒၣ်ဝဲ လၢတၢ်ကွၢ်ဆၢၣ်မဲာ်အဃိဒီး သုတသူၣ်အံၣ်သးဆံးဒီးကဲထီၣ်တၢ်ကီတၢ်ခဲတဂ့ၤ, ကမ့ၢ်ပှၤသ့ၣ်တဖၣ်လၢပာ်ဆူၣ်အသးလဲၤတၢ်ဒီးနၤ, ဘၣ်ဘျုးဘၣ်ဆိၣ်ဂ့ၤအိၣ်ဆူၣ်အိၣ်ချ့ကသ့န့ၣ် မၤစၢၤတက့ၢ်. တၢ်အိၣ်ဖှိၣ်လၢအိၣ်ဒီးတၢ်အဲၣ်တၢ်ကဟုကယာ်လၢပှဲၤန့ၣ်ဒီး ကစၢ်ကကွၢ်က့ၤအဝဲသ့ၣ်, ကသးမုာ်သးခုဘၣ်ဝဲအတၢ်လၢာ်သ့ၣ်တဖၣ် ကစၢ်သးဘိကမၤပှဲၤ, ကစၢ်ကလုၢ်န့ၢ်တၢ်ဆိၣ်ဂ့ၤထူထူတီၤတီၤလၢတၢ်အိၣ်ဖှိၣ်တဖုအလိၤစ့ၢ်ကီးန့ၣ်တက့ၢ်. ပၢ်ယွၤဧၢ, တနံၤညါအံၤစ့ၢ်ကီးဆှၢပှၤတက့ၢ်, ဒီးတနံၤညါပအိၣ်ဒီးပတၢ်ဘူၣ်တၢ်ဘါလီၤ. အဃိကွၢ်က့ၤပှၤ, ဟ့ၣ်ပှၤတၢ်သးမုာ်တၢ်သးခုလၢနပူၤ, ပကသးအိၣ်ဆၢရ့ဒီးနၤ, ဖဲပန့ၢ်ဒံးတၢ်ခွဲးတၢ်ယာ်န့ၣ် ပကရ့ဒီးနၤ, ဒီးပကဒိးန့ၢ်သးအဂံၢ်အဘါ, ဒီးပကလဲၤတၢ်ဒ်တၢ်ဘၣ်တၢ်သးကသ့န့ၣ် မၤစၢၤစ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ပကွၢ်ထီၣ်တၢ်ဆူကစၢ်လီၤ. တၢ်အိၣ်ဖှိၣ်အတၢ်လိၣ်ဒ်လဲၣ်န့ၣ် ပတကိးထီၣ်ယၢၤထီၣ် ပတသ့ၣ်ညါခဲလၢာ်ဘၣ်. ပှၤဘၣ်ဆူးဘၣ်ဆါစ့ၢ်ကီးအိၣ်, တၢ်အိၣ်ကလုာ်ကလုာ်လၢတၢ်လိၣ်လၢတၢ်အိၣ်ဖှိၣ်အဂီၢ်လၢပတကိးထီၣ်ယၢၤထီၣ်သ့ၣ်တဖၣ်န့ၣ်, တၢ်လၢအလိၣ်လၢအသနံၣ်အသနၢၣ် ကစၢ်သးဘိကမၤပှဲၤက့ၤ, ကစၢ်ကလုၢ်န့ၢ်တၢ်ဆိၣ်ဂ့ၤထူထူတီၤတီၤ လၢတၢ်အိၣ်ဖှိၣ်တဖုအတၢ်လိၣ်ခဲလၢာ်အလိၤ, ဒ်တၢ်ဘၣ်ကစၢ်အသးလၢနဖိခွါခရံာ်မံၤတက့ၢ် ပၢ်အိၣ်လၢမူခိၣ်ဧၢ, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤ, တၢ်အံးထွဲကွၢ်ထွဲ, လၢကစၢ်ယွၤဒုးလၢထီၣ်ပှဲၤထီၣ်ခီဖျိလၢပှၤနစၤရ့းဖိယ့ၣ်ၡူးခရံာ်န့ၣ်, ခီဖျိလၢတနံၤညါအံၤပအိၣ်ဘၣ်လၢယွၤအဂၢၤပူၤဒီးနၢ်ဟူဘၣ်တၢ်အုၣ်သးအမ့ၢ်အတီသ့ၣ်တဖၣ် လၢဃံးဝဲဒၣ်ကီခဲဝဲဒၣ် ဒီးနာ်ဝဲဒၣ်ဘၣ်ဆၣ် တနံၤညါအံၤခီဖျိလၢကစၢ်အဖိမုၣ်လၢမ့ၢ်သရၣ်မုၣ်ဖီလဲၣ်အကံ ကစၢ်ယွၤဆိၣ်ဂ့ၤအီၤ ဒီးကဲထီၣ်က့ၤဝဲဒၣ်တၢ်သးခုဖးဒိၣ်လၢအဝဲဒၣ်တၢ်လဲၤခီဖျိအသိးန့ၣ်, တနံၤညါအံၤသိၣ်လိပဝဲသ့ၣ်တဖၣ် ဒီးအဒိၣ်ကတၢၢ်မ့ၢ်ဖိသ့ၣ်တဖၣ်ဘၣ်ဆိၣ်ဂ့ၤလၢနၤ ဒီးပလၢၢ်ဘၣ်ကစၢ်ယွၤလၢတၢ်အိၣ်သးခဲလၢာ်အဖီခိၣ် စံးဘၣ်သရၣ်မုၣ်လၢတၢ်အုၣ်သးဃုာ်ဒီးဟံၣ်ဖိဃီဖိဒီးဖိမုၣ်ဖိခွါလွံၢ်ဂၤ ဒီးတၢ်ဖံးတၢ်မၤဆူညါ ဒီးကျးစုထံၣ်န့ၢ်တၢ်ဖံးတၢ်မၤခဲလၢာ်ခဲဆ့ ဃုာ်ဒီးတနံၤညါအံၤ အမိၢ်လၢဟဲဒီးတုၤအိၣ်သကိးပှၤဒီးဘါထုကဖၣ်ဆၢဂ့ၤဆၢဝါ ယွၤကဆိၣ်ဂ့ၤအီၤ တၢ်ဆူးတၢ်ဆါလၢမၤတံာ်တာ်တဆံးတက့ၢ်လၢကံဘါကစၢ်ကမၤဘျါက့ၤ ဃုာ်ဒီးသရၣ်မုၣ်လၢပလီၢ်ဆ့ၣ်နီၤ ဒီးသူၣ်စၢ်သးဘီၣ်လၢသူၣ်ဝံၣ်သးဆၢတၢ်ကိးဒ်နီၢ်ဂၤဒဲး ယွၤပှၤမုၣ်လၢအိၣ်လၢသရိာ်စိမိၤပူၤ ဘူၣ်ထီၣ်ဘါထီၣ်ကစၢ်ယွၤကိးဒ်နီၢ်ဂၤဒဲး ဒီးလီၤလီၤဆီဆီတနံၤအံၤပအိၣ်ဒီးပဖံသရၣ်မုၣ်အဲမုၢ်စ့ လၢချံးန့ၢ်နံၤအိၣ်ဖျဲၣ်ဆၢက့ၤ 80 ဝီတီတီလၢတနံၤညါအံၤ ဃုာ်ဒီးဖိလံၤလၢဘၣ်ထွဲဒီးအီၤ ယွၤတၢ်ဆိၣ်ဂ့ၤကလီၤဘၣ်ဒီးကစၢ်ဖိမုၣ်ဖိခွါလၢမၤသကိးတၢ်လၢတဂီၤညါအံၤကိးဒ်နီၢ်ဂၤဒဲးလၢပဒိတၢ်ဂီၤဖီၣ်စဲးဖီကရၤလီၤကစၢ်ကလုၢ်ကထါ ဃုာ်ဒီးမိၢ်လၢဆှၢပှၤလၢတၢ်သူၣ်သးဆၢ ဒီးယွၤပှၤမုၣ်လၢအိၣ်လၢ Zoom meeting ပူၤ Facebook Live Stream YouTube ကိးဒ်နီၢ်ဂၤဒဲးအလိၤ အဒိၣ်အါ ယွၤတၢ်ဆိၣ်ဂ့ၤကလီၤဘၣ်လၢပညါသရၣ်မုၣ်ဖီဘီရှဲ ဒီးဒူၣ်ဖိထၢဖိလၢဘၣ်ကွၢ်ဆၢၣ်မဲာ်ဒီးတၢ်လီၤမၢ် ကိးဒ်နီၢ်ဂၤဒဲး ကစၢ်က့ၤက့ၤအီၤတၢ်ဂံၢ်တၢ်ဘါ တၢ်အိၣ်မူလၢပၢၢ်ဒံးထံကလ့ၢ်ဒံးမဲာ်အသိး မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါ အစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲး, မ်ယွၤဆိၣ်ဂ့ၤယွၤပှၤမုၣ်ကိးဒ်နီၢ်ဂၤဒဲး ထူးထီၣ်တီၢ်န့ၣ်တက့ၢ်. ထံၣ်အီၤက့ၤပသးလၢကမုၢ်ဆါန့ၣ်တဆံ တၢ်ဘူၣ်တၢ်ဘါအဆၢကတီၢ်န့ၣ်တက့ၢ်.